မးန့ၣ်လီၤ. ဒ်န့ၣ်အသိးဆၢဂ့ၤဆၢဝါဘၣ် ပဝဲယွၤပှၤဂီၢ်မုၢ် ယွၤပှၤစီဆှံကိးဒံနီၢ်ဂၤဒဲး လၢသရိာ်စိမိၢ်ပူၤသ့ၣ်တဖၣ်အဂီၢ် ကမ့ၢ်ဝဲဒၣ်ဂီၤလၢအဂ့ၤ, ဒ်န့ၣ်အသိး မိၢ်ပၢ်ဒီပုၢ်ဒီဝဲၢ် လၢဘူၣ်သကိးဘါသကိးတၢ်ဒီးပှၤ လၢကျိာ်န့ၢ်တီဒီးတၢ်လီၢ်အါဒံအါတီၤအဂီၢ်ဒုး ကမ့ၢ်ဝဲဒၣ် ဂီၤနံၤဟါဒီးနၤလၢအဂ့ၤကိးဂၤဒဲးန့ၣ်လီၤ. ဒီးဆၢကတီၢ်ခဲအံၤ ဖးထီၣ်လံာ်စီဆှံတတီၤ မ့ၢ်ဝံၤဒီးအိးထီၣ်တၢ်ဘါကွဲမုာ်ယွၤန့ၣ်လီၤ. ပှၤလၢတၢ်ဘှံးအသး ဒီးဝံတၢ်ယိးတၢ်ဃၢၤခဲလၢာ်သ့ၣ်သုဧၢ, ဟဲဆူယအိၣ်တက့ၢ်, ဒီးယကဒုးအိၣ်ဘှံးသုလီၤ. ဟံးထီၣ်ယနီၣ်ယိးဘိလၢသုလိၤ, ဒီးမၤလိတၢ်လၢယၤတက့ၢ်. အဂ့ၢ်ဒ်အံၤ, ယသးဆူၣ်, ဒီးယသးဆီၣ်လီၤယသးလီၤ. ဒီးသုကထံၣ်န့ၢ်တၢ်အိၣ်ဘှံးလၢသုသးအဂီၢ်လီၤ. အဂ့ၢ်ဒ်အံၤ, ယနီၣ်ယိးဘိမ့ၢ်အညီ, ဒီးယတၢ်ဝံတၢ်ယိးမ့ၢ်အဖှံလီၤ. ဂံၢ်ဘါထုကဖၣ်ကွဲမုာ်ယွၤ, လၢပရီတၢ်အဲၣ်ပၢ်သးစီဆှံယွၤကစၢ်ဧၢ, ပစံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်မး, လၢပသးသမူတၢ်လဲၤပူၤ, ကစၢ်ယွၤစိာ်ဆၢခီဖျိပှၤ, ဒီးကစၢ်ယွၤတဒုးတုၤပှၤဆူတၢ်ဟးဂူာ်ဟးဂီၤဘၣ်. မ့ၢ်တခီ ကစၢ်ယွၤဟ့ၣ်ဒံးပှၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ကစၢ်ယွၤဟ့ၣ်ဒံးပှၤ ဆူတၢ်ထံၣ်န့ၢ်တၢ်ဖံးတၢ်မၤသ့ၣ်တဖၣ်, လၢပကလဲၤက့ၤဖံးမၤ ပကအိၣ်ပဆိးပကအီၣ်ပအီ, လၢပသးသမူဒၣ်ဝဲအဂီၢ်န့ၣ်လီၤ. အဃိဒီးပစံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်မး, လၢကစၢ်ယွၤဟ့ၣ်ပှၤတၢ်ဆၢကတီၢ်တၢ်ခွဲးတၢ်ယာ်သ့ၣ်တဖၣ်, လၢလၢပှဲၤပှဲၤလၢပကမၤအီၤ လၢပသးသမူတၢ်လဲၤအပူၤအသိးန့ၣ်, ဆၢကတီၢ်နၣ်ရံၣ်အံၤ ကစၢ်ယွၤဟ့ၣ်စ့ၢ်ကီးပှၤတၢ်ဆၢကတီၢ် လၢပကသူၣ်ဘူၣ်သးက့ၤဆူဆးခီၣ်ထံးမဲာ်ညါ, လၢပကဟံးန့ၢ်က့ၤသးအတၢ်ဂံၢ်တၢ်ဘါ, ဒ်သိးပနီၢ်သးကဒိၣ်တုာ်ခိၣ်ပှဲၤ, ဒီးပကမ့ၢ်ပှၤသ့ၣ်တဖၣ်လၢအိၣ်ဆူၣ်အိၣ်ချ့ အိၣ်ဂံၢ်အိၣ်ဘါ လၢသူၣ်လၢသးတၢ်မ့ၢ်တၢ်တီအဂီၢ်. အဃိသတးဒီးပၢ်သးဝံၣ်ယွၤဧၢ, ပစံးဘျုးနဘျုးဖှိၣ်ဒိၣ်မး လၢနဟ့ၣ်ဒံးပှၤတၢ်ဆၢကတီၢ်တၢ်ခွဲးတၢ်ယာ် လၢပကသူၣ်ဘူၣ်သးစူၤဆးခီၣ်ထံးမဲာ်ညါ, ဒီးတကးဒံးဘၣ် တနံၤညါအံၤဒ်မ့ၢ်ကစၢ်မုၢ်နံၤခီၣ်ထံးစီဆှံတနံၤအသိး, ပဝဲပှၤစူၢ်က့ၤနာ်က့ၤတၢ်ဖိလံၤပျဲၢ်ဘီၣ်တဂၤဒီးကိးဒံနီၢ်ဂၤဒဲး, ပဒိးန့ၢ်ဘၣ်တၢ်ဆၢကတီၢ်တၢ်ခွဲးတၢ်ယာ် လၢပကရ့လိာ်ပသးဒီးကစၢ်ယွၤ, ဒီးအဒိၣ်ကတၢၢ် ကစၢ်ယွၤဟ့ၣ်ဒံးပှၤတၢ်အိၣ်ဆူၣ်အိၣ်ချ့, ကစၢ်ယွၤဟ့ၣ်ဒံးပှၤတၢ်မူအသါ လၢပကမူဒီးမၤလၤကပီၤဘၣ်ဒံးကစၢ်ယွၤအဃိဒီးတၢ်ဘျုးဒိၣ်မးန့ၣ်လီၤ. မ်ယွၤမံၤကဘၣ်တၢ်လၤတၢ်ကပီၤ ဒီးတၢ်စံးထီၣ်ပတြၢၤစိၤစိၤဃၣ်န့ၣ်တက့ၢ်. ဒီးပၢ်သးဝံၣ်ယွၤဧၢ, ဆၢကတီၢ်နၣ်ရံၣ်အံၤ ပကွဲမုာ်ကစၢ်လၢကစၢ်ကအိၣ်ဒီးပှၤ လၢပတၢ်ဘူၣ်တၢ်ဘါ, ဒီးတကတီၢ်ညါ တၢ်ရဲၣ်တၢ်ကျဲၤတမံၤဒီးကိးမံၤဒဲး လၢပဖံးသကိးမၤသကိး, ဒီးတကးဒံးဘၣ်အဒိၣ်ကတၢၢ်န့ၣ် ကမ့ၢ်ဝဲလၢယွၤလၤကပီၤအဂီၢ်, ဒီးဆိၣ်ဂ့ၤဘၣ်က့ၤကစၢ်ယွၤကလုၢ်ကထါလၢကကတိၤတၢ်ဒီးပှၤ လၢဂီၤဒီးကတီၢ်နၣ်ရံၣ် ခီဖျိပသရၣ်မ့ၢ်ဂ့ၤ, ကစၢ်ယွၤကဆိၣ်ဂ့ၤဘၣ်က့ၤအီၤ, ဖှူအီၤလၢယွၤသးမုၢ်စီဆှံ, ဒီးတၢ်လၢအဝဲစံးကတိၤဝဲတမံၤဒီးကိးမံၤဒဲးန့ၣ် ကမ့ၢ်တၢ်ဟဲခီဖျိသးလၢပၢ်သးဘိယွၤအအိၣ်, ဒီးတကးဒံးဘၣ် ကစၢ်ယွၤကလုၢ်ကထါအတၢ်မ့ၢ်တၢ်တီအံၤန့ၣ် ကမူလၢပပူၤ, ဒီးကကဲထီၣ်သးအတၢ်ဂံၢ်တၢ်ဘါ, ဒီးအဒိၣ်ကတၢၢ်ကစၢ်ယွၤသးမုၢ်စီဆှံကဒုးနၢ်ပၢၢ်အါထီၣ်ဘၣ်က့ၤပှၤ လၢပသးသမူတၢ်လဲၤဆူညါ, လၢပကမူထွဲတိၢ်န့ၢ်, ဒီးပကကဲထီၣ်က့ၤတၢ်အုၣ်သးဂ့ၤကတၢၢ်သ့န့ၣ် ကစၢ်ဧၢ, ပၢဆှၢဒီးမၤစၢၤဘၣ်န့ၣ်တက့ၢ်. ဒ်န့ၣ်အသိးတၢ်ထုကဖၣ်သကွံာ်ညါလၢကဘၣ်တၢ်ဘိးဘၣ်သ့ၣ်ညါအီၤမ့ၢ်ဂ့ၤ, တၢ်သးဝံၣ်စံးထီၣ်ပတြၢၤမၤလၤကပီၤယွၤ, ဒီးတၢ်ပီးတၢ်လီလၢပသူလၢ်စိကါအီၤ စးထီၣ်လၢစဲးဖီကဟၣ်ဒိၣ်တုၤလၢအဆံးတမံၤဒီးကိးမံၤဒဲး, ကပူၤဖျဲးဒီးတၢ်ဘၣ်ဒိဘၣ်ထံး ကပူၤဖျဲးဒီးတၢ်ဟးမုၢ်ဟါဂီၤ, ဒ်န့ၣ်အသိးကစၢ်ကဆိၣ်ဂ့ၤဘၣ်က့ၤ ပဒ့မုၣ်သရၣ်မုၣ်လၢတၢ်ကွၢ်ထွဲန့ၢ်ပှၤစဲးဖီကဟၣ်ဒီးရၤလီၤန့ၢ်ပှၤတၢ်ကစီၣ်, ကစၢ်ယွၤကဟ့ၣ်အီၤတၢ်ဂံၢ်တၢ်ဘါ တၢ်ကူၣ်သ့တၢ်သ့ၣ်ညါ, ဒီးဒ်န့ၣ်အသိးကစၢ်ယွၤကသူလၢ်စိကါအီၤ လၢကစၢ်ယွၤတၢ်ဖံးတၢ်မၤပူၤ အါန့ၢ်ဒိၣ်န့ၢ်ဒံးလီၤ. ဒီးဒ်န့ၣ်အသိး ဆိၣ်ဂ့ၤဘၣ်က့ၤပဒ့မုၣ်လၢဒိးန့ၢ်ပှၤတၢ်ဂီၤမ့ၢ်ဂ့ၤ, ဒ်န့ၣ်အသိးတၢ်လၢပသူလၢ်စိကါအီၤသ့ၣ်တဖၣ်အံၤန့ၣ် ကမ့ၢ်ဝဲလၢယွၤလၤကပီၤအဂီၢ်သ့န့ၣ် ဝံသးစူၤကစၢ်ကပၢပၢဘၣ်က့ၤန့ၣ်တက့ၢ်. ဒ်န့ၣ်အသိးကစၢ်ဧၢ, ပဒိးအးလီၤက့ၤ ပနီၢ်ခိပနီၢ်သး ဒီးပဝဲယွၤအပှၤမုၣ်ကိးဒံနီၢ်ဂၤဒဲး ပတၢ်သူၣ်ဘူၣ်သးစူၤကစၢ်ခီၣ်ထံးမဲာ်ညါ, ပမ့ၢ်ဟဲလၢကစၢ်ခီၣ်ထံးမဲာ်ညါပှဲၤဒီးတၢ်ဝံတၢ်ယိးသ့ၣ်တဖၣ်ဘၣ်ဆၣ်ဒီး ပကတီၣ်ထီၣ်က့ၤပတၢ်ဝံတၢ်ယိးသ့ၣ်တဖၣ်လၢကစၢ်ယွၤအလိၤ, ဒီးပကလဲၤတၢ်လၢကစၢ်ယွၤအဂံၢ်ဘါ, ဒီးတုၤမ့ၢ်ပက့ၤလီၤဆူပတၢ်အိၣ်တၢ်ဆိးဒီး ပကမ့ၢ်ပှၤသ့ၣ်တဖၣ်လၢသူၣ်ဖှံသးညီသူၣ်ခုသးခု လၢကစၢ်ယွၤအဘျုးအဖှိၣ်တၢ်ဆိၣ်ဂ့ၤ, ဒီးပကမ့ၢ်ပှၤသ့ၣ်တဖၣ်လၢ ကဒိးန့ၢ်ဘၣ်က့ၤသးအတၢ်ဂံၢ်တၢ်ဘါလၢပှဲၤသ့န့ၣ် မ့ၢ်ပတၢ်ဃ့သကွံာ်ညါစ့ၢ်ကီးန့ၣ်လီၤ. ပၢ်သးဘိယွၤဧၢ, ဆၢကတီၢ်နၣ်ရံၣ်လၢအိၣ်လီၤတဲာ်ဖၣ်န့ၣ် ပဒိးအးလီၤက့ၤလၢကစၢ်ယွၤစုပူၤလီၤ. ဝံသးစူၤကစၢ်ယွၤကပၢပၢပှၤဒ်တၢ်ဘၣ်ကစၢ်ယွၤသးအသိး, ထဲလၢနဖိခွါပှၤနစၢ်ဖိယ့ၣ်ၡူးခရံာ်မံၤအဃိ ဃ့ကညးနၤဒီးကွဲမုာ်နၤလီၤ. တၢ်အဲၣ်ပၢ်သးစီဆှံယွၤကစၢ်ဧၢ, အၤမ့ၣ်. တၢ်ဘျုးဒိၣ်မးန့ၣ်လီၤ. ဂီၤဒီးကတီၢ်နၣ်ရံၣ်အံၤ ပဝဲယွၤပှၤမုၣ်ကိးဒံနီၢ်ဂၤဒဲး ပကသးဝံၣ်စံးထီၣ်ပတြၢၤသကိး ထါသးဝံၣ်အသီန့ၣ် တုၤဝဲဒၣ်လၢနီၣ်ဂံၢ် 509, ထါသးဝံၣ်အသီန့ၣ် တုၤဝဲဒၣ်လၢ နီၣ်ဂံၢ် 509, ပူလၢကလူးဃဲၤဝဲန့ၣ် အိၣ်ဝဲဒၣ်သၢဆၢ, ဒီးပမ့ၢ်ထံၣ်ဒီး ပကသးဝံၣ်စံးထီၣ်ပတြၢၤသကိးကိးဆၢဒဲး, ဒီးပဃ့ကညးစ့ၢ်ကီးပသရၣ်သရၣ်မုၣ်သ့ၣ်တဖၣ်လၢကဆှၢပှၤလၢ ထါသးဝံၣ်တဘျီညါစ့ၢ်ကီးန့ၣ်လီၤ. န့ၣ်လီၤ. ပစံးဘျုးဘၣ်က့ၤ သရၣ်ဒိၣ်နီၢ်ကစၢ်ဒၣ်ဝဲ လၢဆှၢပှၤလၢတၢ်သးဝံၣ် ဒီးဒ်န့ၣ်အသိး ဖံဖံသရၣ်မုၣ်လၢဆှၢပှၤလၢတၢ်ဒ့တဘျီညါအံၤစ့ၢ်ကီးန့ၣ်လီၤ. ဂီၤဒီးကတီၢ်နၣ်ရံၣ်န့ၣ် ပကလဲၤဆူတၢ်ဟံးန့ၢ်သကိးက့ၤသးအတၢ်ဂံၢ်တၢ်ဘါ, ဒီးပှၤလၢကလုၢ်အီၣ်လုၢ်အီပှၤလၢကစၢ်ယွၤကလုၢ်ကထါ တဘျီညါအံၤန့ၣ် မ့ၢ်ဝဲဒၣ်ပသရၣ်ဝါစဲမူ, ဒီးဆၢကတီၢ်နၣ်ရံၣ်လၢအိၣ်လီၤတဲာ်သ့ၣ်တဖၣ် ပဟ့ၣ်လီၤက့ၤလၢစုပူၤလၢပှဲၤ, ဒီးပဝဲယွၤပိာ်မုၣ်ကိးဒံနီၢ်ဂၤဒဲး ပကအိးထီၣ်သကိးပသးတြဲၤ ဒီးပကဟံးန့ၢ်သကိးက့ၤသးတၢ်ဂံၢ်တၢ်ဘါန့ၣ်တက့ၢ်. တၢ်အဆိကတၢၢ်န့ၣ် ပစံးဘျုးဘၣ်ကစၢ်ယွၤအဘျုးအဖှိၣ်ဒိၣ်မးန့ၣ်လီၤ. ပှၤစူၢ်က့ၤနာ်က့ၤတၢ်လၢအိၣ်ဒီးတၢ်စံးဘျုးစံးဖှိၣ်တဘိယူၢ်ဃီသ့ၣ်တဖၣ်န့ၣ် မ့ၢ်ပှၤသ့ၣ်တဖၣ်လၢ စိာ်ဃာ်ဝဲဒၣ်တၢ်ပာ်ဖှိၣ်အပနီၣ်န့ၣ်လီၤ. တနွံညါအံၤ ဒ်မ့ၢ်ဖိသၣ်မုၣ်နံၤအသိးန့ၣ် ပကအိၣ်ဒီးကစၢ်ယွၤကလုၢ်ကထါ လၢပကဒုးသ့ၣ်နီၣ်ထီၣ်လိာ်သကိးပသးလၢအမ့ၢ်ဝဲဒၣ် ဖိသၣ်အတၢ်ကစီၣ်, ဒီးဖိသၣ်လၢကစၢ်ယွၤ ပာ်လုၢ်ပာ်ပှ့ၤအီၤန့ၣ်လီၤ. လံာ်စီဆှံတၢ်ဘၣ်ထွဲ လံာ်လူၤကၣ်အဆၢဒိၣ် 18 အဆၢဖိ 15 တုၤလၢ 17 န့ၣ်လီၤ. ဒီးပှၤဟဲစိာ်ဖိသၣ်ဆူအအိၣ်, ဒ်သိးအကထိးဘၣ်အီၤ, ဒီးအပျဲၢ်အဘီၣ်ထံးအီၤဒီးတြီအီၤလီၤ. ဘၣ်ဆၣ်ဒီးယ့ၣ်ၡူးကိးအီၤဒီးစံးဝဲဒၣ်, ဒုးဟဲဖိသၣ်န့ၣ်ဆူယအိၣ်ဒီးတြီအီၤတဂ့ၤ. အဂ့ၢ်ဒ်အံၤ, ယွၤအဘီအမုၢ်န့ၣ်မ့ၢ်ပှၤဒ်န့ၣ်အသိးလီၤ. ယစံးဘၣ်သုတီတီအံၤ, ဖဲဒၣ်ပှၤလၢတဒိးန့ၢ်ဘၣ်ယွၤအဘီအမုၢ် ဒ်ဖိသၣ်အသိးန့ၣ်, တလဲၤနုာ်ဘၣ်ဝဲဆူ တလဲၤနုာ်ဘၣ်ဝဲလ့ၤတက့ၢ်ဘၣ်. မ်ကစၢ်ယွၤဆိၣ်ဂ့ၤဆိၣ်ဝါကလုၢ်ကထါတက့ၢ်. တနံၤအံၤတဂီၤညါအံၤ တၢ်ကစီၣ်လၢပကမၤလိတၢ်ဂ့ၢ်န့ၣ်မ့ၢ်ဝဲဒၣ် တၢ်ကျဲးစၢးပာ်လုၢ်ပာ်ပှ့ၤတၢ်အစုဒၢး လၢအမ့ၢ်ဖိသၣ်န့ၣ်လီၤ. တၢ်ကျဲးစၢးပာ်လုၢ်ပာ်ပှ့ၤတၢ်အစုလၢအမ့ၢ်ဖိသၣ်န့ၣ်လီၤ. ကစၢ်ယွၤတ့လီၤမူခိၣ်ဒီးဟီၣ်ခိၣ်န့ၣ် မ့ၢ်တၢ်လၢအဒိၣ်ဝဲမုာ်ဝဲလီၤ. မ့ၢ်တၢ်လၢပထံၣ်အီၤတတုၤကွၢ်အီၤတဖျါဘၣ်န့ၣ်လီၤ. ဒီးလံာ်စီဆှံပာ်ဖျါထီၣ်ဝဲလၢကစၢ်ယွၤတ့လီၤဝဲလၢအကလုၢ်န့ၣ်လီၤ. မ့မ့ၢ်ပှၤကညီန့ၣ် ကစၢ်ယွၤတ့လီၤဝဲလၢအစု ဒီးတ့လီၤဝဲဒ်အက့ၢ်အဂီၤအသိးန့ၣ်လီၤ. အဃိဒီးပကအိၣ်ဒီးတၢ်သံကွၢ်လၢအမ့ၢ်ဝဲဒၣ် တၢ်လၢကစၢ်ယွၤတ့လီၤလၢအကလုၢ်, ဒီးကစၢ်ယွၤတ့လီၤလၢအစုဒီးအက့ၢ်အဂီၤန့ၣ် ကစၢ်ယွၤပာ်လုၢ်ပာ်ပှ့ၤအီၤဒိၣ်ဖဲလဲၣ်တခါလဲၣ်န့ၣ်လဲၣ်. လံာ်ထါစံးထီၣ်ပတြၢၤ 127 အဆၢဖိ 3, ပဖိပလံၤန့ၣ် မ့ၢ်တၢ်န့ၢ်သါဟဲလၢယွၤလီၤ. ပန့ၢ်သါဘၣ်ကပံာ်ဟီၣ်ခိၣ် ပတၢ်မုၢ်တၢ်ဘိ တၢ်လီၢ်တၢ်ကျဲတခါ, ဒီးပန့ၢ်သါဘၣ်ပဖိတဂၤန့ၣ် အလုၢ်အပှ့ၤဒိၣ်ဖဲလဲၣ်တခါလဲၣ်. မ့ၢ်စ့ၢ်ကီးတၢ်သံကွၢ်စ့ၢ်ကီးန့ၣ်လီၤ. ပကစၢ်ယ့ၣ်ၡူးခရံာ် ပာ်လုၢ်ပာ်ပှ့ၤဝဲဒၣ်ဖိသၣ်ဒိၣ်မးန့ၣ်လီၤ. ကစၢ်ယ့ၣ်ၡူးခရံာ် ပာ်လုၢ်ပာ်ပှ့ၤစ့ၢ်ကီးဝဲဒၣ်တၢ်အဆံးဖိန့ၣ်လီၤ. ဖဲလၢအဝဲလဲၤဆူဝ့ၢ်ယရူၤၡလ့ၣ်အခါန့ၣ် ဒိးဝဲကသ့ၣ်ယီၤဆံးဆံးဖိ, ဖဲန့ၣ်န့ၣ် ဖိသၣ်သ့ၣ်တဖၣ် တူၢ်လိာ်အီၤဒီးကိးပသူထီၣ်ဝဲဒၣ်, ဟိၤစ့နၤ, ပှၤလၢဟဲဟဲလၢယွၤအမံၤန့ၣ် မ်အဘၣ်ဆိၣ်ဂ့ၤတက့ၢ်. ပဝဲပှၤကညီအါစုအါဘျီန့ၣ် ပခါပတာ်ကွံာ် လဲၤကပာ်ကွံာ်တၢ်အဆံးဆံးဖိသ့ၣ်တဖၣ်န့ၣ်လီၤ. ပပာ်ဖိသၣ်ဒ်မ့ၢ်ပှၤသ့ၣ်တဖၣ်လၢတဒိၣ်တုာ်ခိၣ်ပှဲၤဒံးဘၣ်ဒီး လၢတၢ်ဂ့ၢ်အါမံၤအဖီခိၣ်န့ၣ် ပခါပတာ်ကွံာ်ဖိသၣ်သ့ၣ်တဖၣ်အိၣ်ဝဲဒၣ်န့ၣ်လီၤ. လၢမိၢ်ပၢ်တနီၤအသိးအကျါ, လၢဒူသဝီတၢ်အိၣ်ဖှိၣ်တနီၤဒၣ်လဲာ်အပူၤန့ၣ် တၢ်ခါပတာ်ကွံာ်ဖိသၣ်, တၢ်ပာ်လုၢ်ပာ်ပှ့ၤဖိသၣ်စ့ၢ်ကီး အိၣ်ဝဲဒၣ်စ့ၢ်ကီးန့ၣ်လီၤ. ပှၤတဂၤလၢဟးလၢကျဲမုၢ်ခိၣ်န့ၣ် ပှၤမ့ၢ်သံကွၢ်အီၤ လၢအစုလိၤနၣ်ရံၣ်မ့ၢ်အိၣ်န့ၣ် ဘၣ်ပှဲၤနၣ်ရံၣ်လဲၣ်. ဒီးအဝဲကတဲဝဲဒၣ်အဒိန့ၣ် တနၣ်ရံၣ်အမံးနံး 30 လီၤ. တတဲဝဲဒၣ် တနၣ်ရံၣ်အမံးနံး 30 ဒီးအစဲးကး 20 ဘၣ်. စဲးကးဖိဆံးဆံးဖိလၢအအိၣ်လၢနၣ်ရံၣ်အကိးညါပူၤန့ၣ် အါတက့ၢ် ဖဲလၢတၢ်စူးကါနၣ်ရံၣ် တၢ်ဆၢကတီၢ်ဆၢကတီၢ်န့ၣ် ဘၣ်တၢ်လဲၤကပာ်ကွံာ်အီၤဒီး တဘၣ်တၢ်ပာ်ဖျါအီၤဘၣ်န့ၣ် ပသ့ၣ်ညါဘၣ်အါဘျီစ့ၢ်ကီးန့ၣ်လီၤ. အဃိဒီး လၢဟံၣ်ပူၤဃီပူၤ, လၢဟီၣ်ခိၣ်တဖျၢၣ်အံၤအပူၤ, လၢပဒူပသဝီပူၤ, လၢပခရံာ်ပတၢ်အိၣ်ဖှိၣ်ပူၤန့ၣ် ဖိသၣ်ဆံးဖိမ့ၢ်ဝဲဒၣ် စဲးကး လၢအအိၣ်လၢနၣ်ရံၣ်တဖျၢၣ်အပူၤလၢအမၤသကိးတၢ်ဒီး ပဝဲမိၢ်ပၢ်လၢအမ့ၢ် နၣ်ရံၣ်မံးနံးသ့ၣ်တဖၣ်န့ၣ်လီၤ. မ့ၢ်ပှၤလၢအကါဒိၣ်ဝဲဒၣ်န့ၣ်လီၤ. အဃိသတးဒီး ပအိၣ်မူအိၣ်ဒါလၢဖိသ့ၣ်တဖၣ်အံၤအဖီခိၣ်, လၢပမ့ၢ်ပှၤအရ့ဒိၣ်, လၢပမ့ၢ်ဝဲဒၣ် ပှၤသ့ၣ်တဖၣ်လၢဘၣ်မၤလၤမၤကပီၤဖိသၣ်, ဒီးပကဘၣ်ဟ့ၣ်အီၤခိၣ်ဖးအဂ့ၤကတၢၢ်န့ၣ်လီၤ. တၢ်နီၤဖးတၢန့ၣ်မ့ၢ်ဝဲဒၣ် ခရံာ်အဲၣ်ဖိသၣ်, ဒီးဆိၣ်ဂ့ၤအီၤ, ဒီးပာ်အီၤလၢအမ့ၢ်ပှၤအဒိၣ်န့ၣ်လီၤ. တၢန့ၣ် ဖိသၣ်အတၢ်လိၣ်ဘၣ်န့ၣ် သးပှၢ်ကဘၣ်မၤပှဲၤဝဲန့ၣ်လီၤ. ဖိသၣ်အတၢ်လိၣ်ဘၣ်န့ၣ် သးပှၢ်ကဘၣ်မၤပှဲၤဝဲန့ၣ်လီၤ. ခံ, ဖိသၣ်ကဘၣ်တၢ်ခွဲးကယာ်အီၤလၢသးပှၢ်န့ၣ်လီၤ. သၢ, ဖိသၣ်ကဘၣ်တၢ်အဲၣ်အီၤလၢသးပှၢ်, ဒီးထုးစုနဲၣ်ကျဲအီၤန့ၣ်လီၤ. ကစၢ်ခရံာ်ဆိၣ်ဂ့ၤဖိသၣ်န့ၣ်လီၤ. ကစၢ်ခရံာ်မ့ၢ်ပှၤလၢအဆိကမိၣ်တၢ်လၢဖိသၣ်အဂီၢ်န့ၣ်လီၤ. ဖဲပှၤဟဲစိာ်ဖိသၣ်လၢကစၢ်ယ့ၣ်ၡူးခရံာ်အအိၣ် ဒ်သိးကဆိၣ်ဂ့ၤအီၤအခါန့ၣ် အပျဲၢ်အဘီၣ်သ့ၣ်တဖၣ်တြီအဝဲသ့ၣ်န့ၣ်လီၤ. ဒီးဖဲန့ၣ်န့ၣ် ကစၢ်ယ့ၣ်ၡူးခရံာ်ဟ့ၣ်တၢ်ဆၢကတီၢ်လၢဖိသၣ်အဂီၢ်, ဒီးကိးဖိသၣ်, ဒီးစိာ်ထီၣ်အီၤ, ဒီးဆိၣ်ဂ့ၤဆိၣ်ဝါန့ၣ်လီၤ. ပဝဲမိၢ်ပၢ်သ့ၣ်တဖၣ် ပအိၣ်စ့ၢ်ကီးဒီးတၢ်ဆၢကတီၢ်အဂ့ၤ လၢပကဘၣ်ဆိၣ်ဂ့ၤဆိၣ်ဝါပဖိပလံၤသ့ၣ်တဖၣ်န့ၣ်လီၤ. လံာ်ယဲၢ်မိၤၡ့အဆၢဒိၣ် 6 အဆၢဖိ 4 ဒီး 7 န့ၣ်သိၣ်လိပှၤ လၢပကဘၣ်သိၣ်လိအီၤလၢတၢ်အဲၣ်ယွၤ, ပာ်ဒိၣ်ယွၤ, ဖဲလၢပဆ့ၣ်နီၤ, ဖဲလၢပပိာ်ကျဲ, ဖဲလၢပဂဲၤဆၢထၢၣ် တပူၤလၢ်လၢ်န့ၣ် ပဘၣ်ဒုးနဲၣ်အဝဲသ့ၣ်တဖၣ်လၢကစၢ်ယွၤန့ၣ်လီၤ. ကစၢ်ခရံာ်ထံၣ်ဖိသၣ်လၢအတၢ်မၤဂ့ၤအဃိန့ၣ်လီၤ. လံာ်လူၤကၣ်အဆၢဒိၣ် 18 အဆၢဖိ 1 ဒီး 4 န့ၣ် အပျဲၢ်အဘီၣ်သံကွၢ်ဝဲဒၣ် လၢမူခိၣ်အပူၤန့ၣ် မူခိၣ်အဘီအမုၢ်ပူၤန့ၣ် မတၤဒိၣ်ကတၢၢ်လဲၣ်. ကစၢ်ယ့ၣ်ၡူးခရံာ်ကိးန့ၢ်ဝဲဖိသၣ်တဂၤ, ဒီးပာ်ဝဲလၢအသးကံၢ်ပူၤဒီးစံးဝဲဒၣ်လၢ လၢမူခိၣ်အဘီအမုၢ်န့ၣ် ဖိသၣ်အဒိၣ်ကတၢၢ်လီၤ. သုမ့ၢ်တဃၣ်ဘၣ်သုသးဒ်ဖိသၣ်အသိးန့ၣ် သုနုာ်လၢမူခိၣ်အဘီအမုၢ်ပူၤ တသ့လ့ၤတက့ၢ်ဘၣ်. ကစၢ်ခရံာ်ထံၣ်ဖိသၣ်လၢအမ့ၢ်တၢ်ဂ့ၤန့ၣ်လီၤ. ပှၤဖိသၣ်ထံၣ်တၢ်ပှဲၤဒီးတၢ်သးခုန့ၣ်လီၤ. ပှၤဖိသၣ်ထံၣ်တၢ်ပှဲၤဒီးတၢ်သးခုန့ၣ်လီၤ. တၢ်လၢပှၤဖိသၣ်န့ၣ် ထံၣ်ဝဲကစၢ်ယွၤစုတၢ်ဘၣ်တ့, ထံၣ်ဖီဖိဒီးသးခု, ထံၣ်စီၤကပ့ၤဖိဒီးသးခု, ထံၣ်မူခိၣ်စူၤလီၤဒီးသးခု, ထံၣ်တၢ်ခဲလၢာ်ခဲဆ့န့ၣ်သးခုလီၤ. ပဝဲပှၤသးပှၢ်သ့ၣ်တဖၣ်န့ၣ် ပထံၣ်ကစၢ်ယွၤ, ဒီးပထံၣ်တၢ်လၢဟီၣ်ခိၣ်အံၤန့ၣ် အိၣ်ဒီးတၢ်ကိၢ်တၢ်ဂီၤ, အိၣ်ဒီးတၢ်ဘၣ်ယိၣ်ဘၣ်ဘီသ့ၣ်တဖၣ်န့ၣ်လီၤ. ဖိသၣ်သ့ၣ်တဖၣ်န့ၣ်မ့ၢ်ပှၤလၢအနာ်တၢ်န့ၣ်လီၤ. ဖိသၣ်ၡမူၤအ့လးန့ၣ် အိၣ်လၢယွၤတၢ်လုၢ်ဟံၣ်ပူၤန့ၣ် ဒိကနၣ်ဝဲဒၣ်ကစၢ်ယွၤကလုၢ်လၢအကိးထီၣ်ဝဲဒၣ်န့ၣ်လီၤ. ဖိသၣ်န့ၣ် မ့ၢ်ကမၤကမၣ်တၢ်န့ၣ် အမဲာ်တမုာ်ဘၣ်. ဖိသၣ်မ့ၢ်အိၣ်ဒီးတၢ်ဒိကနၣ်န့ၣ် အသးခုဝဲဒၣ်န့ၣ်လီၤ. ဖိသၣ်မ့ၢ်ပှၤလၢအပျၢ်ပှၤဂၤတၢ်ကမၣ်န့ၣ်လီၤ. တဘျီန့ၣ် ပၢ်တဂၤဒီးဖိတဂၤန့ၣ် ပိာ်လီၤအခံဒီး လဲၤတၢ်လၢတၢ်လီၢ်တတီၤလီၤ. ဒီးပၢ်တဂၤန့ၣ် ထံၣ်လိာ်သးဒီးအသကိးဒီး အသကိးန့ၣ်တဲဘၣ်အီၤ, တံၤသကိးဧၢ, ဘၣ်ဆၢဘၣ်တီၤလီၤ. ပကမၤကိၢ်ထီၣ်ပသးတစဲး မ့ၢ်လၢတၢ်ခုၣ်အဃိလီၤ. ဒီးဖိခွါန့ၣ်တဲဘၣ်အီၤ, ပပၢ်ဧၢ, ယကက့ၤတဲဘၣ်မိၢ်မိၢ်လီၤ. ဒီးဖဲန့ၣ်န့ၣ် အပၢ်တဲအီၤလၢ က့ၤတဲဘၣ်နမိၢ်မိၢ်တဂ့ၤ, ယကဟ့ၣ်နၤကိာ်ပှ့ၤ, ယကဟ့ၣ်နၤတိၤ, က့ၤတဲတဂ့ၤနီၤ. ဒီးပမ့ၢ်ဘၣ်ကွၢ်က့ၤတၢ်ဒိဖိဝဲအံၤန့ၣ် ပၢ်တဂၤအံၤန့ၣ်မ့ၢ်ဝဲဒၣ်တၢ်ဆှၢကမၣ်ဝဲဒၣ်ဖိ လၢတၢ်အိၣ်မူအတၢ်လဲၤကျဲန့ၣ်လီၤ. အဃိဒီး တၢ်ကွဲးတခါအပူၤပာ်ဖျါထီၣ်ဝဲဒၣ်လၢ ယကအိၣ်ဖျဲၣ်ထီၣ်လၢယကဒုးတၢ်လၢတၢ်မ့ၢ်တၢ်တီအဂီၢ်လီၤ. ပဖိပလံၤလၢကစၢ်ယွၤအံၤသါပှၢ်လၢမုၢ်မဆါတနံၤညါအံၤ ကဘၣ်ဒုးတၢ်လၢတၢ်မ့ၢ်တၢ်တီအဂီၢ် ပမ့ၢ်ဆှၢကမၣ်အဝဲသ့ၣ်တဖၣ်အကျဲန့ၣ် အဝဲန့ၣ်ကမ့ၢ်တၢ်တမံၤလၢပမၤဟးဂီၤစ့ၢ်ကီးအဝဲသ့ၣ်တဖၣ်န့ၣ်လီၤ. မ့ၢ်စ့ၢ်ကီးတၢ်လၢပမၤကမၣ်ဘၣ် ကစၢ်ယ့ၣ်ၡူးခရံာ်အတၢ်ပာ်သူၣ်ပာ်သးဒီးအတၢ်ထံၣ်ဂ့ၤဖိသၣ်တဖၣ်စ့ၢ်ကီးန့ၣ်လီၤ. ဖိသၣ် မ့ၢ်ပှၤလၢအအဲၣ်ဒိးဟ့ၣ်တၢ်န့ၣ်လီၤ. ကိးယဲၢ်ဖျၢၣ်ဒီးညၣ်ဖိခံဘ့ၣ်န့ၣ် ဖိသၣ်အံၤဟ့ၣ်ဆူ ကစၢ်ယ့ၣ်ၡူးခရံာ်အအိၣ်ပကတဲ, ဒီးကစၢ်ယ့ၣ်ၡူးခရံာ်ဆိၣ်ဂ့ၤဒီး ပှၤဂီၢ်မုၢ်န့ၣ် ဖီၣ်ဝဲအီဝဲဒီးတၢ်ကူတၢ်လဲလၢအဝဲသ့ၣ်တဖၣ်အဂီၢ်န့ၣ်လီၤ. တၢ်နီၤဖးခံ, ပတၢ်သန့ၤအလီၢ်မ့ၢ်ပဖိပလံၤဒီးခါဆူညါပဂံၢ်ပဘါန့ၣ်လီၤ. ပတၢ်သန့ၤအလီၢ်မ့ၢ်ပဖိပလံၤဒီးခါဆူညါပဂံၢ်ပဘါန့ၣ်လီၤ. ပကဘၣ်ပာ်ဒိၣ်ပာ်ကဲဖိသၣ်တဖၣ်, ဖိသၣ်န့ၣ် ပမ့ၢ်တပာ်ကဲအီၤန့ၣ် အဝဲတပာ်ကဲပှၤဘၣ်. ပမ့ၢ်တဒိကနၣ်အီၤစ့ၢ်ကီးန့ၣ် အဝဲတဒိကနၣ်ပှၤဘၣ်. ဖိသၣ်အကတီၢ်န့ၣ် မ့ၢ်တၢ်သန့ၤသးအလီၢ်လၢပဝဲမိၢ်ပၢ်န့ၣ်လီၤ. မ့ၢ်တၢ်ခွဲးတၢ်ယာ်အဂ့ၤကတၢၢ်လၢပဝဲမိၢ်ပၢ်အဂီၢ်န့ၣ်လီၤ. ပမ့ၢ်အဲၣ်ဒိးလၢပဖိပလံၤ ကကဲထီၣ်ပှၤဒူပှၤဃိၤအပျၢ်အချံဆၣ်န့ၣ် ပကဘၣ်ဂုာ်ကျဲးစၢးဟ့ၣ်တၢ်ဆၢကတီၢ် ဒီးထိၣ်အခိၣ်လိၤလိၤဆူကစၢ်ယွၤအအိၣ်န့ၣ်လီၤ. ဖိသၣ်မ့ၢ်ကမၤကမၣ်တၢ်န့ၣ် ပသိၣ်အီၤသီအီၤ, ပထုးစုနဲၣ်ကျဲအီၤ, ဘၣ်ဆၣ် ပှၤသးပှၢ်သ့ၣ်တဖၣ်စ့ၢ်ကီး မ့ၢ်မၤကမၣ်တၢ်န့ၣ် ဖိသၣ်သ့ၣ်တဖၣ်န့ၣ် ပျၢ်တၢ်ကမၣ်, ဒီးကဲထီၣ်စ့ၢ်ကီး တၢ်တမံၤလၢ ပဘၣ်ပာ်သူၣ်ပာ်သး လၢပတၢ်စုဆူၣ်နဲၣ်ကျဲအီၤဒီးဒုးနၢ်ပၢၢ်အီၤလၢ ယွၤအကလုၢ်ကထါတၢ်မ့ၢ်တၢ်တီစ့ၢ်ကီးန့ၣ်လီၤ. တၢ်ဂ့ၢ်တၢတမံၤန့ၣ် သူၣ်လီၤန့ၢ်အီၤတၢ်စူၢ်တၢ်နာ်အချံတက့ၢ်. သူၣ်လီၤန့ၢ်အီၤတၢ်စူၢ်တၢ်နာ်အချံတက့ၢ်. အဝဲကဘၣ်အဲၣ်ပှၤလၢအဃၢ, အဝဲကဘၣ်အဲၣ်ယွၤကစၢ်လၢအသူၣ်ကံၢ်သးလဲန့ၣ်လီၤ. အဝဲကဘၣ်အဲၣ်ယွၤဒီးပၢအထးခိၣ်န့ၣ်လီၤ. လံာ်ယၤကိာ်အဆၢဒိၣ် 1 အဆၢဖိ 26 န့ၣ် ပှၤလၢအစံးအဘါယွၤဒီးအအဲၣ်ယွၤဒီးတပၢအပျ့ၤ, တပၢအထးခိၣ်သ့ၣ်တဖၣ်န့ၣ် မ့ၢ်တၢ်ကလီကလီလီၤ. ပဘၣ်သိၣ်လိအဝဲသ့ၣ်တဖၣ်လၢတၢ်စံးတၢ်ကတိၤ, တၢ်ကတိၤလၢအဂ့ၤအဝါ, လၢအသုတပာ်ထွဲဒီး တၢ်ကတိၤလၢအတကြၢးတဘၣ်လၢအမ့ၢ်တၢ်ဆိၣ်တၢ်ထုသ့ၣ်တဖၣ်တဂ့ၤ, ကဘၣ်ပၢအပျ့ၤလၢအတၢ်မၤန့ၢ်ကစၢ်ယွၤ ဒီးကဘၣ်သ့ၣ်ညါယွၤ, ဒီးကအိၣ်မူတၢ်အိၣ်မူအဂ့ၤအဝါ, ဒီးကသ့ပဲာ်ဖးနီၤဖးတၢ်မ့ၢ်တၢ်တီကလုၢ်ကထါအဆၢတီတီလိၤလိၤအဂီၢ်န့ၣ် မ့ၢ်ပဝဲဒၣ် မိၢ်ပၢ်သ့ၣ်တဖၣ်, ပမူပဒါ, သရၣ်သမါသ့ၣ်တဖၣ်အမူဒါလၢပဘၣ်ထုဆူနဲၣ်ကျဲအီၤန့ၣ်လီၤ. တၢ်လၢမိၢ်ပၢ်န့ၣ် မ့ၢ်ဝဲဒၣ်ခၢၣ်စးလၢကစၢ်ယွၤဟ့ၣ်ပှၤ လၢပကဘၣ်ကဲထီၣ် တၢ်မၤစၢၤအဂ့ၤကတၢၢ်လၢဖိမုၣ်ဖိခွါဟံၣ်ဖိဃီဖိသ့ၣ်တဖၣ်အဂီၢ်န့ၣ်လီၤ. ပဖိဆံးသ့ၣ်တဖၣ်တၢ်အိၣ်ဒီးပှၤအဆၢကတီၢ်န့ၣ် မ့ၢ်တၢ်ခွဲးတၢ်ယာ်လၢပဂီၢ်လၢပကဘၣ်ဘှီအဝဲသ့ၣ်, ပကဘၣ်သိၣ်အဝဲသ့ၣ်, ပကဘၣ်ထုဆူနဲၣ်ကျဲအဝဲသ့ၣ်, မ့ၢ်ကစၢ်ယွၤဟ့ၣ်ပှၤမူဒါတၢ်ခွဲးတၢ်ယာ်န့ၣ်လီၤ. ပကဘၣ်ဒုးသ့ၣ်ညါအဝဲဒၣ်လၢကစၢ်ယွၤတ့လီၤဒီးကစၢ်ယွၤပာ်လီၤ ကဘၣ်အိၣ်ဒီးတၢ်ပျံၤယွၤ, ဒီးတၢ်ပာ်သူၣ်ပာ်သးလၢအဂ့ၤဝဲန့ၣ်လီၤ. ပဝဲမိၢ်ပၢ်သရၣ်သမါ ပဝဲပှၤလၢအဒိၣ်သ့ၣ်တဖၣ်န့ၣ် ပကဘၣ်ဆိၣ်ဂ့ၤဆိၣ်ဝါဝဲဒၣ်ဖိသၣ်သ့ၣ်တဖၣ်န့ၣ်လီၤ. ဒ်ပၢ်စီၤယၤကိာ်တချုးလၢအသံဒီးကိးဝဲဒၣ်ဖိ 12 ဂၤ, 12 ဒူၣ်ဒီးဆိၣ်ဂ့ၤဝဲလၢတၢ်ဆိၣ်ဂ့ၤဒၣ်ဝဲစုာ်စုာ်အသိးန့ၣ် ပကဘၣ်ဆိၣ်ဂ့ၤပဖိပလံၤ ပမူပဒါအိၣ်ဝဲဒၣ်စ့ၢ်ကီးန့ၣ်လီၤ. ဘၣ်မနုၤလဲၣ်န့ၣ် ပမ့ၢ်ဝဲဒၣ် ခၢၣ်စးလၢကစၢ်ယွၤပာ်လီၤပှၤလၢပဘၣ်ဆိၣ်ဂ့ၤပဖိပလံၤစ့ၢ်ကီးန့ၣ်လီၤ. ဒ်န့ၣ်အသိး ပကဘၣ်ဆိၣ်ဂ့ၤစ့ၢ်ကီးပဖိပလံၤဒ် စီၤအံၤစဲးဆိၣ်ဂ့ၤအဖိခွါခံဂၤစ့ၢ်ကီးအသိးန့ၣ်လီၤ. အဃိဒီး လံာ်လူၤကၣ်အပူၤပာ်ဖျါဝဲဒၣ် တၢ်လၢဖိသၣ်န့ၣ် ကစၢ်ယွၤအစုအိၣ်လၢအလိၤလီၤ. ဒ်န့ၣ်အသိး တၢ်လၢဖိသၣ်န့ၣ် ကစၢ်ယွၤအဘျုးအဖှိၣ်အိၣ်စ့ၢ်ကီးဝဲဒၣ်လၢအလိၤန့ၣ်လီၤ. အဃိဒီး လံာ်ကတိၤဒိအဆၢဒိၣ် 14 အဆၢဖိ 26 န့ၣ် တဲဝဲဒၣ် တၢ်သန့ၤအလီၢ်အကျဲ အိၣ်လၢတၢ်ပျံၤယွၤအပူၤ, ဒီးအဖိအလံၤကအိၣ်ဒီးတၢ်အိၣ်တဒၢအလီၢ်လီၤ. ဟ့ၣ်မၤစၢၤက့ၤပတၢ်ဘျုးတၢ်ဖှိၣ် ပတၢ်သ့ၣ်ညါနၢ်ပၢၢ်တဖၣ်ဆူပဖိမုၣ်ဖိခွါ လၢကစၢ်ယွၤဟ့ၣ်န့ၢ်သါပှၤအိၣ်တက့ၢ်. ကစၢ်ယွၤကလုၢ်ကထါကတိၤတၢ်ဒီးပှၤ သိၣ်လိပှၤ လၢပကဘၣ်ဟ့ၣ်အဝဲသ့ၣ်တဖၣ်လၢတၢ်အမ့ၢ်အတီန့ၣ်လီၤ. ဝံဧိၤၡ့အဆၢဒိၣ် 4 အဆၢဖိ 6 န့ၣ် တၢ်သ့ၣ်ညါတအိၣ်ဘၣ်ဒီး ယွၤအပှၤဂီၢ်မုၢ်ဟးဂီၤဝဲလီၤ. နမ့ၢ်ညိကွံာ်တၢ်သ့ၣ်ညါဒီး ယကညိကွံာ်နၤလီၤ. နတကဲလၢၤဘၣ် ပှၤလုၢ်တၢ်အဒိၣ်လၢယဂီၢ်ဘၣ်. နမ့ၢ်သးပ့ၤနီၣ်ယွၤအတၢ်သိၣ်တၢ်သီဒီး ယကသးပ့ၤနီၣ်နဖိန့ၣ်လီၤ. နမ့ၢ်သးပ့ၤနီၣ်ယွၤအတၢ်သိၣ်တၢ်သီဒီး ယကသးပ့ၤနီၣ်နဖိန့ၣ်လံန့ၣ်လီၤ. အဃိဒီး ယွၤကလုၢ်ကထါ သိၣ်လိပှၤလၢပကဘၣ်သိၣ်ပဖိပလံၤန့ၣ်လီၤ. ပမ့ၢ်သးပ့ၤနီၣ်ကွံာ်တၢ်သ့ၣ်တဖၣ်န့ၣ်ဒီး ယွၤကသးပ့ၤနီၣ်ကွံာ်စ့ၢ်ကီးပဖိပလံၤသ့ၣ်တဖၣ် မ့ၢ်တၢ်လၢအလီၤသးအုးဒံးမးန့ၣ်လီၤ. အဃိဒီး လၢတၢ်ကတိၤတအါတစှၤအပူၤ တဂီၤညါကစၢ်ယွၤကလုၢ်ကထါလၢ ပဒုးသ့ၣ်နီၣ်ထီၣ်သကိးပသးန့ၣ် ပနာ်စ့ၢ်ကီးလၢကစၢ်ယွၤအသးမုၢ်စီဆှံလၢအပၢတ့ၢ်လံပှၤဒီး အိၣ်တ့ၢ်လံဒီးပှၤန့ၣ် ကမၤအါထီၣ်န့ၢ်ပှၤဒီး ပကသ့မ့ၢ်ပှၤသ့ၣ်တဖၣ်လၢအပၢတၢ်အဂ့ၤကတၢၢ် ဒီးပာ်လုၢ်ပာ်ပှ့ၤက့ၤ ခါဆူမဲာ်ညါခီ ပှၤဖိဒံဖိသၣ် စၢၤသွဲၣ်အသီသ့ၣ်တဖၣ်တက့ၢ်. ပှၤသးပှၢ်တၢ်ကတိၤစံးဝဲ ပှၤတစိၤဟဲ ဒီးပှၤတစိၤန့ၣ်လဲၤဝဲလီၤ. ပကဘံၣ်လီၤပမဲာ်ဒီးပကခါထီၣ်ပခီၣ်ဒီးပကပာ်တ့ၢ်ကွံာ်ပဟီၣ်ခိၣ်ဖျၢၣ်အံၤန့ၣ်လီၤ. ပှၤလၢအကဟံးထီၣ်ဖီၣ်ထီၣ်ဒီးကဟဲဒီးတီခိၣ်ရိၣ်မဲန့ၣ် မ့ၢ်ဝဲဒၣ်ပဖိပလံၤ ခ့ခါစၢၤသွဲၣ်သ့ၣ်တဖၣ်န့ၣ်လီၤ. ပကဟ့ၣ်အီၤတၢ်အဂ့ၤကတၢၢ်လၢကစၢ်ယွၤအကလုၢ်ကထါအတၢ်နဲၣ်ကျဲအပူၤတက့ၢ်. မ်ယွၤဆိၣ်ဂ့ၤဖိသၣ်လၢဟီၣ်ခိၣ်ချၢကိးနီၢ်ဂၤဒဲးတက့ၢ်. တၢ်ဘျုးဒိၣ်မးလီၤ. တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ်က့ၤပသရၣ်ဒိၣ်မးလၢအဝဲ ဒုးသ့ၣ်နီၣ်ထီၣ်က့ၤပှၤ ဒီးတကးဒံးဘၣ် တနွံညါအံၤဒ်ပချုးန့ၢ်ဝဲဒၣ် ဟီၣ်ခိၣ်ဒီတဘ့ၣ် ဖိသၣ်မုၢ်နံၤအဃိသတးဒီး ပစံးဘျုးဘၣ်က့ၤ သရၣ်ဒိၣ် လၢအဝဲတၢ်ဟ့ၣ်ခီဟ့ၣ်နီၤ ဒီးဒုးသ့ၣ်နီၣ်ထီၣ်က့ၤပှၤအံၤန့ၣ် ယနာ်သပှၢ်တၢၢ်လၢကဲထီၣ်သးတၢ်ဂံၢ်တၢ်ဘါ လၢပဝဲပှၤဒိကနၣ်တၢ်ကိးဒံနီၢ်ဂၤဒဲးအဂီၢ် ဒီးပကမူထွဲ ဒီးပကကဲထီၣ်က့ၤ တၢ်အုၣ်သးန့ၣ် မ့ၢ်ဝဲဒၣ်တၢ်ဆၢဂ့ၤဆၢဝါ ဒီးယတၢ်ကတိၤဆီၣ်ထွဲက့ၤန့ၣ်လီၤ. ဒီးတဂီၤညါအံၤန့ၣ် ပစံးဘျုးကစၢ်ယွၤအဘျုးအဖှိၣ်ဒိၣ်မးလီၤ. ဒ်ပဃ့တံၢ်ကစၢ်အသိး ကစၢ်အိၣ်ဒီးပှၤ လၢပတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤ ပသ့ၣ်ညါဘၣ်လၢ လဲၤသးခဲလၢာ်ခဲဆ့ ဒုးဘၣ်လီၢ်ဘၣ်စးအဃိသတးဒီး ပစံးဘျုးကစၢ်ယွၤ, ဒီးဒ်န့ၣ်အသိး ပစံးဘျုးဘၣ်က့ၤ ပခိၣ်ပနၢ် ပဒီပုၢ်ဒီဝဲၢ်လၢမၤသကိးတၢ်ဒီးယၤ လၢတဂီၤဘၣ်တဂီၤ လၢတၢ်ဟဲခီဟဲနီၤကစၢ်ယွၤအကလုၢ်ကထါလီၤဆီဒၣ်တၢ် ပမိၢ်လၢၢ်ဒိၣ်ခရံာ်တၢ်အိၣ်ဖှိၣ် လၢအဝဲအတၢ်မၤသကိးတၢ်ဒီးပှၤ ပစံးဘျုးဘၣ်က့ၤအီၤဒိၣ်မး, ဒီးဒ်န့ၣ်အသိး ပှၤလၢမၤသကိးတၢ်ဒီးယၤ တဂၤလၢလီၢ်ကျဲသနာ်ဝဲ ခီဖျိလၢတၢ်ဒ့မ့ၢ်ဂ့ၤ, ဒ်န့ၣ်အသိး ပူၤဒ့မုၣ်သရၣ်မုၣ်လၢကွၢ်ထွဲန့ၢ်ပှၤစဲးဖီကဟၣ် ဒီးရၤလီၤဝဲတၢ်ကစီၣ်အဂ့ၤကတၢၢ်, ဒ်န့ၣ်အသိး ပှၤလၢဒိးန့ၢ်ပှၤတၢ်ဂီၤ ဒီးတကးဒံးဘၣ်နီၤ ဆၢကတီၢ်ခဲကၢန့ၣ် ပသရၣ်ဒိၣ်နီၢ်ကစၢ်ဒၣ်ဝဲ လၢအဝဲကဃ့ဘါထုကဖၣ်န့ၢ်ပှၤတၢ်လၢပှဲၤဂီၤစ့ၢ်ကီးနီၤ ပစံးဘျုးစိပာ်စၢၤအီၤဒိၣ်မးန့ၣ်လီၤ. ဒီးဒ်န့ၣ်အသိး ပစံးဘျုးဘၣ်က့ၤ ယွၤပှၤဂီၢ်မုၢ် ယွၤပှၤစီဆှံကိးဒံနီၢ်ဂၤဒဲး လၢသရိာ်စိမိၢ်ပူၤမ့ၢ်ဂ့ၤ, ဒ်န့ၣ်အသိး မိၢ်ပၢ်ဒီပုၢ်ဒီဝဲၢ်လၢဘူၣ်သကိးဘါသကိးတၢ်ဒီးပှၤ လၢတၢ်သးတဖျၢၣ်ဃီ ခီဖျိလၢဆဲးကျိးန့ၢ်တီ တဂၤဒီးကိးဒံနီၢ်ဂၤဒဲး ပစံးဘျုးဘၣ်က့ၤသုဒိၣ်မး, ဒ်န့ၣ်အသိး ပစံးဘျုးဘၣ်က့ၤ မိၢ်ပၢ် ဒီပုၢ်ဒီဝဲၢ်တနီၤ ခီဖျိလၢအဝဲသ့ၣ်တဖၣ် အတၢ်သူၣ်အိၣ်သးအိၣ်အစုတၢ်ယူၢ်ဃီ ခီဖျိလၢတၢ်မၤဘူၣ်မၤတီၤ ခီဖျိလၢတၢ်ထုကဖၣ်ဆၢဂ့ၤဆၢဝါသ့ၣ်တဖၣ် ခီဖျိလၢပမိၢ်ခရံာ်တၢ်အိၣ်ဖှိၣ်အဃိဒီး ပစံးဘျုးဘၣ်က့ၤ မိၢ်ပၢ်ဒီပုၢ်ဒီဝဲၢ်တဂၤဒီးကိးဒံနီၢ်ဂၤဒဲး, ဒီးတကးဒံးဘၣ် အဒိၣ်ကတၢၢ်ဒ်န့ၣ်နီၤ တနွံညါအံၤ ဒ်မ့ၢ်ဝဲဒၣ် ဖိသၣ်မုၢ်နံၤအသိးန့ၣ် ပဆၢဂ့ၤဆၢဝါဘၣ်က့ၤ ဖိမုၣ်ဖိခွါဖိဒံဖိသၣ် လၢဟီၣ်ခိၣ်ဒီတဘ့ၣ် ကိးဒံနီၢ်ဂၤဒဲး ကဒိးန့ၢ်ဘၣ်က့ၤဝဲ တၢ်အဲၣ်တၢ်ကွံတၢ်ခုကယာ်အဒိၣ်ကတၢၢ် ကဒိးန့ၢ်ဘၣ်ဝဲတၢ်စူၢ်တၢ်နာ်အဂၢၢ်ကျၢၤ ဒီးကမ့ၢ်ဖိလံၤသ့ၣ်တဖၣ်လၢ မုၢ်တနံၤကကဲထီၣ်ဘၣ်ခိၣ်နၢ်လုၢ်ဒိၣ်ပှ့ၤဒိၣ် ဒီးကပၢဘၣ်က့ၤ ထံကီၢ် ဒီးအဒိၣ်ကတၢၢ်န့ၣ်နီၤ ကမ့ၢ်ပှၤသ့ၣ်တဖၣ်လၢအိၣ်မူဒ်တၢ်ဘၣ်ကစၢ်ယွၤသးအဂီၢ် အဂီၢ်န့ၣ်နီၤ ပဆၢဂ့ၤဆၢဝါဘၣ်က့ၤ ဖိမုၣ်ဖိခွါ ဖိဒံဖိသၣ် တဂၤဒီးကိးဒံနီၢ်ဂၤဒဲးအဂီၢ်စ့ၢ်ကီးန့ၣ်လီၤ. ဒီးဆၢကတီၢ်ခဲအံၤဒ်န့ၣ်နီၤ ပသ့ၣ်ညါလၢတၢ်ရဲၣ်တၢ်ကျဲၤအဂုၤအဂၤတအိၣ်အဃိဒီး ပကလဲၤဆူပတၢ်ထုကဖၣ်အလၢပှဲၤဆၢကတီၢ်န့ၣ်လီၤ. ဒီးတၢ်ထုကဖၣ်အဂ့ၢ်ဒ်န့ၣ်နီၤ ပကသ့ၣ်နီၣ်ဘါထုကဖၣ် ဆၢဂ့ၤဆၢဝါဘၣ် ပှၤလၢချုးန့ၢ်နံၣ်အိၣ်ဖျဲၣ်ဆၢက့ၤ လၢတနံၤညါအံၤ တဂၤဒီးကိးဒံနီၢ်ဂၤဒဲးအဂီၢ်, ဒ်န့ၣ်အသိးပှၤလၢချုးန့ၢ်နံၣ်သးခုသ့ၣ်တဖၣ်အဂီၢ်စ့ၢ်ကီးကအိၣ်ဝဲဒၣ်, ဒီးပမ့ၢ်တသ့ၣ်ညါအမံၤအသၣ်လီၤတံၢ်လီၤဆဲးဘၣ်ဆၣ်သနာ်က့ဒီး တအိၣ်သဒၢလၢကစၢ်ယွၤအမဲာ်ညါဘၣ်. အဃိသတးဒီးလၢတၢ်သးတဖျၢၣ်ဃီ ပကဘါထုကဖၣ် ဆၢဂ့ၤဆၢဝါဘၣ်က့ၤ ပဒီပုၢ်ဒီဝဲၢ်သ့ၣ်တဖၣ်အဂီၢ်, ဒ်န့ၣ်အသိး ပှၤဘၣ်ဆူးဘၣ်ဆါသ့ၣ်တဖၣ်အဂီၢ်လီၤ. ပှၤဘၣ်ဆူးဘၣ်ဆါသ့ၣ်တဖၣ်ဒုး ပသ့ၣ်ညါတနီၤအိၣ်လၢတၢ်ဆါဟံၣ်ဆါဒၢး တနီၤလၢဟံၣ်လၢဃီ, ဒီးတၢ်ဆူးတၢ်ဆါသ့ၣ်တဖၣ်ဒုးအိၣ်ဝဲဒၣ်အကလုာ်ကလုာ်လၢပဘၣ်လဲၤခီဖျိအီၤန့ၣ်လီၤ. အဃိသတးဒီး ပကဘါထုကဖၣ်ဆၢဂ့ၤဆၢဝါဘၣ်က့ၤ ပဒီပုၢ်ဒီဝဲၢ်လၢဘၣ်ကွၢ်ဆၢၣ်မဲာ်တၢ်ဆူးတၢ်ဆါသ့ၣ်တဖၣ်, ဒီးဒ်န့ၣ်အသိးလၢပထံပကီၢ်အဂီၢ်မ့ၢ်ဂ့ၤ, ထံကီၢ်ခိၣ်နၢ်လၢပၢတၢ်ဆှၢတၢ်သ့ၣ်တဖၣ်မ့ၢ်ဂ့ၤ, ဒ်န့ၣ်အသိးပှၤကလုာ်ထံဖိကီၢ်ဖိလၢဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲအဂီၢ်သ့ၣ်တဖၣ်မ့ၢ်ဂ့ၤ, ပကဘါထုကဖၣ်ဆၢဂ့ၤဆၢဝါဘၣ်က့ၤ အဝဲသ့ၣ်တဖၣ်အဂီၢ် တဂၤဒီးကိးဒံနီၢ်ဂၤဒဲး, ဒီးဒ်န့ၣ်အသိး တၢ်ထုကဖၣ်အဂ့ၢ်အဂုၤအဂၤဒုးဒီး ဒ်သးမုၢ်စီဆှံ နဲၣ်ပသရၣ်ဒိၣ်နီၢ်ကစၢ်ဒၣ်ဝဲအသိး ဒီးပဝဲတဂၤဒၣ်ဝဲစုာ်စုာ် ပကဘါထုကဖၣ်သကိးလၢပလီၢ်ပကျဲ ပသနၢၣ်ဒၣ်ဝဲစ့ၢ်ကီးန့ၣ်လီၤ. ဒီးဆၢကတီၢ်ခဲအံၤန့ၣ် ပကရူးသကိး ပလံာ်စီဆှံမီထိၣ်လၢမ့ၢ်ဝဲဒၣ် လံာ်ခံကွဲးနီၣ်တၢ်အဆၢဒိၣ် 7 ဆၢဖိ 14 မ့ၢ်ဝံၤဒီး ပကသးဝံၣ်တၢ်ထုကဖၣ်တၢ်သးဝံၣ်ထဲတဆၢ, ဒီးပသရၣ်ဒိၣ်နီၢ်ကစၢ်ဒၣ်ဝဲကဆှၢပှၤလၢတၢ်ထုကဖၣ် မ့ၢ်ဝံၤဒီး ပကပိာ်ထွဲထီၣ်က့ၤ ကစၢ်ခရံာ်အတၢ်ထုကဖၣ်ဆူနးပသးခုကျ့ထီၣ်မဲာ်ထဲတဆၢ, မ့ၢ်ဝံၤဒီးပသရၣ်ဒိၣ်နီၢ်ကစၢ်ဒၣ်ဝဲကဟ့ၣ်က့ၤပှၤတၢ်ဆိၣ်ဂ့ၤပျၢ်န့ၣ်လီၤ. လံာ်ခံကွဲးနီၣ်တၢ်အဆၢဒိၣ် 7 ဆၢဖိ 14, ယပှၤဂီၢ်မုၢ်လၢတၢ်ကိးအီၤလၢယမံၤန့ၣ် မ့ၢ်ဆီၣ်လီၤအသး, ဒီးဘါထုကဖၣ်တၢ်, ဒီးဃုယမဲာ်, ဒီးဃၣ်ကဒါက့ၤအသးလၢကျဲအအိၣ်ဒီး, ယကဒိကနၣ်လၢမူခိၣ်, ဒီးပျၢ်အတၢ်ဒဲးဘး, ဒီးမၤဘျါက့ၤအထံအကီၢ်လီၤ. တၢ်ထုကဖၣ်အဆၢကတီၢ် ထုကဖၣ်ကွံာ်ယၤလၢဟီၣ်ခိၣ်လီၤ. ဒုးတီၤလီၤယၤ လၢယွၤမဲာ်ညါ, မၤဘျါ ဘါထုကဖၣ်သကိးလၢတၢ်သးတဖျၢၣ်ဃီဃုာ်ဒီးပကစၢ်ခရံာ်သးဘိလၢအိၣ်လၢပၢ်စုထွဲ အဘၣ်ပၢ်ဧၢ, တၢ်ဘျုးဒိၣ်မးလီၤ. မ့ၢ်မံမံလၢတၢ်လီၢ်အဂၤ, တုၤပဖုသံနီၣ်န့ၣ် ပဘၣ်ဟ့ၣ်အဘူးအလဲလီၤ. ဘၣ်ဆၣ်ကစၢ်ယွၤအဘျုးလီၤ ပပၢၢ်လီၤဘၣ်လၢပလီၢ်မံခိၣ်, ပတပၢၢ်လီၤဘၣ်လၢဃိာ်ပူၤဘၣ်, ပတပၢၢ်လီၤဘၣ်စ့ၢ်ကီးလၢတၢ်တဂ့ၤတဝါအလီၢ်ဘၣ်. အအံၤမ့ၢ်တၢ်တခါလၢကစၢ်ယွၤ ဘိၣ်ဘံဒီးစိာ်ဆှၢပဝဲသ့ၣ်တဖၣ်လီၤ. ယွၤပကစၢ်ဧၢ, တနံၤညါအံၤ နဒုးချုးန့ၢ်ပှၤမူခိၣ်အဘီအမုၢ်ဖိ, ပှၤအဒူၣ်ကတၢၢ်သ့ၣ်တဖၣ်အမုၢ်နံၤအဃိ ပစံးဘျုးနၤဒိၣ်ဒိၣ်အါအါစ့ၢ်ကီး, ဒီးပသးခု လၢပအိၣ်ဒီးကစၢ်ကလုၢ်ကထါလၢတနံၤညါအံၤ ကတိၤတၢ်ဒီးပှၤခီဖျိလၢ ပဝဲသရၣ်ဝါစဲးမူ အဝဲစ့ၢ်ကီးမ့ၢ်တၢ်ပှၤကွၢ်သိတဂၤလၢမၤတၢ်သးခုကစီၣ်, ပဆၢဂ့ၤအီၤဃုာ်ဒီးခရံာ်တၢ်အိၣ်ဖှိၣ်, ပသးခုလၢပအိၣ်ဒီးမိၢ်လၢၢ်ဒိၣ်ခရံာ်တၢ်အိၣ်ဖှိၣ်, လၢတနွံဘၣ်တနွံ ပတၢ်ဘၣ်ထွဲတုၤအိၣ်လိာ်သး, ပကက့ၤ ပကလဲၤတမ့ၢ်တၢ်လၢအညီဘၣ်ဆၣ်, ခီဖျိလၢကစၢ်ကလုၢ်ကထါဒုး ပမၤသကိးဘၣ်ဒံးကစၢ်ဘီမုၢ်တၢ်သးခုကစီၣ်တၢ်ဖံးတၢ်မၤအဃိ ပဆၢဂ့ၤဘၣ် စးထီၣ်လၢတၢ်အိၣ်ဖှိၣ်ပှၤကွၢ်သိ, ဃုာ်ဒီးပှၤမၤသကိးတၢ်, ဒီးပှၤလၢအမၤသကိးတၢ်လၢတၢ်ကစီၣ်တဘျီလၢမ့ၢ်တၢ်ဒိတၢ်ဂီၤတၢ်ဖီၣ်တၢ်ကလုၢ်ခဲလၢာ်ခဲဆ့, ဒီးတကးဒံးဘၣ် ယွၤပကစၢ်ဧၢ, ပစံးဘျုးနၤဒိၣ်ဒိၣ်အါအါ လၢတနံၤညါအံၤပအိၣ်ဒီးကစၢ်ဖိမုၣ်ဖိခွါ လၢအိၣ်ဖျဲၣ်လၢတနံၤညါအံၤ ကအိၣ်ဝဲဒၣ်အါအါဂီၢ်ဂီၢ်, ပအိၣ်စ့ၢ်ကီးဒီးဒူၣ်ဖိထၢဖိလၢ အိၣ်ဒီးတၢ်စံးဘျုးစံးဖှိၣ်လၢလါတလါညါအံၤအပူၤ လၢကစၢ်ယွၤကတဲာ်ကတီၤန့ၢ်တၢ်လၢအဝဲသ့ၣ်အဂီၢ်လၢသးခုဘၣ် ကအိၣ်ဝဲဒၣ်ဂီၢ်မုၢ်ဂီၤပၤလီၤ. ပစံးဘျုးကစၢ်ယွၤဒိၣ်ဒိၣ်အါအါလၢပဒီပုၢ်ဝဲၢ်လၢချုးန့ၢ်နံၤအိၣ်ဖျဲၣ်ဆၢက့ၤလၢတလါညါအံၤ လီၤဆီလါ June ပီကိးဒံနီၢ်ဂၤဒဲး နကဆိၣ်ဂ့ၤအီၤဒံးတက့ၢ်. ကစၢ်ဧၢ, တုၤပနုာ်လီၤဝဲဒၣ် လၢလါတဘ့ၣ်အပူၤန့ၣ် အဆိကတၢၢ်တနွံအံၤ ကစၢ်မ့ၢ်ဝဲဒၣ်ဖိသၣ်အမုၢ်နံၤ ပဆၢဂ့ၤဘၣ် ဖိဆံးသ့ၣ်တဖၣ်ကိးဂၤဒဲး လၢတထီၣ်ပှၢ်ဒံးကိးဂၤဒဲး ဒီးပဝဲကိးဂၤဒဲးပမ့ၢ်ဒၣ် we are children of God ကစၢ်အဖိသ့ၣ်တဖၣ်အဃိပသးခု, ဒီးကစၢ်သးဘိယွၤဧၢ, ပအိၣ်စ့ၢ်ကီးဒီးဖုဒ့မုၣ်လၢပၢၤလီၢ်ဆ့ၣ်နီၤ, မ့ၢ်ကစၢ်အဖိမုၣ် မုၣ်ကနီၤစီဆှံ လၢလုၢ်ထီၣ်သးလၢဘီမုၢ်တၢ်သးခုကစီၣ်တၢ်ဖံးတၢ်မၤတကးဒံးဘၣ် အဝဲဒၣ်အိၣ်စ့ၢ်ကီးဒီးတၢ်ရဲၣ်တၢ်ကျဲၤလၢကစီၣ်အံၤစီဃီအိၣ်ဘၣ်ထုကဖၣ်လၢအဂီၢ်, မ့ၢ်ဒီးတၢ်သုးတၢ်ကျဲၤခဲလၢာ်ခဲဆ့, ယွၤပကစၢ်ဧၢ, ပအိၣ်ဒီးတနံၤအံၤပဖိလၢအမၤသကိးတၢ်, အမိၢ်လၢဆှၢပှၤလၢတၢ်ဒ့ ဟ့ၣ်အီၤတၢ်ဂံၢ်တၢ်ဘါ, ဟ့ၣ်အီၤတၢ်အိၣ်ဆူၣ်အိၣ်ချ့လၢပှဲၤ, ပအိၣ်ဒီးပဖိသ့ၣ်တဖၣ်လၢဒိးန့ၢ်ပှၤတၢ်ဂီၤ, ပအိၣ်စ့ၢ်ကီးဒီး ပဖိမုၣ်လၢဖီၣ်န့ၢ်ပှၤစဲးဖီကဟၣ်သ့ၣ်တဖၣ်, ပအိၣ်စ့ၢ်ကီးဒီး ပှၤမၤသကိးတၢ်သ့ၣ်တဖၣ်, လီၤလီၤဆီဆီ, ကစၢ်ဧၢ, တနွံညါအံၤပအိၣ်ဒီး ပသရၣ်သရၣ်မုၣ်သ့ၣ်တဖၣ်လၢကစၢ်ယွၤဆှၢလီၤန့ၢ်ပှၤ တနွံညါအံၤ လီၤလီၤဆီဆီ, ဂီၤခီတၢ်ဘူၣ်တၢ်ဘါပအိၣ်ဒီးပသရၣ်လၢ ဟ့ၣ်ခီဟ့ၣ်နီၤပှၤကစၢ်ကလုၢ်ကထါအသိးန့ၣ်, ပအိၣ်စ့ၢ်ကီးဒီးဂီၤခီ 7 နၣ်ရံၣ်တၢ်အုၣ်သး, ပအိၣ်ဒီးပပုၢ်ဒ့ခွါသရၣ်ဒိၣ်အဲလၢာ် လၢအဝဲဒၣ်ကအုၣ်အသး လီၤဆီဒၣ်တၢ်ခီဖျိလၢတၢ်အိၣ်သး အဝဲသ့ၣ်အိၣ်လၢခရံာ်တၢ်အိၣ်ဖှိၣ်တသ့ဘၣ်, ဒီးအဝဲဒၣ်ဟဲအိၣ်ဝဲဒၣ်စ့ၢ်ကီးလၢပခိၣ်ပဃၢၤ, နကဆိၣ်ဂ့ၤအီၤ, ဒီးဒူၣ်ဖိထၢဖိဒီးခရံာ်တၢ်အိၣ်ဖှိၣ်လၢဘၣ်ထွဲဒီးအီၤလၢမ့ၢ်အ့ဝါခရံာ်တၢ်အိၣ်ဖှိၣ်, ဒီးတကးဒံးဘၣ် မုၢ်ဆါခီပအိၣ်စ့ၢ်ကီးဒီး ကစၢ်အဖိမုၣ်လၢအမ့ၢ်ဒၣ် ပမိၢ်သရၣ်မုၣ် Doctor ဖဲပလဲ လၢကဟ့ၣ်ခီဟ့ၣ်နီၤပှၤကစၢ်ကလုၢ်ကထါ, မၤကဒုးအိၣ်တသ့ဆူၣ်ဘၣ်, ဘၣ်ဆၣ်အဲၣ်ကစၢ်ယွၤ, ဒီးအဲၣ်ပဝဲသ့ၣ်တဖၣ် ခီဖျိလၢပမ့ၢ်အဖိလၢထီၣ်ဖိပှၤလၢနီၢ်သးသ့ၣ်တဖၣ်အသိးန့ၣ်, ဒီးတနွံညါအံၤလီၤလီၤဆီဆီ လၢဖိသ့ၣ်တဖၣ်အမုၢ်နံၤန့ၣ် ပအိၣ်ဒီး Children's Cantata လၢအမ့ၢ်ဒၣ် Worthy of Praise ကစၢ်ဧၢ, ပသးခု လၢဖိသ့ၣ်တဖၣ်အီၤမၤမနုၤမးတသ့ဘၣ်. တၢ်လၢပမၤအီၤသ့ဒ်မ့ၢ်ကပှၤသ့ၣ်တဖၣ်လၢကသ့ၣ်ညါစံးဘျုးကစၢ်လၢအမ့ၢ်ကြၢးဒီးတၢ်လၤကပီၤခဲလၢာ်န့ၣ် အဝဲသ့ၣ်ကနၢ်ပၢၢ်ဝဲ, ဒီးတကးဒံးဘၣ် ပအိၣ်စ့ၢ်ကီးဒီးတၢ်လဲၤအိၣ်သကိးတၢ်မၢလီၤ, အဂ့ၢ်ဒ်လဲၣ်, နွံလၢကဟဲ ပအိၣ်ဒီးခရံာ်တၢ်အိၣ်ဖှိၣ်တဖု ဒီဘျီကၠိခံဖျၢၣ် လၢမိၢ်ကၠိကရၢၢ်ပူၤဖဲတဖျၢၣ်, ဒီးအိၣ်စ့ၢ်ကီးလၢခရံာ်တၢ်မၢလီၤတဖျၢၣ်လၢကအိးထီၣ်ဝဲဒၣ် ဒီဘျီအဃိလီၤ. ကစၢ်သးဘိယွၤဧၢ, ဆိၣ်ဂ့ၤဘၣ်သရၣ်မုၣ်စုစ့ၣ်သ့ လၢကလဲၤဟ့ၣ်ခီဟ့ၣ်နီၤစ့ၢ်ကီး လၢတၢ်မၢလီၤ နကဆှံအီၤဃုာ်ဒီး ယွၤပကစၢ်ဧၢ, ဟါခီလီၤပူၤစ့ၢ်ကီးဒီးကျဲးစၢးကြၢးတၢ်ဘူၣ်တၢ်ဘါလီၤ. ဆိၣ်ဂ့ၤဘၣ်စ့ၢ်ကီးသးစၢ်တၢ်အိၣ်ဖှိၣ်သရၣ်, ဃုာ်ဒီးဒူၣ်ဖိထၢဖိ, ဃုာ်ဒီးတၢ်လၢတီခိၣ်ရိၣ်မဲခဲလၢာ်ဟ့ၣ်အီၤတၢ်ထံၣ်, ပအိၣ်စ့ၢ်ကီးဒီးပၢ်သ့ၣ်တဖၣ်တၢ်မၤလိလၢတနံၤအံၤကဘၣ်ဝဲဒၣ်လၢ ဖံးဒဲးဖးဝဲၢ်ကံ, ဒီးဒူၣ်ဖိထၢဖိသ့ၣ်တဖၣ်တၢ်တူၢ်လိာ် လၢပကလဲၤဒီးရ့လိာ်မုာ်လိာ်ပသးလီၤ. တၢ်ဘျုးလီၤ ကစၢ်ဧၢ, ပဘါယွၤမုာ်မး ခီဖျိလၢပမူဒံးအခါပန့ၢ်အခွဲးအသိးန့ၣ်, ပအိၣ်စ့ၢ်ကီးဒီးတၢ်အခွဲး မ့ၢ်ကွၢ်ဒ်ပတကြၢးဘၣ်. ပဂံၢ်စၢ်ဘါစၢ်လီၤ အသးဒိၣ်တၢ်သ့, သးအ့န့သ့, ထံၣ်ပှၤဂၤတၢ်ဂံၢ်စၢ်ဘါစၢ်သ့, သးက့ၤတၢ်သ့, ဒီးဒ်ပမ့ၢ်ဟီၣ်ခိၣ်သိးပသးကွံတၢ်သ့လီၤ. တၢ်သ့ၣ်တဖၣ်အံၤ ပမ့ၢ်ကွၢ်လီၤပသး ပသးကလဲၤဃ့ဘါထုကဖၣ်လၢကစၢ်ယွၤလၢအမ့ၢ်စီၤပၤတဖၣ်အစီၤပၤ လၢတၢ်ဂ့ၢ်မနုၤလဲၣ်န့ၣ် ပဝဲသ့ၣ်တဖၣ် ပဂံၢ်ပဘါတအိၣ်ဘၣ်. ဘၣ်ဆၣ်ကစၢ်ဧၢ, ပသးခု လၢနတကွၢ်ပှၤဒ်ပတၢ်မ့ၢ်တၢ်ဘၣ်. မ့ၢ်နကွၢ်ပှၤခီဖျိလၢခရံာ်အသွံၣ်ဖုအသး, ဒီးနလဲၤကပာ်ကွံာ်ပတၢ်ဂံၢ်စၢ်ဘါစၢ်, ဒီးနဘျုးဒိၣ်လၢပဖီခိၣ်အဃိန့ၣ်, ကစၢ်ဧၢ, တနံၤအံၤတၢ်လၢအတြီကစၢ်ယွၤတၢ်ဆိၣ်ဂ့ၤအကျဲ လၢမ့ၢ်တၢ်ပာ်ထီၣ်ထီသးလၢပဘၣ်ပျၢ်ထီတဘျီဘၣ်တဘျီလၢသ့ၣ်ဖျၢၣ်ထူၣ်စုညါလၢဃုာ်ဒီးတၢ်သးက့ၤ, တၢ်အ့န့ပိာ်ပှီၢ်ဃုာ်ဒီးတၢ်ထုကဖၣ်ယဲၢ်သး ဘၣ်ဆၣ်တၢ်နာ်တအိၣ်ဘၣ်. တၢ်သ့ၣ်တဖၣ်အံၤမၤသးသ့ဒီးပဝဲသ့ၣ်တဖၣ်အဃိန့ၣ် တြူာ်ကဒံပှၤခဲလၢာ်, ဒီးတဂီၤညါအံၤပတၢ်ထုကဖၣ်သုမ့ၢ်တၢ်ဖျါလၢခိ, ဒီးသုတမ့ၢ်စ့ၢ်ကီးတၢ်လၢအမၤဝံၤတၢ်အမံၤတဂ့ၤ. ကစၢ်သးဘိယွၤဧၢ, အဂ့ၢ်ဒ်လဲၣ် ပအိၣ်ဒီးပဒီပုၢ်ဝဲၢ်အါမးလၢသရိာ်စိမိၤအပူၤ, ပအိၣ်ဒီးပဒီပုၢ်ဝဲၢ်အါမးလၢပာ်ဖှိၣ်အသးလၢ line connection လၢ Zoom meeting, Facebook live stream လီၤ. ဘၣ်ဆၣ်ပှၤကအိၣ်ဝဲဒၣ်အါမးလၢ အထံၣ်ပဝဲသ့ၣ်တဖၣ်ပဘူၣ်ယွၤဘါယွၤဒီးတမ့ၢ်ပှၤစူၢ်က့ၤနာ်က့ၤဒံးတၢ်သ့ၣ်တဖၣ်အံၤ, ကထံၣ်ပှၤလၢကျဲအါမံၤအါမံၤ, ဘၣ်ဆၣ်ကစၢ်ဧၢ, တနံၤညါအံၤပတၢ်ဃ့သကညး သုတမ့ၢ်တၢ်ဖျါလၢခိဒီးနီၢ်ခိအတၢ်ကိးတဂ့ၤ. ကမ့ၢ်ဝဲဒၣ်တၢ်ဘၣ်ကစၢ်ယွၤအသးနီၢ်နီၢ်လၢယွၤသးစီဆှံမၤတၢ်မျးကယၤပှဲၤပှဲၤ, ဒီးကမ့ၢ်တၢ်လုၢ်နၢမူစီဆှံန့ၣ်တက့ၢ်. ယွၤပကစၢ်ဧၢ, ပအဲၣ်ဒိးပာ်ထီၣ်ဆိဖိဆံးသ့ၣ်တဖၣ်လၢကစၢ်အမဲာ်ညါလီၤ. တနံၤညါအံၤပအိၣ်ဒီးပဖိသ့ၣ်တဖၣ်လၢ ဘၣ်ဘျုးဘၣ်ဆိၣ်ဂ့ၤ, ဒီးကထီၣ်ဘၣ်ကၠိ, ဒီးထီၣ်ဘၣ်ကၠိဂ့ၤဂ့ၤကလဲာ် အိၣ်ဝဲဒၣ်အသိးန့ၣ် ပဖိပလံၤအါမးလၢဟီၣ်ခိၣ်တဘ့ၣ်အမဲာ်ဖံးခိၣ်, တနီၤနီၤဘၣ်ကွၢ်ဆၢၣ်မဲာ်ဒီးမိၢ်ပၢ်တၢ်စူးကွံာ်အီၤ, နလဲၤကွၢ်စ့ၢ်ကီးလၢမံၤဘၣ်မဲာ်က့ၤဟးန့ၣ် ဖိသၣ်သ့ၣ်တဖၣ်လီၤသးကညီၤဒိၣ်မး. ဒ်န့ၣ်အသိး ပအိၣ်စ့ၢ်ကီးဒီးဖိသၣ်တနီၤလၢမိၢ်အိၣ်တခီဒ့, ပၢ်အိၣ်တခီပၢ် အိၣ်ဝဲဒၣ်စ့ၢ်ကီးန့ၣ်လီၤ. ဒီးတနီၤနီၤကစၢ်ဧၢ, ဘၣ်ဒိၣ်ထီၣ်လၢတၢ်ဆီၣ်အံၣ်မၤနၢၤအီၤ, တနီၤနီၤဘၣ်ဒိၣ်ထီၣ်ဆံးဆံးဖိလီၤလၢဘၣ်လဲၤကဲဝဲဒၣ်စပွဲဒိ, ဘၣ်ဟးမၤဝဲဒၣ်တၢ်ဟးထၢ plastic လၢတၢ်ဟံးဃာ်အီၤ, ဒီးဘၣ်ပျံၤဘၣ်ဖုးတၢ်သ့ၣ်တဖၣ်, တနီၤနီၤဘၣ်ကဲထီၣ်ဝဲဒၣ် ပှၤမၤဝဲဒၣ် တၢ်တတၢတနါဒ်အမ့ၢ်ဘၣ်ဟးဟုၣ်တၢ် အိၣ်ပီဟိစၢ်, ဖိသၣ်သ့ၣ်တဖၣ်အံၤစ့ၢ်ကီးမ့ၢ်ဒၣ်ကစၢ်ယွၤအဖိလီၤ. အဃိပဘါထုကဖၣ်လၢကစၢ်ဧၢ, အခွဲးမ့ၢ်အိၣ်, တနံၤညါအံၤဒ်တၢ်ကစီၣ်ဒုးသ့ၣ်နီၣ်ထီၣ်က့ၤပှၤ ပကပာ်သူၣ်ပာ်သး second ဖိလၢအကဲထီၣ် minute, minute လၢအဒုးကဲထီၣ်နၣ်ရံၣ်န့ၣ် ပကပာ်သူၣ်ပာ်သးက့ၤအီၤ, ဒီးတၢ်ကစီၣ်လၢတနံၤညါအံၤ ပသးခုလၢနဲၣ်ပှၤကျဲ, လၢတနံၤညါအံၤပကပာ်သူၣ်ပဖိသ့ၣ်တဖၣ် လၢတၢ်မ့ၢ်တၢ်တီအဂီၢ်အဃိတၢ်ဘျုးဒိၣ်မးလီၤ. ယွၤပကစၢ်ဧၢ, ပအိၣ်စ့ၢ်ကီးဒီးပဖိသ့ၣ်တဖၣ် လၢဘၣ်ဆူးဘၣ်ဆါလီၤဆီ ဘါထုကဖၣ် ပဒီပုၢ်ဝဲၢ်ခွါအီၣ်ကီၢ်ဘါသကိးတၢ်ဒီးပဝဲ အဖိခွါဖိလၢမ့ၢ် Jordan ဖိန့ၣ်, ကစၢ်ဧၢ, ဘၣ်ဘၣ်ကွၢ်ဒၣ်အီၤထီဘိလီၤ. ဘၣ်ဆၣ်အဝဲဒၣ်အိၣ်ဆူၣ်ချ့ ဒီးအိၣ်ဘၣ်လၢထံဒိၣ်ကီၢ်လဲၢ်အဃိန့ၣ်, အဝဲသ့ၣ်အဂီၢ်တၢ်မၤလိအတီအိၣ်, ပမ့ၢ်သရၣ်မုၣ် Esther စ့အဖိမုၣ်ဖိ ဒ်န့ၣ်စ့ၢ်ကီးလီၤ. အဝဲဒၣ်မိၢ်ဘၣ်ကွၢ် 24 နၣ်ရံၣ်လီၤ. လၢထံကီၢ်တဘ့ၣ်ဒ် ပှၤဆါဒ်န့ၣ်ဒ်အကၠိအတီတအိၣ်ဘၣ်အဃိ ဘါထုကဖၣ်လၢသရၣ်မုၣ်လၢအံးထွဲကွၢ်ထွဲဖိဆံးဖိအံၤ, ဒီးတကးဒံးဘၣ် ပစံးဘျုးကစၢ်ဒိၣ်မးလၢပဘါထုကဖၣ် ဆၣ်လၢဝါၡံ အမိၢ်မဟါကတနံၤအိၣ်ကျဲၤဒၣ်ဂ့ၤဂ့ၤကလဲာ်ဖဲ 6 သီအနံၤ, ဆှၢဘၣ်ဖိဆံးဖိအံၤစ့ၢ်ကီး, ဒီးပနာ်လၢပကုၢ်ဒ့ Gloria ထူစ့ၢ်ကီးအိၣ်ဖျဲၣ်ဂ့ၤဂ့ၤကလဲာ်လံ, ဒီးတကးဒံးဘၣ် ယွၤပကစၢ်ဧၢ, ပစံးဘျုးကစၢ်ဒိၣ်မး လၢပအိၣ်စ့ၢ်ကီးဒီးဖိဆံးဖိသ့ၣ်တဖၣ်, လီၤဆီဒၣ်တၢ် ကစၢ်သးဘိယွၤဧၢ, လၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါ, ပဖိလၢအမ့ၢ်ဒၣ် Judea Lady လၢဘၣ်ကွၢ်ဆၢၣ်မဲာ်ဒီး bone cancer လီၤ. ဘါထုကဖၣ်လၢဝဲဒၣ်အဂီၢ် နကဆိၣ်ဂ့ၤအီၤ, နကဟ့ၣ်အီၤတၢ်ဂံၢ်တၢ်ဘါ, ဒီးတကးဒံးဘၣ် ယွၤပကစၢ်ဧၢ, ပအိၣ်စ့ၢ်ကီးဒီး ဖိလၢမ့ၢ် Sophia ဖိ ဘၣ်တြီဝဲဒၣ်တၢ်သွံၣ်, ဒ်န့ၣ်အသိး ဖိခွါ Sunshine ဘၣ်တြီဝဲဒၣ်တၢ်သွံၣ်, ပဖိမုၣ်ဖိကလုာ်မုာ် မၤဂ့ၤတနံၤ ပတဟဲတုၤလၢတၢ်ဘါကၠိလီၤ. အီၣ်မ့ၢ်လၢာ်ဆံးကိလီၤ. ဒီးကစၢ်သးဘိယွၤ ပထံၣ်ဃဲလီၤ, ဒီးနဖီၣ်ကွၢ်အဘ့ၣ်န့ၣ်လၢတၢ်ထီဘိလီၤ. ခီဖျိလၢဘၣ်ကွၢ်ဆၢၣ်မဲာ်ဒီးအယံာ်ဘျါလ့ဘဲနၤ မိၢ်သးအသးအဘ့ၣ်မိၢ်သးအသးအဃိ ကစၢ်ဧၢ, မိၢ်ဒုးပျးအီၤတၢ်ဆါဟံၣ်လၢာ်ဃာ်လံ. ဘၣ်ဆၣ်တဘျါက့ၤ မ့ၢ်တဘျါက့ၤဒုးတနံၤအံၤအိၣ်ဒီးပမူပဒါလၢအမ့ၢ်ဒၣ်ပအးလီၤလၢကစၢ်အစုပူၤလၢတၢ်သ့တၢ်လၢာ်လၢကစၢ်ယွၤလၢအဲၣ်ပှၤဒီးကစၢ်လၢအသးအိၣ်ပှၤ, အဃိတနံၤအံၤလၢပှၤနစၤရ့းဖိယ့ၣ်ၡူးခရံာ်အမံၤန့ၣ်, ဖိမုၣ်ဖိလၢအမ့ၢ်ဖိမုၣ်ကလုာ်မုာ်အံၤ ကစၢ်ဧၢ, ကန့ၢ်သါက့ၤတၢ်အိၣ်ဆူၣ်အိၣ်ချ့ ဒီးသးခုဘၣ်ဒီးဖိသၣ်အဂၤသ့ၣ်တဖၣ်, ပအိၣ်ဒီးဖိမုၣ်ဖိနီၢ်ဂ့ၤလၢမ့ၢ်ဒၣ်မၤခုၣ်ဂ့ၤအပုၢ်ဒ့မုၣ်လီၤ. ကစၢ်သးအိၣ်ဝဲဒၣ်လၢတၢ်တသိၣ်တူာ်ပာ်သးဘၣ်ဒိဘၣ်ထံး, ဒီးပှၤအါဂၤဆိကမိၣ်လၢတအိၣ်လၢၤဘၣ်. ဘၣ်ဆၣ်ခဲအံၤ ကစၢ်သးဘိယွၤအိၣ်လၢတၢ်ဆါဟံၣ်တဖျၢၣ်, ဒီးကူစါယါဘျါသးပသ့ၣ်ညါဘၣ်ဝဲဒၣ် ဘၣ်ဘိၣ်ဘံသးလၢပၣ်တံဒီတဂၤညါလီၤ. ဒီးတကးဒံးဘၣ် လိၣ်ဝဲဒၣ်တၢ်မၤစၢၤ, လၢကဘၣ်လဲၤကူစါသးလၢထံဒိၣ်ကီၢ်လဲၢ်န့ၣ်ဒံး အန့ၣ်လၢအဝဲဒၣ်ကအိၣ်ဆူၣ်ချ့ထီၣ်က့ၤလီၤ. အဃိဘါထုကဖၣ်လၢဖိမုၣ်သးစၢ်အံၤအဂီၢ်စ့ၢ်ကီး, ယွၤဧၢ, ပကွၢ်ဒီးတၢ်သးကညီၤဆူနၤ ပဝဲပမၤတဘၣ် အိၣ်ဒီးပှၤဒီးဖးယံာ်ကံလီၤ. ဘၣ်ဆၣ်ပကွၢ်ဒီးတၢ်သးကညီၤဆူနၤ လၢကစၢ်သးဘိယွၤအစိကမီၤကလီၤဘၣ်လၢဖိမုၣ်အံၤအလိၤ, တကးဒံးဘၣ်ယွၤပကစၢ်ဧၢ, ပအိၣ်စ့ၢ်ကီးဒီးဖိခွါ Bradley လၢအဘၣ်ကွၢ်ဆၢၣ်မဲာ်ဒီးအဟးတသ့ဘၣ်, အိၣ် 13 နံၣ်လံ နကဆိၣ်ဂ့ၤအီၤ, ဖိခွါဒါလီၤတံၢ်သ့ၣ်တဖၣ် နကဆိၣ်ဂ့ၤအီၤ, တကးဒံးဘၣ်ယွၤပကစၢ်ဧၢ, ပအိၣ်စ့ၢ်ကီးဒီး ပဖိသ့ၣ်တဖၣ်လၢကစၢ်အမဲာ်ညါဒ်မ့ၢ်ဆၢန့ၢ်သးမူ, ဘါထုကဖၣ်လၢအဂီၢ်ဖိမုၣ်ဖိလၢအမ့ၢ်ဝဲဒၣ် ပဘၣ်ကဘျၣ်ဖဲဖိမုၣ်လၢအမ့ၢ်ဒလံနၤဖိစၢ် အဝဲဒၣ်ဘၣ်အူထံလၢအကပၤ, ဒီးတကးဒံးဘၣ် ယွၤပကစၢ်ဧၢ, ပအိၣ်စ့ၢ်ကီးဒီးဖိဆံးအါမး လၢအအိၣ်လၢတၢ်ဆူးတၢ်ဆါ, တနီၤကစၢ်သးဘၣ်သးလၢ oxygen သ့ၣ်တဖၣ်အအိၣ်, ဒီးတနီၤကစၢ်သးဘိယွၤဧၢ, ဘၣ်ကွၢ်ဆၢၣ်မဲာ်ဒီး တၢ်ဒုးတၢ်ယၤအဃိန့ၣ် ကစၢ်သးဘိယွၤဧၢ, ပထံၣ်ဘၣ်လၢဖိသၣ်တနီၤနီၤ ပထံၣ်ဘၣ်လၢဘၣ်လဲၤခီဖျိဝဲဒၣ်တၢ်သုးသပှီၤသ့ၣ်တဖၣ်အိၣ်ဝဲဒၣ်လီၤ. အဃိဘါထုကဖၣ်လၢအဝဲသ့ၣ်တဖၣ်အဂီၢ်, ဆိၣ်ဂ့ၤဖိဆံးသ့ၣ်တဖၣ်လၢအိၣ်လၢကစၢ်အမဲာ်ညါ, ဒီးတကးဒံးဘၣ် ကစၢ်သးဘိယွၤဧၢ, ပဘါထုကဖၣ်စ့ၢ်ကီး လၢပအိၣ်ဒီး ခရံာ်တၢ်အိၣ်ဖှိၣ်သ့ၣ်တဖၣ် လၢအိၣ်ဒီးတီၤဘျီအကၠိ, ဆိၣ်ဂ့ၤဘၣ်သရၣ်သရၣ်မုၣ်လၢဘၣ်အံးထွဲကွၢ်ထွဲဖိသၣ်သ့ၣ်တဖၣ်, ပအိၣ်စ့ၢ်ကီးဒီးတနီၤနီၤလၢအမ့ၢ်ဒၣ် private school သ့ၣ်တဖၣ်, ပအိၣ်စ့ၢ်ကီးဒီး တီၤပဒိၣ်အကၠိသ့ၣ်တဖၣ်, ပအိၣ်စ့ၢ်ကီးဒီးတၢ်သးခုကစီၣ်အကၠိသ့ၣ်တဖၣ်, လၢအံးထွဲကွၢ်ထွဲပၢဆှၢဒုးအီၤဖိသၣ်သ့ၣ်တဖၣ်အံၤစ့ၢ်ကီး, ကစၢ်သးဘိယွၤဆိၣ်ဂ့ၤဝဲသ့ၣ်ကိးဒံနီၢ်ဂၤဒဲး, ဒီးနကဆိၣ်ဂ့ၤဘၣ်ဖိသ့ၣ်တဖၣ်လၢက့ၤထီၣ်က့ၤကၠိ, ဒီးစးထီၣ်က့ၤတၢ်မၤလိမၤဒိးကိးဒံနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ကစၢ်ဧၢ, ဆိၣ်ဂ့ၤဘၣ်တၢ်အိၣ်ဖှိၣ် အတၢ်အံးထွဲကွၢ်ထွဲဖိသၣ်သနၢၣ်သ့ၣ်တဖၣ်စ့ၢ်ကီး, တၢ်မူထီၣ်ဂဲၤထီၣ်ကမၤအသး, ဘါထုကဖၣ်လၢ တီၤဘျီကၠိခိၣ်ခးတၢ် သရၣ်သရၣ်မုၣ်သ့ၣ်တဖၣ် ကိးဒံနီၢ်ဂၤဒဲးဆိၣ်ဂ့ၤအီၤန့ၣ်တက့ၢ်. ကစၢ်သးဘိယွၤဧၢ, ဆိၣ်ဂ့ၤဒီးမၤစၢၤဘၣ်ပှၤကညီဘျၢထံခဝ့ၡၢၣ်ဖျါအိၣ်စ့ၢ်ကီးတၢ်ခုကယာ်အဖိသၣ်သ့ၣ်တဖၣ် လၢတၢ်အဲၣ်နဲၣ်ကျဲ, ဒီးနကဆိၣ်ဂ့ၤဘၣ် ပှၤလၢအဘၣ်မူဘၣ်ဒါကိးဂၤဒဲးစ့ၢ်ကီးန့ၣ်တက့ၢ်. အဒိၣ်ကတၢၢ်ဒ်ကစၢ်ဧၢ, တနံၤညါအံၤပစံးဘျုးယွၤဒိၣ်မး လၢပအိၣ်စ့ၢ်ကီးဒီးဖိသၣ်အမိၢ်ပၢ်, ဖိသၣ်အဖံဖုသ့ၣ်တဖၣ်လၢအဘူၣ်သကိးဘါသကိးတၢ်လီၤ. အဘူးကတၢၢ် ကစၢ်ဧၢ, ပကွၢ်ပထံၣ်ဒၣ်ပတံၤစတဲထုကဖၣ် ဘၣ်လဲၤခီဖျိတၢ်အါမးလီၤ. အမါဘၣ်ကွၢ်ဆၢၣ်မဲာ်ဒီး ဦးနှောက်သွေးကြောပေါက် ဒီး ပဆိကမိၣ်လၢကတုၤလၢဝ့ၢ်တကူၣ်လီၤ. ဘၣ်ဆၣ်ကစၢ်အဘျုးအဖှိၣ်က့ၤစံးလီၤဘၣ်တၢ်ဆါဟံၣ်လံ. အအံၤမ့ၢ်ဒၣ်ယွၤအဘျုးလီၤ. အဒဲးမုၢ်စ့ၢ်ကီးအိၣ်ဖျဲၣ်ဘၣ်ဂ့ၤဂ့ၤဘၣ်ဘၣ်လံ မ့ၢ်ဒၣ်တၢ်သးခုလီၤ. ဆိၣ်ဂ့ၤဘၣ်စ့ၢ်ကီးဒ်ပရိညါန့ၢ်သါ, ဆိၣ်ဂ့ၤအီၤ ကိးမုၢ်ဂီၤဒဲးပထံၣ်ဘၣ်အီၤလၢသရိာ်စိမိပူၤ ဘၣ်ဟဲဖးယံာ်ယံာ်, ဒ်သိးပထံၣ်ဘၣ်တၢ်ခုကယာ်ကၠိစးထီၣ်လၢသရၣ်မုၣ်ကၠိခိၣ် ဃုာ်ဒီးသရၣ်သရၣ်မုၣ်သ့ၣ်တဖၣ်, ဒ်န့ၣ်အသိးပထံၣ်ဘၣ်ဖံဘဲကိးမုၢ်ဂီၤဒဲးလၢအဝဲတစဲးခံနီတဘျီဘၣ် ဟဲတုၤအဆိကတၢၢ်လၢဆိၣ်ဂ့ၤအီၤ, ဃုာ်ဒီးမၤပစီဒီးဒူၣ်ဖိထၢဖိသ့ၣ်တဖၣ်ဆိၣ်ဂ့ၤအီၤ တကးဒံးဘၣ်ပအိၣ်စ့ၢ်ကီးဒီး ညါတဘိလီၤ. အဝဲမ့ၢ်ထဲမ့ၢ်ဒၣ်အသွံၣ်ထီၣ်တခါခါ မ့တမ့ၢ်တၢ်ဂံၢ်စၢ်ဘါစၢ်တခါခါလီၤ. ဆိၣ်ဂ့ၤအီၤ ဝဲဒၣ်တနါစိၤဟါမၢ်လၢအလီၤဆ့ၣ်နီၤဘၣ် ဆိၣ်ဂ့ၤအီၤ, ဒီးတကးဒံးဘၣ် ပအိၣ်စ့ၢ်ကီးဒီး ပ ခိၣ်နၢ်သ့ၣ်တဖၣ်လၢမ့ၢ်ဒၣ် ပဘါထုကဖၣ်ညါမိၢ် နကဆှၢအီၤ ကစၢ်သးအိၣ်လၢသးပှၢ်အတီၤလံ ဘၣ်ဆၣ်မ့ၢ်ပှၤလၢအဆၢရ့ဒီးကစၢ်အထီဘိ ပအိၣ်စ့ၢ်ကီးဒီး ပမၤပူၤအမိၢ်ဝဲစ့ၢ်ကီး ကိးမုၢ်အီၤ ပထံၣ်ဘၣ်အီၤလၢတၢ်ရ့လိာ်မုာ်လိာ်သးဒီးကစၢ်ယွၤ ပသးခုလၢပအိၣ်ဒီးပှၤလၢအဲၣ်ယွၤပျံၤယွၤသ့ၣ်တဖၣ် လၢပထံၣ်ဘၣ်လၢသရိာ်စိမိၤပူၤ နကစၢ်တံၤတၢ် တနံၤညါအံၤတၢ်ဟ့ၣ်ခီဟ့ၣ်နီၤ လၢတၢ်မၢလီၤဆှံအီၤတကးဒံး ပထံၣ်ဘၣ်စ့ၢ်ကီးပမိၢ်ကၠံ လၢဘူၣ်သကိးဘါသကိးတၢ်ဒီးပှၤ နကဆှၢအီၤ နကဟ့ၣ်အီၤတၢ်ဂံၢ်တၢ်ဘါတကးဒံးဘၣ် ယွၤပကစၢ်ဧၢ, ပအိၣ်စ့ၢ်ကီးဒီးသူၣ်က့သးပှၢ်အတီၤ ပမိၢ်ပပၢ်သ့ၣ်တဖၣ် သရၣ်ဖီကဘီၣ်အမိၢ် နကဆှၢအီၤ နကဟ့ၣ်အီၤတၢ်ဂံၢ်တၢ်ဘါ ထံၣ်ဘၣ်ဘါသကိးတၢ်ဒီးပှၤလၢ line ဖီခိၣ် နကဆှၢအီၤတကးဒံးဘၣ် ယွၤပကစၢ်ဧၢ, ပအိၣ်စ့ၢ်ကီးဒီး ပဖုပီဒီးဖံဟံၣ်ဆံဒူၣ်ဖိထၢဖိ တမ့ၢ်ပှၤအသးစၢ်လၢၤဘၣ် ဘၣ်ဆၣ်လၢနီၢ်သးသံကစဲးဒၣ်ထီဘိလီၤ. ဆှၢအီၤ ပှၤသ့ၣ်သးဆူၣ်လၢဖိသၣ်သ့ၣ်တဖၣ်ကအဲၣ်တၢ်ကူၣ်ဘၣ်ကူၣ်သ့ ဒီးကမ့ၢ်ပှၤသ့ၣ်တဖၣ်လၢပာ်ဒိၣ်ထူပာ်ဒိၣ်ယၤ တုၤခံထံၣ်ဝဲသ့ၣ်အသးဆူၣ် နကဆှၢအီၤ ဆှၢဘၣ်ကီၢ်ကီၢ်မိၢ်ပၢ် လၢသးပှၢ်အတီၤန့ၣ်တက့ၢ်. ပအိၣ်စ့ၢ်ကီးဒီး ဖံဖံလီၤအဲၣ်ထူ မ့ၢ်ဖံတဂၤလၢလုၢ်ဒိၣ်ပှ့ၤဒိၣ်လီၤလီၤကွံဘၣ်လၢနီၢ်သး လၢမ့ၢ်ပှၤတဂၤလၢဒုးဒိၣ်ထီၣ်ဖိလံၤသ့ၣ်တဖၣ်ဒီးအဖိမၤလၤသးခုကစီၣ်တဘျုးဒူၣ် နကဆှၢဘၣ်ဖု နကဟ့ၣ်အီၤတၢ်ဂံၢ်တၢ်ဘါ ဃုာ်ဒီးဖိလံၤအဆံးဖိ လၢအဖိသဒါလၢအိၣ်ဒီးထီဘိ နကဆှၢအီၤန့ၣ်တက့ၢ်. ဃုာ်ဒီးယွၤပကစၢ်ဘါထုကဖၣ်စ့ၢ်ကီးပအိၣ်ဒီး ဖံဒူဒီးဒူၣ်ဖိထၢဖိလီၤ. ဖံဒူကစၢ်သးဘိယွၤဧၢ ဆှၢအီၤ 90 ဘျဲၣ်လံ နကဆှၢအီၤ ဖိလၢအံးထွဲကွၢ်ထွဲအီၤ ဆှၢအီၤတကးဒံးဘၣ် ပထံၣ်ဘၣ်အဖိမုၣ် အန့ၣ်နီၢ်လူဘါသကိးတၢ်ဒီးပှၤကိးမုၢ်အီၤလၢကစၢ်ယွၤအဘျုးအဃိန့ၣ် အဝဲကစၢ်ဧၢ ပထံၣ်ဘၣ်မၤလိန့ၢ်ဒၣ်အါမး လၢမ့ၢ်ပှၤလၢအပာ်လီၤကစၢ်ယွၤလၢအမဲာ်ညါတထံၣ်ဃီ ဘၣ်မၤတၢ်တၢ်ဖံးတၢ်မၤ ဘၣ်တီကရၢၢ်မဲမိၢ်လီၤပာ်လီၤခံခါလၢာ်လီၤ. ဘၣ်ဘၣ်ထွဲဒီးပှၤအါမး ဘၣ်ဆၣ်ပထံၣ်ဘၣ်အဝဲစးထီၣ်ဝဲဒၣ်အတၢ်မၤဒီးတၢ်စးထီၣ်ဒီးကစၢ်ယွၤဝံၤမး အဝဲစးထီၣ်ဖံးတၢ်မၤတၢ်အဃိ ဆှၢအီၤတဘျီဘျီအိၣ်စ့ၢ်ကီးဒီး ဖိသ့ၣ်တဖၣ် လၢအိၣ်ဒီးလၢအယံၤအဃိကစၢ်ဧၢ ကအိၣ်စ့ၢ်ကီးဒီးတၢ်ဘၣ်ယိၣ်ဘၣ်ဘီလၢဖိခွါဒိၣ် အဝဲဒၣ်မ့ၢ်ကသံၣ်သရၣ်တဂၤ ကစၢ်သးဝဲနကစၢ် အိၣ်ဒီးမဲာ်ချံတ့ၢ်တခါအံၤ ကစၢ်ကမၤဘျါက့ၤ ဒီးဖိမုၣ်လၢမၤသကိးတၢ်ဒီး ဒီးဖိမုၣ်ဆံးလၢတၢ်မၤလိမၤဒိးပူၤဆှၢအီၤ ဘါထုကဖၣ် ပအိၣ်ဒီးဖံဖံစ့လိာ်ဒီးဒူၣ်ဖိထၢဖိသးခုကစၢ်သးဘိယွၤဧၢ အိၣ်ဒီးဒိပြဲတၢ်ဘူၣ်တၢ်ဘါ ဒီးကစၢ်ကတဲာ်ကတီၤန့ၢ်ပှၤ တမ့ၢ်လၢပမၤဘၣ်ကီဘၣ် ဘၣ်ဆၣ်ကစၢ်ဧၢ ပထံၣ်ဘၣ်လၢအါတက့ၢ် ပှၤလၢဘူၣ်သကိးဘါသကိးတၢ်မ့ၢ်ဒၣ်သူၣ်က့သးပှၢ်လၢလဲၤတတုၤက့ၤတတုၤသ့ၣ်တဖၣ်အဂီၢ် တၢ်သးခုလၢအဝဲသ့ၣ်လၢ Zoom meeting အပူၤမ့ၢ်လၢ connection သ့ၣ်တဖၣ်အဃိမ့ၢ်ဂ့ၤ ဖံစ့လိာ်ဒူၣ်ဖိထၢဖိ ပထံၣ်ဘၣ်တံၤဒီဒီမါဝၤခံဂၤလၢတၢ်တချုးတဒါအဝဲသ့ၣ်မၤတၢ်လၢ KBC တၢ်ဆါဟံၣ်အဃိ တၢ်ဖံးတၢ်မၤဒ်အါ ဘၣ်ဆၣ်ကစၢ်ဧၢ ပထံၣ်ဘၣ်လၢကိးမုၢ်ဂီၤဒဲးတလီၤတူာ်လီၤကာ်နီတဘျီလၢတၢ်အိၣ်လၢကစၢ်အမဲာ်ညါထီဘိဝဲသ့ၣ် family န့ၣ် present လၢကစၢ်အဂီၢ်လီၤ. နကစၢ်ဘၣ်စ့ၢ်ကီးအမံၤပှၢ်ပိာ်မုၣ်ဒီးအမါသးဘိခိၣ်စူၣ်ချ့ဃုာ်ဒီးဖိလံၤသ့ၣ်တဖၣ် မ့ၢ်မုၣ်ကနီၤဖိသၣ်ခွါလၢာ်လံ နကစၢ်အီၤ ပအိၣ်စ့ၢ်ကီးဖံအါထူဒီးဒူၣ်ဖိထၢဖိသ့ၣ်တဖၣ် ပဆၢဂ့ၤဘၣ်လီၤ. ကစၢ်သးစီဆှံဖံခိၣ်စူၣ်ချ့ဃုာ်ဒီးဒူၣ်ဖိထၢဖိလၢဘၣ်ထွဲဒီးခဲလၢာ်ခဲဆ့ ပအိၣ်စ့ၢ်ကီးဒီးခိၣ်ထူဒီမါဝၤခံဂၤလီၤ. မ့ၢ်ပှၤလၢဘၣ်ကွၢ်လိအဝဲသ့ၣ်လီၤ. တၢ်အိၣ်လၢကစၢ်အမဲာ်ညါတဃဲၤတဃဲၤန့ၣ် ကစၢ်ဧၢ ပဝဲပှၤမၤတၢ်သးခုကစီၣ်ဒၣ်လဲာ် ပတထီၣ်ဘးဘၣ်. အဝဲသ့ၣ်ကစၢ်ဘါသကိးယွၤဝံၤမး စးထီၣ်လဲၤတၢ်ဒီးက့ၤတၢ်ဖံးတၢ်မၤတၢ်လီၤ. ပအိၣ်စ့ၢ်ကီးပုၢ်ဒ့ခွါအဲၣ်တၢ်မူဒီးဒူၣ်ဖိထၢဖိ နကဆှၢအီၤ ဃုာ်ဒီးမိၢ်ပၢ်လၢဘၣ်ထွဲဒီးအီၤဒီးအဒိၣ်ကတၢၢ်လၢတၢ်ဖံးတၢ်မၤအပူၤ ပအိၣ်စ့ၢ်ကီးပုၢ်ဒ့မုၣ်အဲၣ်တၢ်မုာ်ဒီးဒူၣ်ဖိထၢဖိ စ့ၢ်ကီးအမိၢ်သးပှၢ်ဘါသကိးတၢ်ဒီးပှၤလီၤ. ဆှၢဘၣ်အညါခိၣ်စူၣ်ချ့ တကးဒံးဘၣ် စးပထံၣ်ဘၣ်စ့ၢ်ကီးပနီၢ်အဲၣ်ရူၣ်ဒီးဒူၣ်ဖိထၢဖိဆှၢအီၤ ကဘၣ်ဘျုးဘၣ်ဆိၣ်လၢနၤပှဲၤပှဲၤဘါ ဃုာ်ဒီးပနီၢ် Jasper ဒီးဒူၣ်ဖိထၢဖိသ့ၣ်တဖၣ်ဆှၢအီၤ ပအိၣ်ဒီးပမါနီၢ်ဖီ ဘါသကိးတၢ်ဒီးပှၤကိးဆၢကိးတီၤဒီးပဆၢဂ့ၤအီၤလီၤ လၢတၢ်ဖံးတၢ်မၤ အဝဲစ့ၢ်ကီး ကစၢ်ဒူၣ်ဖိထၢဖိဒီးပှၤလၢအဘၣ်ထွဲဒီးခဲလၢာ်ခဲဆ့ နကဆှၢအီၤ ပအိၣ်စ့ၢ်ကီးဒီးဒူၣ်ဖိထၢဖိသ့ၣ်တဖၣ် ဖံဖံလၢာ်သီ အစုယၤထီၣ်ပာ်လီၤကစၢ်သးအိၣ်ဆါဒံး ခီဖျိသူၣ်က့သးပှၢ်ဒီးတစဲးဒီးကစၢ်ဧၢ စုသ့ၣ်တဖၣ်အထူၣ်သံသးသ့ ဘါထုကဖၣ် တၢ်ဆါဒံးပှၤတဘျုးဂၤဘၣ်ကွၢ်ဆၢၣ်မဲာ်စ့ၢ်ကီးလီၤ. ကိးဘါထုကဖၣ်ကစၢ်ကမၤဘျါက့ၤဒိၣ်ဒီးခိၣ်စူၣ်ချ့ မၤလၤကပီၤနၤဆူညါအါထီၣ်ကွ့ၢ်ကွ့ၢ် နကဆှၢဘၣ်စ့ၢ်ကီးဒံး ပအိၣ်ဒီးပတံၤသရၣ်ဒိၣ်ဆိလီၤ. အိၣ်ဘှံးနံၤဒံးအဝဲဘါသကိးတၢ်ဒီးပှၤတချုးဘၣ် ဘၣ်က့ၤလၢခရံာ်တၢ်အိၣ်ဖှိၣ်လီၤ. ဆှၢက့ၤပခိၣ်ပနၢ်လုၢ်ဒိၣ်ပှ့ၤဒိၣ်လၢကဲထီၣ်ဒိၣ်ထီၣ်ထီဒ်အံၤ လၢအဲၣ်ကစၢ်ယွၤဒီးပထံၣ်ဘၣ်ပသးခု ဆှၢဘၣ်စ့ၢ်ကီးဒံး ပပုၢ်ဒ့မုၣ်ဝါစထံဒီးဒူၣ်ဖိထၢဖိ တကးဒံးဘၣ် ပအိၣ်ဒီးနီၢ်ထူစ့ဖီဒီးဒူၣ်ဖိထၢဖိ တကးဒံးဘၣ် ပအိၣ်စ့ၢ်ကီးဒီး တနံၤညါအံၤကစၢ်ဖိမုၣ်ခွါသ့ၣ်တဖၣ်လၢကစၢ်ခီၣ်ထံးမဲာ်ညါ လီၤဆီဖံပှဲၤဖီဒီးဒီပုၢ်ဝဲၢ်သ့ၣ်တဖၣ်လီၤ. ဖံပှဲၤဖီဒီးဒူၣ်ဖိထၢဖိဆှၢအီၤ ကစၢ်ဧၢ ပဝဲသ့ၣ်တဖၣ် ပဆၢကတီၢ်လၢမုၢ်ဂီၤ ဆၢကတီၢ်အဝဲသ့ၣ်မ့ၢ်လၢမုၢ်ဟါ ဘၣ်ဆၣ်မ့ၢ်ပှၤသ့ၣ်တဖၣ်ထီဘိပာ်သူၣ်ပာ်သးလီၤ နဆှၢဘၣ် ဖံပှဲၤဖီအဖိလံၤသ့ၣ်တဖၣ်လၢမ့ၢ် Bradley အမိၢ်ဃုာ်ဒီးပဒီပုၢ်ဝဲၢ်မူအဲၣ်မူထံၣ်ဘါသကိးတၢ်ထီဘိ ဆှၢဘၣ်ပပိာ်မုၣ်လၢမ့ၢ်ညါသ့ၣ်ဖီ ပဆၢဂ့ၤလၢတၢ်ထုကဖၣ် ဘၣ်ဘျုးဘၣ်ဆိၣ်လၢနၤဆှၢအီၤ တကးဒံးဘၣ်ဒီပုၢ်ဝဲၢ်လၢမ့ၢ်ဒၣ်ဖိခွါ အဝဲပတံၤသရၣ်ရဲၣ်ထူစ့ၢ်ကီး ဘါထုကဖၣ်လၢအဂီၢ် အဝဲဒၣ်စ့ၢ်ကီးအိၣ်ဒီးအသးအဖျၢၣ်အဟိ လၢကစၢ်ဧၢ ကစၢ်ကဘၣ်ဘျါက့ၤဒီးတၢ်ဘၣ်လီၢ်ဘၣ်စးခဲလၢာ်ကအိၣ်ဒီးအီၤမၤစၢၤဘၣ်န့ၣ်တက့ၢ်. ပအိၣ်စ့ၢ်ကီးဒီးပကွၢ်လၢ Facebook Live Stream ပထံၣ်ဘၣ်ဖံထူဂ့ၤဒီး ဒူၣ်ဖိထၢဖိ နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ, ဖံအိၣ်ဃီၣ်စ့ၢ်ကီးလံ နကဆိၣ်ဂ့ၤအဖိလံၤလၢအဘၣ်ထွဲဒီးတကး ပထံၣ်ဘၣ်ဖံခါရံၣ်ဖိ ဘူၣ်ထူၣ်ဖိထၢဖိ ဘူၣ်တခိၣ်ဘါသကိးတၢ်ဒီးဝဲ နကဆိၣ်ဂ့ၤအီၤ ဟ့ၣ်အီၤတၢ်ဂံၢ်တၢ်ဘါ, ဖံအဝဲအိၣ်ဒီးဖိသ့ၣ်တဖၣ်လၢလဲၤဒီးတၢ်မ့ၢ်တၢ်တီသးခု, ဒီးဆိၣ်ဂ့ၤအဖိလံၤသ့ၣ်တဖၣ် ဃုာ်ဒီးဖံဖရံဘၣ်အထံၣ်ဖၣ်လၢအဂီၢ် နကဆိၣ်ဂ့ၤဘၣ်စ့ၢ်ကီးဖံဘဲလီၤ. ကစၢ်သးပထံၣ်ဘၣ်အဖိမုၣ်သရၣ်ဘါသကိးတၢ်ဒီးပှၤကိးမုၢ်ဂီၤ နကဆိၣ်ဂ့ၤဖံဘဲဒ်အသးပှၢ်လံ မဲာ်ချံတထံၣ်တၢ်ဝဲဟးတသ့ဘၣ်, ဘၣ်ဆၣ်ဖိလံၤသ့ၣ်တဖၣ်တၢ်အံးထွဲကွၢ်ထွဲအဃိ အဝဲဒၣ်ကဘၣ်ဆိၣ်ဂ့ၤဒီးခိၣ်ဆူၣ်ချ့ဒီးကသးခုဘၣ်ဒီးကနၢ်ဟူဘၣ်ဒ်ဖိလံၤသ့ၣ်တဖၣ် လဲၤတၢ်လၢတၢ်မ့ၢ်တၢ်တီတကးဒီး ပဒီးပတံၤ LD လၢဘူၣ်သကိးဘါသကိးတၢ်ဒီးပှၤကိးမုၢ်ဂီၤ ဆိၣ်ဂ့ၤမါလၢကလံၤမၤတံာ်တာ် တၢ်ကန့ၢ်လံာ်စ့မိၢ်ပထံၣ်ဘါသကိးတၢ်ဒီးပှၤကိးမုၢ်ဂီၤ နကဆိၣ်ဂ့ၤအီၤတကးဒံးဘၣ် ဆိၣ်ဂ့ၤဘၣ်ပပိာ်မုၣ်လၢအမ့ၢ်နီၢ်ပလဲလၢအခီၣ်တခါအံၤဘၣ်လီၤစၢ်ကမၤက့ၤအသး, ဃုာ်ဒီးပအိၣ်စ့ၢ်ကီးဒီး ဒူၣ်ဖိထၢဖိသ့ၣ်တဖၣ်လၢဘူၣ်သကိးဘါသကိးတၢ်ဒီးပှၤထီဘိပဆၢဂ့ၤဝဲသ့ၣ်တဖၣ် ဖံသီထူဒီးဒူၣ်ဖိထၢဖိမ့ၢ်ဂ့ၤ, ဖုမၤမၤဒီးဒူၣ်ဖိထၢဖိ အိၣ်ဒီးသွံၣ်ထီၣ်တၢ်ဆါကစၢ်ကမၤဘျါ ဖုအဲၣ်စ့ဒီးဒူၣ်ဖိထၢဖိ နကဆိၣ်ဂ့ၤအီၤ ဃုာ်ဒီးပှၤလၢအဘၣ်ထွဲလၢခဲလၢာ်ခဲဆ့တကး ပဒီးဖံခရံာ်မ့ၢ်ဒီးဖံရ့ကၤဒူၣ်ဖိထၢဖိသ့ၣ်တဖၣ် ပထံၣ်ဘါသကိးတၢ်ဒီးပှၤဆိၣ်ဂ့ၤဝဲသ့ၣ်, ပအိၣ်စ့ၢ်ကီးဒီး ဒူၣ်ဖိထၢဖိသ့ၣ်တဖၣ် လီၤဆီဒၣ်တၢ်ကစၢ်သးဘိယွၤဧၢ, ပအိၣ်စ့ၢ်ကီးဒီး ဒူၣ်ဖိထၢဖိလၢအိၣ်လၢကစၢ်ခီၣ်ထံးမဲာ်ညါလၢဘူၣ်သကိးဘါသကိးတၢ်ဒီးပဝဲသ့ၣ်တဖၣ် နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး, ကစၢ်သးဘိယွၤဧၢ, ဖုဘျူးမ့ၢ်ဒီးဒူၣ်ဖိထၢဖိဆိၣ်ဂ့ၤအီၤ, ပအိၣ်စ့ၢ်ကီးဒီး ဖံမ့ၢ်ရံၤဒီးဒူၣ်ဖိထၢဖိ ကစၢ်ဟ့ၣ်အီၤတၢ်ဂံၢ်တၢ်ဘါဒီးသွံၣ်ထီၣ်တဆံးတက့ၢ်. အလံၤသ့ၣ်တဖၣ်ဒ်ပထံၣ်ဟဲတုၤကိးမုၢ်နံၤလၢတၢ်ဒ့တၢ်အူမ့ၢ်လၢတၢ်မၤလၤကပီၤမ့ၢ်ဆိၣ်ဂ့ၤအီၤတကး ပအိၣ်စ့ၢ်ကီးဒီး ဖီဒံၣ်လ့စၢ်အမိၢ် အဝဲဒၣ်တချုးအီၣ်မ့ၤဘၣ်ဆဲးကသံၣ် အီၣ်မ့ၤဘၣ်ဆဲးကသံၣ်လီၤ. ဘၣ်ဆၣ်ကစၢ်ဘျုးဖှိၣ်ဘါသကိးတၢ်ဒီးပှၤကိးမုၢ်ဂီၤ ဆိၣ်ဂ့ၤအီၤ ဆိၣ်ဂ့ၤဘၣ်အမါဖိလၢမ့ၢ်ပတံၤစ့ၣ်ခါ လၢကလံၤမၤတံာ်တာ် ကစၢ်မၤဘျါက့ၤမါလၢအံးထွဲကွၢ်ထွဲ ဆိၣ်ဂ့ၤအီၤ ပအိၣ်စ့ၢ်ကီးဖံဆါလီၤ သးဖှံ မ့ၢ်ဖံတဂၤလၢပဘၣ်မၤန့ၢ်တၢ်မၤလိလၢအိၣ်ထီၣ် 94 နံၣ် ဟဲဘါယွၤကဲသးဝံၣ်တၢ်ကဲ မ့ၢ်ဖံတဂၤလၢတပၢန့ၢ်တၢ်မနုၤအကိာ်ဂီၤဘၣ်လၢအပူၤအဃိ ကစၢ်ဧၢ ပထံၣ်ဘၣ်အဝဲအိၣ်ဒီးတၢ်ဘၣ်ယိၣ်ဘၣ်ဘီတခါလၢလံၤဖိသ့ၣ်တဖၣ် သုတမ့ၢ်ပှၤလၢအလဲၤလၢအသးတဂ့ၤ ကပာ်ဒိၣ်ယွၤအီၤထီဘိပာ်ဖျါတၢ်ထုကဖၣ်ဆိၣ်ဂ့ၤအီၤ ဃုာ်ဒီးယွၤပကစၢ်ဧၢ ဆိၣ်ဂ့ၤဒီးမၤစၢၤပဖံမုၢ်ကၠိ လၢအိၣ်ဒီးကလံၤတၢ်ဂံၢ်စၢ်ဘါစၢ် ဘါထုကဖၣ်လၢအိၣ်ဖိမုၣ်လၢအံးထွဲကွၢ်ထွဲ နကဆိၣ်ဂ့ၤအီၤ ပအိၣ်ဒီးဖုသးရဘီပာ် ဘါထုကဖၣ်လၢအဖုလီၤ. ကစၢ်သးဘိတထံၣ်အီၤဒ်ယံာ်လံ ကစၢ်သးဘိခီဖျိသးပှၢ် 90 ဘျဲၣ်လံ အဝဲဒၣ်ဟဲဘါယွၤဆူၣ်မး ကစၢ်နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ဒီးတကးဒံးဘၣ်ဆိၣ်ဂ့ၤဘၣ်စ့ၢ်ကီးဖိလၢအံးထွဲကွၢ်ထွဲအီၤ ပအိၣ်စ့ၢ်ကီးဒီးဖံအ့ဖြ့ၣ်မိၢ်လီၤ. ဘါထုကဖၣ်လၢအဝဲဒၣ်အဂီၢ်ကစၢ်ဧၢ မ့ၢ်ပှၤလၢအဘါသကိးတၢ်ဒီးပှၤကိးမုၢ်ဂီၤဒီးမ့ၢ် တုၤလၢနုာ်လီၤလၢ 88 ဘျီ ကစၢ် ကစၢ်ဘါတဘီနီၣ်ထီလီၤ. တၢ်ဂံၢ်တၢ်ဘါလိာ်ဝဲဒၣ် ဘၣ်ဆၣ်ဖိမုၣ်လၢတၢ်အံးထွဲကွၢ်ထွဲ နကဆိၣ်ဂ့ၤအီၤ ကစၢ်ဧၢ ဘါထုကဖၣ်စ့ၢ်ကီးလၢပအိၣ်စ့ၢ်ကီး အၣ်ဒ့မူမူ ဘါသကိးတၢ်ဒီးပှၤကိးမုၢ်ဂီၤလီၤ. မ့ၢ်ခိၣ်နၢ်လၢဘၣ်မၤလိအနီၢ်သးတၢ်ထီၣ်ဆူၣ်ဒိၣ်မး ဆိၣ်ဂ့ၤအီၤတကးဒီး အၣ်ဒ့မ့ရံ အဝဲဒၣ်အိၣ်ဒီးသဲက့ၤကၠီတဲာ် နကဆိၣ်ဂ့ၤအီၤ ဒီးလံာ်မုၢ်ဖိလၢဘၣ်ဆီတလဲဒၣ်ကလံၤဒီးပနာ်လၢတၢ်ခဲလၢာ်ဘၣ်လီၢ်ဘၣ်စးဝဲဒၣ်လီၤ. ဖိမုၣ်ဒိုင်နၤ နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ဃုာ်ဒီးကစၢ်သးဘိ ဘါထုကဖၣ်စ့ၢ်ကီးလၢပအိၣ်ဒီး ညါသရၣ်မုၣ်အ့ဆိ ဘါသကိးတၢ်ဒီးပှၤ နကဆိၣ်ဂ့ၤဘၣ်စ့ၢ်ကီးဒံး ဖံဖီဘီရှဲ မၤတၢ်လုၢ်အမိၢ် ဖံသရၣ်မုၣ်ခ့မၠါသ့ၣ်တဖၣ် နကဆိၣ်ဂ့ၤအီၤ ပအိၣ်စ့ၢ်ကီးဒီးဖံမုၢ်မိၢ်ဒီးဒူၣ်ဖိထၢဖိဆိၣ်ဂ့ၤအီၤ မ့ၢ်မိၢ်တဂၤလၢထီဘိဘိၣ်ဘံဖိလံၤသ့ၣ်တဖၣ်လၢတၢ်ထုကဖၣ်လီၤ. ဆိၣ်ဂ့ၤဖိလံၤသ့ၣ်တဖၣ်လၢဘၣ်ထွဲနၢ်ဟူလၢကူၣ်လုလုၢ်ဘ့ၣ်လီၤဘၣ်အခီၣ်လၢကၠီပာ်တံလံၤအဃိပသးခု ဒီးဆိၣ်ဂ့ၤဘၣ်စ့ၢ်ကီးဒံး တံၤသရၣ်ဒိၣ်စၢ်မူဘါသကိးတၢ်ဒီးပှၤလီၤ. မ့ၢ်ပခိၣ်ပနၢ်လုၢ်ဒိၣ်ပှ့ၤဒိၣ်လၢလီၢ်ကွံလၢနီၢ်ခိနီၢ်သးလီၤ. အဝဲကစၢ်အိၣ်ဒီးကလံၤတၢ်ဂံၢ်စၢ်ဘါစၢ်လီၤ. ဒီးအနာ်ဝဲဒၣ်လၢကစၢ်ယွၤ လၢအမၤသီထီၣ်တၢ်ဒီးမၤဘျါက့ၤတၢ်အံၤ ကမၤဘျါက့ၤတၢ်ဆူးတၢ်ဆါလီၤ. ယွၤတၢ်ဂံၢ်တၢ်ဘါ မၤသးဘူးလၢဂဲၤဆၢထၢၣ်ဃုာ်ဒီးအခီၣ်လုၢ်ခိၣ်ဆါဘါထုကဖၣ်လၢအဝဲဒၣ်အဂီၢ်စ့ၢ်ကီး ဒီးတကးဒံးဘၣ် ကစၢ်သးဘိယွၤပအိၣ်စ့ၢ်ကီးဒီး ဒူၣ်ဖိထၢဖိသ့ၣ်တဖၣ်ညါ အဲၣ်ထံကီၢ်မိၢ်ပထံၣ်ဘါသကိးတၢ်ဒီးပှၤကိးမုၢ်ဂီၤ နကဆိၣ်ဂ့ၤအီၤ ဆိၣ်ဂ့ၤဘၣ်မၤအနူဖိအပၢ်လၢအပျံၤဆူၣ်ကတိၤတၢ်တပံးဒံးဘၣ်အံၤ ကစၢ်ကတဲာ်ကတီၤတၢ်ဆိၣ်ဂ့ၤ ပအိၣ်စ့ၢ်ကီးဒီး ဖိဒ့တအိၣ်ဖံဖုသ့ၣ်တဖၣ်လီၤ. သးပှၢ်လံ ဆိၣ်ဂ့ၤဘၣ်သရၣ်မုၣ်ကၠံအပၢ်လၢအိၣ်ဒီးနလိသွ့ယီၤက့တကးဒံးဘၣ် ဆိၣ်ဂ့ၤဘၣ်စ့ၢ်ကီးဒံး ဘါထုကဖၣ် ဖံဖုသ့ၣ်တဖၣ်သးပှၢ်လံ ဘၣ်ဆၣ်ကစၢ်မ့ၢ်ပှၤလၢအဲၣ်ယွၤပျံၤယွၤအိၣ်လၢတၢ်မဲာ်ညါကတၢၢ်လၢတၢ်ရ့ဒီးကစၢ်ယွၤလီၤ. ဆိၣ်ဂ့ၤဘၣ်စ့ၢ်ကီးဒံး ဖိဒ့တအိၣ်အမိၢ်လၢအိၣ်ဒီးသဲဆးတၢ်ဆူးတၢ်ဆါ ကစၢ်ကမၤဘျါက့ၤ ဆိၣ်ဂ့ၤဘၣ်စ့ၢ်ကီးဒံး ညါဖီလူၤသ့ၣ်မုၣ်ဒီးဒူၣ်ဖိထၢဖိဘူၣ်သကိးဘါသကိးတၢ် မ့ၢ်ဒူၣ်ဖိထၢဖိတဒူၣ်လၢကစၢ်သူၣ်ဆူၣ်သးဂဲၤဒိၣ်မးလၢဘီမုၢ်နသးခုကစီၣ်ဒီးတၢ်လၢအမၤဝဲသ့ ခဲလၢာ်နကဆိၣ်ဂ့ၤအီၤ ဒီးဒိၣ်ကတၢၢ်ယွၤပကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ် လီၤလီၤဆီဆီ နကဆိၣ်ဂ့ၤဘၣ်စ့ၢ်ကီးအဝဲဘၣ်ဆဲးဝဲဒၣ်ကလံၤကသံၣ်ကသီ တၢ်ဂံၢ်တၢ်ဘါတလါတဘျီဃုာ်ဒီး ဘၣ်ဝးစၢ်လၢဘၣ်အူဝဲဒၣ်ကသံၣ် လၢဘၣ်ဃးကလံၤတခါဒီး ပအိၣ်ဒီးဖိမုၣ်နီၢ်တမူလီၤ. ဘါထုကဖၣ်လၢအဝဲဒၣ်အဂီၢ် ပှၤမုၢ်သ့ကစၢ်သးဝဲ နကဆိၣ်ဂ့ၤအီၤ အဝဲဒၣ်မ့ၢ်ပှၤတဂၤလၢအိၣ်ဒီးမွေးရာပါနှလုံးအပေါက်ပါအဃိ ဘါထုကဖၣ်လီၤ. နကဆိၣ်ဂ့ၤအဝဲဒၣ်အိၣ်ဒီးဖိဖိတဂၤလံ ဒီးကစၢ်ကဘၣ်ကွဲးဘၣ်ကၤသးတၢ်လၢပလၢၢ်စ့တကးအါလီၤ. ဘၣ်ဆၣ်ဘါထုကဖၣ် ဝၤလၢအိၣ်လၢထံဂၤကီၢ်ဂၤစ့ၢ်ကီး နကဆိၣ်ဂ့ၤအီၤ, ဒီးတကးဒံးဘၣ် ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံးပအိၣ်ဒီး ပပုၢ်ဒ့ ပမးလၢမ့ၢ်ဒၣ်ၡံမိၣ်အမိၢ်လီၤ. ကစၢ်သးဘိယွၤ ပဂံၢ်စၢ်ဘါစၢ် လၢပဝဲၢ်မုၣ်တဂၤအံၤအဂီၢ်လီၤ. အဝဲဒၣ်ထံၣ်တၢ်တခါတခါ နၢ်ဟူတၢ်တခါတခါဒီး တဘျီဘျီတၢ်ဆီၣ်သနံးအီၤသ့ၣ်တဖၣ် ဒီးပကစၢ်ဧၢ တဘါထုကဖၣ်ဒ်တအိၣ်ဘၣ်, ပဘါထုကဖၣ်ကစီဒီဘၣ်ဆၣ် တၢ်လၢအကြၢးဒီး တၢ်ထုကဖၣ်တခါအံၤ တၢ်လၢအတြီယွၤတၢ်ဆိၣ်ဂ့ၤကျဲ ဒီးပဘၣ်မၤဒ်လဲၣ်လၢကစၢ်ဖိတဂၤအံၤကထူၣ်ဖျဲးထီၣ်က့ၤ လၢအနၢ်ဟူတၢ်အသီသ့ၣ်တဖၣ်အံၤန့ၣ် ကစၢ်ဧၢ သးအခံးစိကမီၤလၢအိၣ်လၢအပူၤန့ၣ် လၢပှၤနစၤရ့းဖိယ့ၣ်ၡူးခရံာ်အမံၤ ပနီၢ်ဟီထီၣ်တ့ၢ်တဘျီဘၣ်တဘျီလီၤ. အဃိကစၢ်ဧၢ နကမၤဘျါက့ၤအီၤဒီးဟ့ၣ်က့ၤအီၤသးလၢအမ့ၢ်ဒၣ်တၢ်သူၣ်ဒူသးဒူလၢကစၢ်ယွၤ စိကမီၤကမၤက့ၤတၢ် ဒီးကွၢ်က့ၤပှၤအါဂၤအမဲာ်ကဘူၣ်, ဒီးအဒိၣ်ကတၢၢ်ကစၢ်သးဘိယွၤဧၢ ပနာ်လီၤမုၢ်တနံၤပလဲၤမၤလိက့ၤကစၢ်ကလုၢ်ကထါလၢအဟံၣ်ကသ့အဂီၢ် ဘါထုကဖၣ်လီၤ. ကစၢ်သးဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပအိၣ်စ့ၢ်ကီးဒီးမ့ၢ်ဖိဖု လၢဘၣ်ကွၢ်ဆၢၣ်မဲာ်ဒီးကလံၤမၤတံာ်တာ်အဖံလၢအံၤဒီးကဒီး နကဆိၣ်ဂ့ၤအီၤဃုာ်ဒီး ဘါထုကဖၣ်စ့ၢ်ကီး ပအိၣ်ဒီးသရၣ်မုၣ်ဒီးဘါအဝဲၢ်မုၣ်လၢကလံၤမၤတံာ်တာ်အီၤ ဘါထုကဖၣ်စ့ၢ်ကီးလၢပအိၣ်စ့ၢ်ကီးတံၤသကိးသ့ၣ်ဖီထူဒီမါဝၤခံဂၤ နကဆိၣ်ဂ့ၤအီၤ အိၣ်ဒီးနလၢအါနဲတံၤ အိၣ်စ့ၢ်ကီးဒီးသဲကၠီတဲာ်ဒီး နကဆိၣ်ဂ့ၤဘၣ်စ့ၢ်ကီးသွံၣ်ထီၣ်တၢ်ဆူးတၢ်ဆါလၢမၤတံာ်တာ် ကစၢ်ကမၤဘျါက့ၤ ဆိၣ်ဂ့ၤဘၣ်စ့ၢ်ကီးဒံး ပအိၣ်ဒီးတၢ်ကလုၢ်ထူဖံလီၤ. ဖံကစၢ်သးဘိယွၤ သူၣ်ခုသးခုထီဘိလီၤဝဲဆူခုၣ်ခီၣ်ခုၣ်တခါအံၤ ကစၢ်ကမၤဘျါက့ၤ ဒီးဆိၣ်ဂ့ၤဘၣ်စ့ၢ်ကီးဒံး မးဖိလၢမ့ၢ်ဒၣ်ပဝဲၢ်ခွါကိၣ်ကပြုၢ် ကစၢ်သးပူၤလီၢ်ပူၤလၢခဲလၢာ်ကဘၣ်လီၤဘၣ်စး ဒီးအဒိၣ်ကတၢၢ် ကစၢ်သးတၢ်ပာ်လီၤဘၣ်စးခဲလၢာ်လၢကစၢ်တၢ်သုးတၢ်တလဲအံၤ ကလီၤဘၣ်လၢဖိခွါတဂၤအံၤအလိၤဒီး ကအိၣ်ဆူၣ်အိၣ်ချ့ထီၣ်က့ၤ ဖံဘၣ်မၤဘၣ်က့ၤတၢ်ဂ့ၤဘၣ်ဘၣ် မၤစၢၤဘၣ်ဒူၣ်ဖိထၢဖိလၢဘၣ်ထွဲဒီးခဲလၢာ် ပအိၣ်စ့ၢ်ကီးတံၤလုၢ်မီၢ်လၢကီၢ်လူၢ်ကစၢ်အဲၣ်ဒိးဟဲဘၣ်ဆၣ်ဟးကီၢ်လူၢ်ကစၢ် ဒီးဃိးဆံဘျဲၣ်လံ ဆိၣ်ဂ့ၤအီၤတကးဒီးအိၣ်စ့ၢ်ကီးဒီးတံၤယူၢ်န့ၣ်ဖီပာ် နက့ၤအီၤဒီးတၢ်ဘါခီဖျိသးလၢကစၢ်သးဘိယွၤအိၣ် ဆိၣ်ဂ့ၤဘၣ်စ့ၢ်ကီးဒံး ပအိၣ်ဒီးတံၤအ့ၣ်ဒရူးပာ်လီၤ ဃိးဆံဘျဲၣ်လံ ပတထံၣ်နါစိၤဟးလၢဟးဒၣ်လၢကရၢၢ်ပူၤလီၤ ဆိၣ်ဂ့ၤအီၤ ဆိၣ်ဂ့ၤဘၣ်စ့ၢ်ကီးဒံး အမါသးဘိလၢဘၣ်ထွဲဒီး ဆိၣ်ဂ့ၤဘၣ်စ့ၢ်ကီးဒံး ဘါထုကဖၣ်ညါစၢဖီမိၢ် ဖံကစၢ်သးဘိယွၤအဝဲမ့ၢ်ပှၤတဂၤလၢအဲၣ်တၢ်ကဆှဲကဆှီဒိၣ်မး ဘၣ်ဆၣ်တၢ်ဂံၢ်စၢ်ဘါစၢ်လၢအိၣ်ဒီးမၤတံာ်တာ်ဘါထုကဖၣ် ကစၢ်ကမၤဘျါက့ၤခဲလၢာ်ခဲဆ့လၢခရံာ်အမံၤ ဃုာ်ဒီးညါစၢကုၢ်ဒါမိၢ်ဒုးကစၢ်အဘျုးအဖှိၣ်လီၤ. အဝဲဒၣ်ဟဲထီၣ်ဘါယွၤပထံၣ်ဘၣ်လံ ကစၢ်သးဘိယွၤဧၢ ဆိၣ်ဂ့ၤဘၣ်စ့ၢ်ကီးဒံး ပပုၢ်ဒ့ခွါ တံၤသရၣ်လါဒိၣ် နကဆိၣ်ဂ့ၤအီၤလၢတၢ်လဲၤတၢ်က့ၤ တၢ်ကူၣ်ထီၣ်ဖးလီၤခဲလၢာ် နကဆိၣ်ဂ့ၤအီၤ ဒီးတကးဒံးဘၣ်အဒိၣ်ကတၢၢ်ဒုးကစၢ်ဧၢ ယွၤအလၤကပီၤကအိၣ်ဖျါထီၣ် လၢတၢ်လၢအဖံးမၤခဲလၢာ်ခဲဆ့န့ၣ်တက့ၢ်. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်လၢပအိၣ်စ့ၢ်ကီးဒီး ပမးဖိတၢ်တံၤအမိၢ်လၢဘၣ်ကွၢ်ဆၢၣ်မဲာ်ဒီး ဒၢလီၢ်ဒုးထံၣ်ထီၣ်ဝံၤလံ ဘၣ်ဆၣ်ကသံၣ်သရၣ်သ့ၣ်တဖၣ် တဲဒၣ်တၢ်ဆါအဃုာ်အဃာ်သ့ၣ်တဖၣ် တလၢာ်ဒံးဘၣ်အဃိကစၢ်ဧၢ ဘါထုကဖၣ်လၢအဝဲဒၣ်နာ်ဝဲဒၣ်ကစၢ်သပှၢ်ပှၢ်လၢပှၤနစၤရ့းဖိယ့ၣ်ၡူးခရံာ်အမံၤဒ်ယ့ၣ်ၡူး အမံၤလၢအဒိၣ်ကတၢၢ်လၢမူခိၣ်အဖီလာ်အခိၣ်ဖီခိၣ် ယကမၤတဲာ်ကွံာ်တၢ်ဆူးတၢ်ဆါလၢအမၤတံာ်တာ်တုၤလၢအဂံၢ်အစီခဲလၢာ်လီၤ. ဆိၣ်ဂ့ၤအီၤ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ် လၢနကဆိၣ်ဂ့ၤဘၣ်စ့ၢ်ကီးဒံး ပအိၣ်စ့ၢ်ကီးဒီး ပမၤအံးခၣ်အဝၤသးဘိလၢအပူၤကွံာ်အခီၣ်ညီတခါအံၤ ကစၢ်ကမၤဘျါက့ၤအီၤ, ဒီးဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးပအိၣ်ဒီး ညၣ်အဂ့ၢ်မိၢ်နကဆိၣ်ဂ့ၤအီၤ, ဘၣ်ညၣ်ကနဲထူမိၢ်နကဆိၣ်ဂ့ၤအီၤ နကဲတၢ်အံၤတၢ်ဘါ လိၣ်ဆါတခါကဘျါက့ၤဃုာ်ဒီး ညၣ်ကံၢ်မိၢ်စ့ၢ်ကီးအိၣ်ဒီးသဲကၠီတဲာ်နကဆိၣ်ဂ့ၤအီၤ အခီၣ်တၢ်ဘၣ်လီၤပသးခဲလၢာ်ကမၤသး ဘါထုကဖၣ်လၢညါစၢ်တူၢ်အမိၢ်နကဲတၢ်အံၤတၢ်ဘါ တကးဒံးဘၣ်ပအိၣ်ဒီးနါမိၢ်ပှဲၤအမိၢ် လၢကစၢ်သးအီဒ်သးတပှၢ်ဒံးဘၣ်ဆၣ်လၢအဝဲဒၣ်နလိအပူၤန့ၣ်သွံၣ်ကျိၤတဘိန့ၣ် ကသံၣ်သရၣ်ဒုးကွၢ်ဝဲဒၣ်အါတယာ်ဘၣ်ဆၣ် အဝဲဒၣ်နာ်ဝဲဒၣ်ကစၢ်လၢမၤဘျါက့ၤတၢ်ခဲလၢာ်သ့လီၤ. ဆိၣ်ဂ့ၤဘၣ်စ့ၢ်ကီးဒံး ပအိၣ်စ့ၢ်ကီးစီၤခုၣ်အမိၢ်လၢသးပှၢ်တီၤဆိၣ်ဂ့ၤအီၤ စီၤဖံအဲၣ်မူမိၢ်နကဟ့ၣ်အီၤတၢ်အံၤတၢ်ဘါ ပအိၣ်စ့ၢ်ကီးသရၣ်မုၣ်ခၣ်ဖီအမိၢ်ပၢ်သ့ၣ်တဖၣ်လၢသးပှၢ်တီၤဆိၣ်ဂ့ၤအီၤသ့ၣ်ကိးဒံနီၢ်ဂၤဒဲး ပဆၢဂ့ၤဘၣ်မၤမုၢ်ဆံး အမံၤဘၣ်ပိာ်မုၣ် မၤမုၢ်ဆံးဟ့ၣ်က့ၤပှၤအိၣ်ပှဲၤ ကစၢ်သးဘိယွၤဘါထုကဖၣ်မၤမုၢ်ဆံးအဂီၢ်လီၤ. ကစၢ်အဝဲဘၣ်တူၢ်လိာ်သမုာ်သပျီသ့ၣ်တဖၣ် ခီဖျိလၢတၢ်ကွၢ်ဆၢၣ်မဲာ်ကလုာ်ကလုာ်သ့ၣ်တဖၣ်အံၤအဃိလီၤ. အဃိဘါထုကဖၣ် လီၤဆီဒၣ်တၢ်မၤမုၢ်ဆံးမံၤပှၢ်ကိးဆူၣ်ချ့ကဒီးမၤမုၢ်ဆံး ဘါထုကဖၣ်လၢအဝဲဒၣ်အိၣ်ဒီးအဖိဆံးဖိ ဒီးကစၢ်နဘျုးနဖှိၣ်ကိးဖိတဂၤအံၤအိၣ်ဆူၣ် ဒီးပကွၢ်ပှဲၤဂံၢ်ပှဲၤဘါအဃိပသးခု ဘၣ်ဆၣ်မိၢ်ကစၢ်လၢဒၢလီၢ်ပူၤဒီး ယံာ်အံၤတခါအံၤ ကစၢ်သးသုတကဲထီၣ်တၢ်ကီတၢ်ခဲ ဒီးတၢ်ဘၣ်လီၤဘၣ်စးကမၤသးဒီးမ့ၢ်တတြီယွၤတၢ်ဆိၣ်ဂ့ၤကျဲကဟးမၤဂ့ၤခဲလၢာ်ခဲဆ့ ဆိၣ်ဂ့ၤဘၣ်စ့ၢ်ကီးမၤနိၣ်ရ့သရၣ်မုၣ်နိၣ်ရ့ဘါသကိးတၢ်ဒီးပှၤလီၤ. အဝဲစ့ၢ်ကီး အဝဲဒၣ်ဒၢလီၢ်ပူၤအိၣ်ဒီးယံာ်အံၤ ကစၢ်သးဘိဆိၣ်ဂ့ၤဒီးမၤဘျါက့ၤ ဃုာ်ဒီးမၤတၢ်မျၢ်ပှဲၤမူဘါထုကဖၣ်လၢအဂီၢ် လၢတၢ်အချံလၢအိၣ်လၢအပူၤသ့ၣ်တဖၣ်မ့ၢ်ဂ့ၤ ဘါထုကဖၣ်စ့ၢ်ကီးလၢပအိၣ်စ့ၢ်ကီးမၤမျၢ်ပှဲၤ အဝဲစ့ၢ်ကီးအိၣ်ဒီးတၢ်အချံသ့ၣ်တဖၣ်လီၤ. ဘါထုကဖၣ်လၢကစၢ်ကမၤဘျါက့ၤတကးဒံးဘၣ် ပစံးဘျုးကစၢ်ဘျုးဖှိၣ်ဒိၣ်မး လၢဖိမုၣ် န့ၣ် အဝဲဒၣ်တံၤသးဖိမုၣ်တဂၤလၢအဝဲဒၣ်မၤကတနံၤကွဲးဘၣ်ဃးဘၣ်သးဝံၤအဂ့ၤဘၣ်ဘၣ်လံ, ဒီးစံးလီၤတၢ်ဆါအံၤတကးဒံးဘၣ် ဟးထီၣ်က့ၤလီၤဒ်ကဲဒံးဘၣ်ဆၣ် တၢ်အံၤတၢ်ဘါလိာ်ဒီးနကဆိၣ်ဂ့ၤအီၤ, နကဲဝဲဒၣ်ဆူၣ်ချ့လၢပှဲၤခီဖျိကစၢ်သးဘိယွၤအအိၣ်, ကစၢ်သးဘိယွၤအိၣ် ပကွၢ်နသးကညီၤဆူနၤလၢသ့တၢ်လၢကစၢ်လၢအမ့ၢ်ဝဲဒၣ် တနံၤညါအံၤ ပအိၣ်စ့ၢ်ကီးဒီး ဒူၣ်ဖိထၢဖိသ့ၣ်တဖၣ် လီၤဆီဒၣ်တၢ် တၢ်ဝၤပလီၢ်ဆ့ၣ်နီၤ အဝဲဒီး သွံၣ်ကျိၤပံာ်ဘါထုကဖၣ်လၢအဂီၢ် တၢ်ဝၤပလီၢ်ဆ့ၣ်နီၤခံဂၤတဂၤ နကစၢ်ခီၣ်လုၵ်ၣ်ခိၣ်ဆါ ကစၢ်ကမၤဘျါက့ၤအီၤ ဒီးဟ့ၣ်ဂံၢ်တၢ်အံၤတၢ်ဘါတကးဒံးဘၣ် ကစၢ်အိၣ်ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်စ့ၢ်ကီးလၢပအိၣ်ဒီး တံၤသရၣ်ဒိၣ်ဖိလံၤ အဝဲဒ်ပနာ်လၢက့ၤလၢသဝီလံ ဘၣ်ဆၣ်အပူၤကွံာ်လၢအိၣ်ဒီးဖံဒံးဘၣ်သး oxygen ဆိၣ်ဂ့ၤကွၢ်ဒုးမံၤပှၤပိာ်မုၣ်လၢမ့ၢ်ဖံဖီဂ့ၤ အဝဲစ့ၢ်ကီးပနၢ်ဟူလၢဘၣ်သးဒီး oxygen အဝဲဒ်ကလံၤမၤတံာ်တာ်အီၤ လၢ 80 ဘျဲၣ်မးအဃိ နကစၢ်နကဲဖိမုၣ်လၢအံးထွဲကွၢ်ထွဲနကစၢ်ယွၤန့ၣ်တက့ၢ်. ယွၤကစၢ်ဧၢ ဘါထုကဖၣ်စ့ၢ်ကီးဖံသးစ့ၣ် အဖံစး 80 ဘျဲၣ် လၢ 96 လံ ဘၣ်ဆၣ်အဝဲဒ်ကစၢ်ဘျုးပအိၣ်ဆူၣ်ချ့ဆိၣ်ဂ့ၤဖိလၢဘၣ်ထွဲဒီးခဲလၢာ် ကးဒံးဘၣ်ပအိၣ်စ့ၢ်ကီးဒီး ကစၢ်သးအိၣ်သုးက့သးပှၢ်အတီၤ ပဆၢဂ့ၤဘၣ်စ့ၢ်ကီးဒံး နကဆိၣ်ဂ့ၤဘၣ်ဝဲဖိဖံဖုသ့ၣ်တဖၣ်မ့ၢ်ဂ့ၤ ကိးဆံးကံအမိၢ်နကဟ့ၣ်အီၤတၢ်ဂံၢ်တၢ်ဘါ ပအိၣ်စ့ၢ်ကီးတံၤကိလၢ်ၡံပၢ် နကဆိၣ်ဂ့ၤအီၤ မ့ၢ်ပှၤကစံးဘျုးတဂၤလၢဘၣ်မၤလိတၢ်လၢအအိၣ်အါမးလီၤ. ဆိၣ်ဂ့ၤဘၣ်သရၣ် ကစၢ်သးဘိ နကဆိၣ်ဂ့ၤမၤစၢၤဘၣ်စ့ၢ်ကီးဒံး ပသရၣ်တဲမးအမိၢ်နကဆိၣ်ဂ့ၤအီၤ အဝဲဒၣ် 80 ဘျဲၣ်န့ၣ်လၢ 90 လံ ဟ့ၣ်အီၤတၢ်ဂံၢ်တၢ်ဘါဃုာ်ဒီးသီဖိဖု ဘါထုကဖၣ်လၢအဂီၢ်လီၤ. ဖံဒံက့ၤလၢသဝီလီၤ ပနၢ်ဟူဝဲဒၣ်ဒ်န့ၣ်လီၤ. နကဆိၣ်ဂ့ၤဒီးမၤစၢၤဘၣ်ဖု အဝဲဒၣ်ဟဲဘါယွၤတုၤကိးမုၢ်နံၤဒီးဖိမုၣ်လၢအံးထွဲကွၢ်ထွဲဆိၣ်ဂ့ၤအီၤ ဟ့ၣ်အီၤတၢ်ဂံၢ်တၢ်ဘါ ဟ့ၣ်အီၤတၢ်အိၣ်ဆူၣ်ချ့ ဆိၣ်ဂ့ၤဘၣ်စ့ၢ်ကီးဒံး သရၣ်မ့ၢ်စတၢ်စ့မိၢ်ပၢ်သ့ၣ်တဖၣ် ဖုကစၢ်သးဘိယွၤကစၢ်ဒီးလၢအိၣ်ဝဲလၢ ကွဲးသးဝံၤန့ၣ်အိၣ်ဒၣ်လၢဟံၣ်အါလီၤ. ဆိၣ်ဂ့ၤအီၤဆိၣ်ဂ့ၤဘၣ်ညါစ့ၢ်ကီး အခီၣ်ဒံးဘၣ်ဟးဒံးဒီး ယဲထီၣ်ဖၢလီၤ ခီဖျိလၢအခီၣ်ကးဝံၤဒီးတၢ်ဘၣ်လီၤဘၣ်စးတဆဲးလီၤအသးဂ့ၤဘၣ်ဘၣ်ဒံးအဃိ ဆိၣ်ဂ့ၤအီၤ ဘၣ်ဆၣ်ပစံးအီၤလၢဘီမုၢ်ဂီၤဟ့ၣ်လီၤအသးတလဲၤဆူသပှၢ်ပှၢ် နကဆိၣ်ဂ့ၤဘၣ်စ့ၢ်ကီးဒံး ပသရၣ်မုၣ်စံၣ်ကၠီၤမိၢ်ပၢ်လၢသးပှၢ်တီၤဆိၣ်ဂ့ၤအီၤ ပအိၣ်ဒီးပတံၤဘုစဲးအမံၤပှၤပိာ်မုၣ်ဆိၣ်ဂ့ၤအီၤတကး ပအိၣ်ဒီးပတံၤသကိးဖးဖိဒူၣ်ဖိထၢဖိ ပထံၣ်ဘူၣ်သကိးဘါသကိးတၢ်ဒီးပှၤလီၤ. ကစၢ်ပကွၢ်တသးကညီၤဆူနၤလၢအတံၤအဂီၢ် ကိးလံဃုနံၣ်ဃၣ်ဃၣ်လံ ကစၢ်သးဘိဒီးပသးခု လၢပဝဲသ့ၣ်တဖၣ်တၢ်အဂၤဒ်မၤတသ့ဘၣ် ဘၣ်ဆၣ်ကစၢ်မ့ၢ်ပှၤကညီဒ်တၢ်မုၢ်လၢ်လဲၣ်သ့ မ့ၢ်ပကစၢ်ဒ်သ့တၢ်လၢာ်လီၤ. ကစၢ်အိၣ်ဒီးကလံၤမၤတံာ်တာ်အီၤ ဒီးမ့ၢ်တဲန့ၣ်ကစၢ်အဝဲဒၣ်အခီၣ်အိၣ်ဒၣ်တခီလီၤ ဘၣ်ဆၣ်အခီၣ်လၢဟးသ့တခီန့ၣ် ကလံၤမၤတံာ်တာ်အဃိန့ၣ် ဘၣ်အိၣ်လၢလီၢ်မံခိၣ် အဃိကစၢ်ဧၢ ဘါထုကဖၣ်လၢဖိဒီးမါလၢအံးထွဲကွၢ်ထွဲဆိၣ်ဂ့ၤအီၤ ထုးဒီးမၤစၢၤထံလုၢ်ကၢ်ပာ်စ့ၢ်ကီးဘၣ်အူကသံ နကဆိၣ်ဂ့ၤအီၤလၢအဝဲဒၣ်သးပှၢ်လီလီကူး ဘါထုကဖၣ်လၢအဝဲဒၣ်အဂီၢ် ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်ပအိၣ်စ့ၢ်ကီးဒီး သုးက့သးပှၢ်အတီၤ ဘါထုကဖၣ်လီၤဆီဒၣ်တၢ် တံၤလၢပှဲၤဒိၣ်အမိၢ်သးပှၢ်ဆိၣ်ဂ့ၤအီၤ ပအိၣ်စ့ၢ်ကီးဒီးညါစံးဘၣ်မိၢ်ဒီးသွံၣ်ထီၣ်တၢ်ဆါ ကစၢ်ကမၤဘျါက့ၤဃုာ်ဒီး မံၤ ဒိၣ်မုၢ်နကဆိၣ်ဂ့ၤအီၤ တကးဒံးဘၣ်ဆၣ်တၢ်အဲၣ်ဖိအမိၢ်လၢသးပှၢ်တီၤဆိၣ်ဂ့ၤအီၤ ပအိၣ်စ့ၢ်ကီးဒီး ကစၢ်သးဘိယွၤနကဆိၣ်ဂ့ၤဘၣ်တံၤ လၢအမ့ၢ်ဒၣ်တံၤတဝါလ့ပၢ်လၢအိၣ်ဒီးတၢ်သးသုးတၢ်ဆါ ကစၢ်ကမၤဘျါက့ၤဆိသရၣ်မုၣ်အဲၣ်ဖီထူမိၢ်လၢကွဲးအမဲာ်ချံတၢ်ဘၣ်လီၤဘၣ်စးခဲလၢာ်ကမၤသး ဃုာ်ဒီးဘါထုကဖၣ်လၢသရၣ်မုၣ်ဖီလၢကၠံအမိၢ်နကဟ့ၣ်အီၤတၢ်ဂံၢ်တၢ်ဘါ ဃုာ်ဒီးညါစလးမိၢ်နကဟ့ၣ်အီၤတၢ်ဂံၢ်တၢ်ဘါဒီးဆိၣ်ချ့ ဃုာ်ဒီးပဆၢဂ့ၤဘၣ်စ့ၢ်ကီးဒ် ပဒ့မုၢ်ဝါစထံအမိၢ် ကစၢ်သးဘိဒီပုၢ်ဝဲၢ်ဖိလံၤခဲလၢာ် ဒိးစံးဒိးဘျၢတူၢ်လိာ်ခရံာ်အဝဲအဲၣ်လီၤဝဲအနီၢ်ကစၢ်ဒ်တုၤခဲအံၤ မ့ၢ်ပှၤစူၢ်က့ၤနာ်က့ၤတၢ်ဒီးဘါထုကဖၣ်လီၤ. ပတၢ်စံးတၢ်ကတိၤ ကမ့ၢ်တၢ်လၢကစၢ်သးဘိပျဲၢ်ဘၣ်ဝဲဒၣ်ကစၢ်ခရံာ် ဒိၣ်ကတၢၢ်ကစၢ်ကဆီတလဲက့ၤအသး ဆိၣ်ဂ့ၤဘၣ်စ့ၢ်ကီးဒ် ဘါထုကဖၣ်လၢတံၤသကိးဖးလၢမံၤဝၤပိာ်မုၣ်အဂီၢ်လီၤ. ဖံကစၢ်သးဘိ မ့ၢ်ပှၤတဂၤလၢ ကစၢ်ယွၤပာ်န့ၢ်ဘၣ်တၢ်လုၢ်ဒိၣ်ပှ့ၤဒိၣ်တခါလၢပဘၣ်မၤလိတၢ်အိၣ်လီၤ. အသး 90 ဘျဲၣ်န့ၣ် ဟးတကဲဘၣ်တွံၢ်တၢ်အခံလီၤ. ဘၣ်ဆၣ်ဖဲပလဲၤဘါအီၤဒုးအမိၢ်နကဟ့ၣ်အီၤတၢ်ဂံၢ်တၢ်ဘါ ဆိၣ်ဂ့ၤဘၣ် TLY ဒၣ်ဝဲလၢဘၣ်က့ၤအိၣ်လၢလီၢ်မံကီၢ်လၢကလံၤမၤတံာ်တာ်အီၤလီၤ. ဆိၣ်ဂ့ၤမၤစၢၤစ့ၢ်ကီးတၢ်ဝါမိၢ်ပၢ်သ့ၣ်တဖၣ်ဆိၣ်ဂ့ၤအီၤ တကးဒံးဘၣ်ယွၤပကစၢ်ဧၢ ပသးခု လၢပဝဲသ့ၣ်တဖၣ်ပအိၣ်ဒီးသုးက့သးပှၢ်သ့ၣ်တဖၣ် လၢကဲထီၣ်ဒိၣ်ထီၣ်ထီဒီးပဘၣ်မၤလိတၢ်ဒီးကစၢ်ယွၤပာ်န့ၢ်ပှၤအဃိတၢ်ဘျုးလီၤ. ကစၢ်ဧၢ တနံၤအံၤဘါထုကဖၣ်လၢ ပအိၣ်ဒီးဒူၣ်ဖိထၢဖိ ကသံၣ်သရၣ်ဒူၣ်ဖိထၢဖိသ့ၣ်တဖၣ် ဘူၣ်သကိးဘါသကိးတၢ် အဝဲသ့ၣ်တၢ်ဆၢတဲာ် တၢ်ကူစါအဘျါကစၢ်လၤကပီၤကအိၣ်ဖျါဒီး ပအိၣ်စ့ၢ်ကီးဒီးပဒီပုၢ်ဝဲၢ်တၢ်မၤလၢ NGO တၢ်ဖံးတၢ်မၤ ပအိၣ်စ့ၢ်ကီးဒီးဒူၣ်ဖိထၢဖိသ့ၣ်တဖၣ် လၢဖံးတၢ်မၤတၢ် လၢစံးထံၣ်န့ၢ်တၢ်ဖံးတၢ်မၤ ကူၣ်လဲၤမၤကၤဆိၣ်ဂ့ၤအဝဲသ့ၣ်ကိးဂၤဒဲး ဒီးလီၤဆီဒၣ်တၢ် ပဒီပုၢ်ဝဲၢ်လၢမၤလၢ စံၣ်အိၣ်ပှဲၤပူၤသ့ၣ်တဖၣ် တနံၤအံၤကစၢ်သးပဒီပုၢ်ဝဲၢ်တနီၤဒုးသူၣ်ဘၣ်ဘုဟိပသးခုလီၤ. တနီၤသူၣ်ဘုတဘူၣ်ဘၣ် ခီဖျိကျိသၣ်လီၤကဒဲကဒဲအဃိ ဆိၣ်ဂ့ၤဘၣ်စ့ၢ်ကီး ပှၤမၤစံၣ်မၤဝဲသ့ၣ်တဖၣ် ဒီးတကးဒံးဘၣ်အက့ၤတၢ်စူၢ်လီၤလံအဃိ ဘါထုကဖၣ်က့ၤ ကစၢ်ကတဲာ်ကတီၤက့ၤတၢ်ဆိၣ်ဂ့ၤလၢအဝဲသ့ၣ်အဂီၢ် ဒီးဆိၣ်ဂ့ၤဘၣ်စ့ၢ်ကီးပဒီပုၢ်ဝဲၢ်လၢမၤလၢဆီၣ်ကရၢၢ်တၢ်ဖံးတၢ်မၤလီၤ. ကစၢ်သးဘိယွၤဧၢ အါတက့ၢ်ပဒီပုၢ်ဝဲၢ်လၢ အိၣ်လၢတီအူသ့ၣ်တဖၣ် မ့ၢ်ပှၤသ့ၣ်တဖၣ်လၢဖံးတၢ်မၤတၢ်လၢမ့ၢ်ဒၣ်ဖးလၢ်တၢ်ဖံးတၢ်မၤ တူၢ်ရံၣ်တၢ်ဖံးတၢ်မၤ သဲးတၢ်ဖံးတၢ်မၤ ဒီး rubber တၢ်ဖံးတၢ်မၤစ့ၢ်ကီးလီၤ. ဘၣ်ဆၣ်အခံ ကစၢ်ဧၢ တၢ်ဟးထီၣ်က့ၤလီၤကျဲဒီး သီခဲဝဲဒၣ်စ့ၢ်ကီးလီၤ. ဒီးတကးဒံးဘၣ်ဟီၣ်ခိၣ်ဟူးဃိန့ၣ် ပသ့ၣ်ညါလၢတၢ်သူတၢ်သၣ်သ့ၣ်တဖၣ် ကစၢ်သးဘိတတဲာ်အါအါဘၣ် ဘါထုကဖၣ်လီၤ. တၢ်ခဲလၢာ်ဒ်ကစၢ်ယွၤနမၤသ့လီၤ. ဒ်သိးတၢ်ဆိၣ်လၢပဒီပုၢ်ဝဲၢ်လၢမၤလၢဆီၣ်ကရၢၢ်တၢ်ဖံးတၢ်မၤ ကမ့ၢ်ပှၤလၢအပာ်ဒိၣ်နၤ, ဒီးပဒီပုၢ်ဝဲၢ်လၢမၤလၢသ့ၣ်ပှၢ်ကဆီတၢ်ဖံးတၢ်မၤသ့ၣ်တဖၣ်လီၤ. မဲာ်ညါဒ်ကစၢ်သးဘိတီအူဒ်မ့ၢ်ဒၣ်သ့ၣ်ခိၣ်အဝ့ၢ်လီၤ. ဘၣ်ဆၣ်ပထံၣ်ဘၣ်လၢ ခဲအံၤခီဖျိလၢသ့ၣ်သ့ၣ်တဖၣ်စှၤလီၤအဃိန့ၣ် အါတက့ၢ်ဘၣ်လဲၤမၤလၢယိၤကီၢ်တကပၤလီၤ. ဆိၣ်ဂ့ၤမၤစၢၤပှၤလၢ အဖံးတၢ်မၤလၢကဆီတၢ်ဖံးတၢ်မၤကိးဆူၣ်ချ့ ဒီးကဆီသ့ၣ်တဖၣ်ပူၤလၢအသိလီၤ. ဆိၣ်ဂ့ၤဘၣ်ကစၢ်သးဘိယွၤပအိၣ်စ့ၢ်ကီးဒီး ဒီပုၢ်ဝဲၢ်တနီၤလၢ chainsaw တၢ်ဘူးသ့ၣ်ဘူးဝး နကဆိၣ်ဂ့ၤအီၤ ပူၤလၢတၢ်တလံၤတလဲၢ်, တနီၤဘၣ်လဲၤထီၣ်ဒီးတဲာ်သ့ၣ်လၢသိလ့ၣ် ဆိၣ်ဂ့ၤအဝဲသ့ၣ်, တနီၤကစၢ်သးဘိယွၤဘၣ်မၤသကိးတၢ် company သ့ၣ်တဖၣ်, company သ့ၣ်တဖၣ်စ့ၢ်ကီး သုတလီအီၣ်တၢ်တဂ့ၤ. ပမ့ၢ်ပှၤသ့ၣ်တဖၣ်လၢမၤသကိးတၢ်လၢတၢ်သူၣ်တီသးရၤဒီး တုၤဆၢကတီၢ်ဘၣ်စ့လၢအဝဲသ့ၣ်ကြၢးဒိးန့ၢ်ကဒိးန့ၢ်ဘၣ်အဂ့ၤဘၣ်ဘၣ်အဂ့ၢ်ဒ်လဲၣ်, အဝဲသ့ၣ်အိၣ်ဒီးဟံၣ်ဖိဃီဖိသ့ၣ်တဖၣ် လၢဘၣ်သန့ၤအသးဒီးအဝဲသ့ၣ်တဖၣ်စ့ၢ်ကီးလီၤ. ဆိၣ်ဂ့ၤမၤစၢၤဘၣ် ဟံၣ်ဒူၣ်ဃီထၢလၢ ဘၣ်ထွဲဒီးအဝဲသ့ၣ်ကိးဂၤဒဲးစ့ၢ်ကီးန့ၣ်တက့ၢ်. ကစၢ်ဧၢ, ပကွၢ်တၢ်သးကညီၤဆူနၤဒီးဘါထုကဖၣ်လီၤ. နကဆိၣ်ဂ့ၤဒီးမၤစၢၤဘၣ်ပဒီပုၢ်ဝဲၢ်လၢဘၣ်ကွၢ်ဆၢၣ်မဲာ် cancer တၢ်ဆူးတၢ်ဆါ ဘၣ်ဆဲးဝဲဒၣ်ကသံၣ်ကသီ, ပဘါထုကဖၣ်လၢပထံကီၢ်လၢဘၣ်ကွၢ်ဆၢၣ်မဲာ် throat cancer ဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒီး ပဘူးကတၢၢ်ကစၢ်သးဘိယွၤဧၢ, ပဒီပုၢ်ဝဲၢ်မုၣ်လၢမ့ၢ်ဒၣ် North Eastern အဝဲဒၣ်ဘၣ်ဆဲးဝဲဒၣ် chemo, ပဝဲၢ်ခွါကိၣ်အူအပုၢ်ဒ့မုၣ်ဘၣ်ဆဲးဝဲဒၣ် chemo တကးဒံးဘၣ် ကစၢ်ဧၢ ဘါထုကဖၣ်ဖိမုၣ်ဆၣ်လီၤအဲၣ်, အဝဲဒၣ်မ့ၢ်မိၢ်သးစၢ်တဂၤလီၤ, ဘၣ်ကွၢ်ဆၢၣ်မဲာ် breast cancer ဒီးကစၢ်ဘၣ်ဆဲး chemo တကးဒံးဘၣ် ဖိခွါဆၣ်ဒိၣ်ထူ အဝဲဒၣ်အိၣ်ဒီးကိာ်ပူၤ cancer ဘါထုကဖၣ်လၢအဂီၢ်တကးညါ ရွှေဖောလၢသအ့ၣ် cancer အဝဲဒၣ်ကစၢ်ဘၣ်အိၣ်က့ၤကသံၣ်လီၤ. နကစၢ်သရၣ်ထံမူအဖိမုၣ်ဆံး ဃုာ်ဒီး ဘါထုကဖၣ်သရၣ်လုၢ်ဒိၣ်အမိၢ် ဃုာ်ဒီးကစၢ်အဝဲၢ်မုၣ် ဘၣ်ဃးသး ဘါထုကဖၣ်လၢကစၢ်ကတဲာ်ကတီၤတၢ်ဆိၣ်ဂ့ၤ ဒီးတကးဒံးဘၣ် နကဆိၣ်ဂ့ၤဘၣ်စ့ၢ်ကီးဒ်ပအိၣ်ဒီးမၤအ့းဖ့န့စၢ် လၢဘၣ်အိၣ်က့ၤကသံၣ်တကးညါ သရၣ်မနိနၤ နကဆိၣ်ဂ့ၤမၤဘျါက့ၤတၢ်ဆူးတၢ်ဆါခဲလၢာ် ဃုာ်ဒီးဘါထုကဖၣ်လၢပူၤဒ့ မွဲၣ်ဖီ နကဆိၣ်ဂ့ၤအီၤတကးဒံးဘၣ် ယွၤပစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်ပအိၣ်ဒီး စးဖိမုၣ်ခွါသ့ၣ်တဖၣ်လၢဘၣ်ဆဲး chemo ဒ်ပသရၣ်မုၣ်အါမုၣ် ဘါထုကဖၣ်လၢအဂီၢ် နကဆိၣ်ဂ့ၤအီၤတကးဒံးဘၣ် ပအိၣ်ဒီး number နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤတကး ထီထီဝါအမံၤပှၤပိာ်ခွါ အဝဲဒ်ကစၢ်က့ၤဘါထုကဖၣ်ဒၢလၢတၢ်ချၢ ဒီးကစၢ်သးဘိယွၤဧၢ အဝဲကစၢ်စိကမီၤဖိအါထီၣ်က့ၤလီၤက့ၤကန့ၢ်ဒီးတၢ်ဘၣ်လီၤဘၣ်စး ကမၤက့ၤသးဒီးတၢ်ပူၤလီၢ်ပူၤကျဲခဲလၢာ်ကဘျါက့ၤ တကးဒံးဘၣ် ပအိၣ်စ့ၢ်ကီးဖိခွါကညီ ဖိမုၣ်ကညီစှံဖိလၢအဝဲဒၣ်အခးချံ ဒီးကစၢ်က့ၤဘၣ်ဆှၢဃာ်အသးစၢ်လၢဝ့ၢ်တကူၣ် တကးဒံးဘၣ် ဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒီးသရၣ်ဘျုးလၢ်လၢ်အဝဲၢ်မုၣ် ဘါထုကဖၣ်လၢပနီၢ်ရှဲမိၢ် အဝဲဒၣ်အိၣ်ဒီးနှလုံးအနည်း နှလုံးခုန်ကွာဖျါလီၤ ကစၢ်ဘါထုကဖၣ်လၢအဝဲဒၣ်အဂီၢ်စ့ၢ်ကီး တကးဒံးဘၣ် ယွၤပကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်ပအိၣ်စ့ၢ်ကီးဒီးဒူၣ်ဖိထၢဖိသ့ၣ်တဖၣ် လၢကစၢ်သးဘိယွၤဧၢ ပသ့ၣ်နီၣ်ဂီၤလၢတၢ်ထုကဖၣ်လီၤဆီဒၣ်တၢ် ပအိၣ်စ့ၢ်ကီးဒီး ဖိလံၤတနီၤလၢဘၣ်ကွၢ်ဆၢၣ်မဲာ်သးတၢ်ဂံၢ်စၢ်ဘါစၢ် ကစၢ်သးဘိယွၤဧၢ အိၣ်ဒီးတၢ်ပျံၤတၢ်ဖုး ဒီးကစၢ်ပဘၣ်ကွၢ်ထွဲထီဘိ ဘါထုကဖၣ်လီၤ. ဒူၣ်ဖိထၢဖိလၢအိၣ်ဒီး ဖိလံၤဒ်အံၤသ့ၣ်တဖၣ်စ့ၢ်ကီး ဘါထုကဖၣ်လီၤ. ဆိၣ်ဂ့ၤအဝဲသ့ၣ်တဖၣ် ဒီးဟ့ၣ်အဝဲသ့ၣ်တဖၣ်တၢ်ဂံၢ်တၢ်ဘါ ဒီးတၢ်ဘၣ်လီၤဘၣ်စးခဲလၢာ် ကမၤက့ၤသးလၢပှၤကစၢ်ဖိယ့ၣ်ၡူးခရံာ်အမံၤဒ် ကစၢ်အိၣ်ဒီးတၢ်အၢၣ်လီၤလၢမ့ၢ်ကစၢ်လၢပလၢ်ပတၢ်သရူးမၤခဲလၢာ် မၤဘျါက့ၤတၢ်ဆူးတၢ်ဆါအဃိန့ၣ် ဆိၣ်ဂ့ၤကစၢ်ဖိမုၣ်ခွါသ့ၣ်တဖၣ် ဒီးတကးဒံးဘၣ် ကစၢ်သးဘိအိၣ်စ့ၢ်ကီးဒီးဖိမုၣ်ဖိခွါသ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီး စံးဆၢသွံၣ်ဆၢသွံၣ်ထီၣ်သ့ၣ်တဖၣ် ဘါထုကဖၣ် တံၤသရၣ်ဒိၣ်ပနၢ်ဒိၣ် နကဆိၣ်ဂ့ၤအီၤဃုာ်ဒီးသရၣ်ဖီလူး သရၣ်ဖဲစ့သ့ၣ်တဖၣ် နကဆိၣ်ဂ့ၤဘၣ်အူကသံၣ်ထီဘိလီၤ. တံၤသရၣ်ဒိၣ်ဝီလ့ၣ်စမၠး နကဆိၣ်ဂ့ၤအီၤဃုာ်ဒီးကစၢ်ညါအဲၣ်ထူ ဘါထုကဖၣ်လၢအိၣ်ဒီး cholesterol တကးဒံးဘၣ် အိၣ်ဒီးစံးဆၢသွံၣ်ဆၢ ဘါထုကဖၣ်လၢစ့ၢ်ကီး ညါထူမိၢ်အိၣ်ဒီးသွံၣ်ထီၣ် ဘါထုကဖၣ်စ့ၢ်ကီးလၢမ့ၢ်ရဖိမိၢ်လၢအိၣ်ဒီးသွံၣ်ထီၣ်တၢ်ဆူးတၢ်ဆါ မူထူဒီမါဝၤခဲလၢာ်အိၣ်ဒီးစံးဆၢသွံၣ်ဆၢ ဘါထုကဖၣ်လၢတံၤန့ၣ်ရူၢ်အိၣ်ဒီးစံးဆၢတကးဒံးဘၣ်ဒီးစံးက့တၢ်ဆူးတၢ်ဆါ ဘါထုကဖၣ်တံၤသး ကစၢ်ဧၢ ခီဖျိစံးက့အဃိ တၢ်ညၣ်အိၣ်ထီၣ်မၤကဖၢလီၤ. ဘၣ်ဆၣ်ကစၢ်နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါဒီးတကးဒံးဘၣ် ကစၢ်သးဘိယွၤဧၢ စ့ၢ်ကီးတံၤသးလၢ တံၤသးကျဲၤလၢအိၣ်ဒီးသွံၣ်ဒိၣ်တၢ်ဆူးတၢ်ဆါ ကစၢ်မၤဘျါက့ၤ ပအိၣ်စ့ၢ်ကီးဒီးဒူၣ်ဖိထၢဖိသ့ၣ်တဖၣ် လၢစံးဆၢသွံၣ်ဆၢသွံၣ်ထီၣ်တၢ်ဆူးညါမၤကဲ ဘါထုကဖၣ်လၢအဂီၢ် ကိၣ်ၡံၣ်ကၠံ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢကစၢ်သးဘိယွၤအိၣ် ပအိၣ်ဒီးနီၢ်ကဘျၣ်ဖဲညါစၢ်ယွၤအဲၣ်မးလ့ၤပတံၤသ့ၣ်တဖၣ် နကဆိၣ်ဂ့ၤအီၤ ဒီးတကးဒံးဘၣ် ကစၢ်သးဘိယွၤဧၢ ဒီပုၢ်ဝဲၢ်သ့ၣ်တဖၣ် ဘၣ်ကွၢ်ဆၢၣ်မဲာ်သွံၣ်ထီၣ်တၢ်ဆူး တနီၤတမ့ၢ်ဖိသၣ်ဘၣ် တနီၤတမ့ၢ်သးပှၢ်ဖိသၣ်သးစၢ်လီၤ ပစ့ဒိၣ် ခီဖျိသွံၣ်ထီၣ်အါတလၢအဃိန့ၣ် ကလံၤတၢ်မိၢ်ဖၠါသးဆံးကိၢ် ဘၣ်ဆၣ်ယွၤဘျုးလီၤကစၢ် အဝဲကတိၤတၢ်တၢ်ဘၣ်လီၤဘၣ်စးခဲလၢာ်လံအဃိ တၢ်ဘျုးဒိၣ်မးလီၤ. ပအိၣ်ဒီးနီၢ်ဘီ အဝဲဒၣ်စ့ၢ်ကီး ကစၢ်သးဘိယွၤဧၢ ဆူကလံၤမၤတံာ်တာ်အဃိ စုတခီတၢ်ဘၣ်လီၤဘၣ်စး တမၤသးဂ့ၤဒံးဘၣ်အဃိ ဘါထုကဖၣ်ကစၢ်ကတဲာ်ကတီၤတၢ်ဆိၣ်ဂ့ၤ ပအိၣ်စ့ၢ်ကီးဒီး ကိၣ်လိာ်အမိၢ်လၢကလံၤမၤတံာ်တာ်အဃိဒီး ကစၢ်မၤဖီနၢမူဘါထုကဖၣ်လၢအဂီၢ် စံးဒီးမၤဘီလ့ၣ် ဟးထီၣ်က့ၤလီၤက့ၤကန့ၢ် နကဆိၣ်ဂ့ၤအီၤဒီးတကးဒံးဘၣ် ဆိၣ်ဂ့ၤဘၣ်စ့ၢ်ကီးဒီးဒိကိးဃါကဲကဲ တကးဒံးဘၣ် နကဆိၣ်ဂ့ၤမၤစၢၤစ့ၢ်ကီးညါပံပံ လၢကလံၤမၤတံာ်တာ်အီၤတကးဒံးဘၣ် ပအိၣ်စ့ၢ်ကီးဒီး ကစၢ်သးဘိယွၤ ပှၤလၢကလံၤမၤတံာ်တာ်အီၤသ့ၣ်တဖၣ်, ဘါထုကဖၣ်လၢပှၤနစၤရ့းဖိယ့ၣ်ၡူးခရံာ်မံၤ ကစၢ်ကမၤဘျါက့ၤအီၤခဲလၢာ်ခဲဆ့ဒီးဒိးန့ၢ်က့ၤတၢ်ထူၣ်ဖျဲးတကးဒံးဘၣ် ပအိၣ်စ့ၢ်ကီးဒီးပညါ လၢအမ့ၢ်ဝဲဒၣ်ပညါထံဖီလၢဘၣ်တြီဃာ်အသးလၢစဲး ဃုာ်ဒီးပညါပလဲဖီလၢဘၣ်တြီဃာ်အသးလၢစဲး, ဘါထုကဖၣ်လၢအဝဲသ့ၣ်တဖၣ်အဂီၢ်တကးဒံးဘၣ် ပအိၣ်စ့ၢ်ကီးဒီးမၤမုာ်ဆိအမိၢ်လၢသးပှၢ်တီလံစီၤပနီၣ်ဒိရၤခ့ ဒီးမိၢ်ဝၤသ့ၣ်တဖၣ်လၢပထံၣ်ဘၣ်ထီဘိတၢ်ဆီၣ်ထွဲ ဒီးတနံၤအံၤဖိသၣ်အမုၢ်နံၤစ့ၢ်ကီး ပအိၣ်စ့ၢ်ကီးမၤမုာ်ဒါ အတခွါလၢဆီၣ်ထွဲတၢ် ဃုာ်ဒီးမၤဒိရၤခ့ဒီးဒူၣ်ဖိထၢဖိတကးဒံး ဖံလီၤအဲၣ်ထူဒီးဒူၣ်ဖိထၢဖိသ့ၣ်တဖၣ် လၢအဝဲသ့ၣ်တၢ်ဆီၣ်ထွဲ ဘါထုကဖၣ်လီၤ. ကစၢ်သးဘိယွၤဧၢ ပထံၣ်ဘၣ်ဖိဆံးသ့ၣ်တဖၣ် အဝဲသ့ၣ်တဖၣ် မ့ၢ်မၤန့ၢ်တၢ်မနုၤတၢ်မနုၤပျီၣ်လီၤ. အဃိကစၢ်သးဘိယွၤဧၢ အဃိပသ့ၣ်ညါလၢပှၤဆီၣ်ထွဲတၢ်သ့ၣ်တဖၣ်စ့ၢ်ကီး ကဘၣ်ဆှံလၢနၤ တကးဒံးဘၣ် ယွၤပကစၢ်ဧၢ ပအိၣ်စ့ၢ်ကီးဒီး ဒူၣ်ဖိထၢဖိသ့ၣ်တဖၣ်လၢအိၣ်လၢကစၢ်ခီၣ်ထံးမဲာ်ညါလၢတနံၤအံၤဆီၣ်ထွဲသကိးခရံာ်တၢ်အိၣ်ဖှိၣ်တဖုလီၤ. ကစၢ်သး နတၢ်အိၣ်ဖှိၣ်တဖုပအိၣ်လၢတၢ်အသနၢၣ်လီၤ. ပတဲဒၣ်ထီဘိလီၤဒီးမ့ၢ်ဆဲဃဲလၢပှၤဟဲဃုပှၤတဘၣ်အါအါစ့ၢ်ကီးလီၤ. ဘၣ်ဆၣ်ကစၢ်ဧၢ ပစံးဘျုးနၤလၢပအိၣ်လၢတၢ်အသနၢၣ် ဘၣ်ဆၣ်ကစၢ်အကလုၢ်ကထါတအိၣ်လၢတၢ်အသနၢၣ်ဘၣ်. ကစၢ်ပာ်ထီၣ်ထီအကလုၢ်ကထါ ဒီးပဝဲလၢအိၣ်လၢနတၢ်အိၣ်ဖှိၣ်တဖုအပူၤ ကစၢ်ဧၢ ပမၤသကိးဘၣ်တၢ် တၢ်လၢ်ဒ်တဒ်သိး တၢ်လၢ်တဒ်သိးအဃိ ကစၢ်ဧၢ ပဝဲသ့ၣ်တဖၣ် ပမၤဘၣ်သကိးတၢ်ဂၤနၢၤဂၤနၢၤန့ၣ် ပမၤလၢတၢ်အဲၣ် မၤလၢတၢ်ဆီၣ်လီၤသးအဂ့ၢ်ဒ်လဲၣ် ကစၢ်ဧၢ ပှၤထံၣ်ထံၣ်ပှၤတထံၣ်ထံၣ် အရေးတကြီး အရေးကြီးလၢကစၢ်အဂီၢ် တၢ်လၢပမၤအီၤသ့ ပမၤလၢတၢ်အဲၣ် လၢသးဒီဖျၢၣ်တကးဒံးဘၣ် သးခုဘၣ်လၢကစၢ်ယွၤသူပှၤ တမ့ၢ်ပဖျဲး ကစၢ်ယွၤသူပှၤ ဒီးပမၤသကိးဘၣ်တၢ်ပအိၣ်ဒီးတၢ်ဆီၣ်လီၤသးအလၢပှဲၤ ပိာ်မုၣ်ကရၢအတီၤ နကဆှၢအီၤ ကစၢ်သးဘိယွၤ တၢ်မၤသကိးတၢ် ကျဲးစၢးကရၢအတီၤ စးလၢသးစၢ်တၢ်အိၣ်ဖှိၣ်သရၣ် ပမၤသကိးတၢ် ခးတၢ်သးသရၣ်မုၣ်သ့ၣ်တဖၣ် ဆှၢဝဲသ့ၣ်ကိးဂၤဒဲး ကးဒံးဘၣ်ပအိၣ်ဒီးတၢ်မၢလီၤအတီၤသ့ၣ်တဖၣ်လီၤ. ဆိသရၣ်မုၣ်လၢဟ့ၣ်လီၤအသးဒီးမူဒီးဒူၣ်ဖိထၢဖိ ကစၢ်ဧၢ အဝဲသ့ၣ်တဖၣ်အရ့ဒိၣ်မ့ၢ်ဆံးဒါ ကစၢ်ဧၢ အဝဲသ့ၣ်တဖၣ်မ့ၢ်လီၤအဲၣ်ဒီးပဝဲ ပလဲၤဒီးပလီၤအဲၣ်လီၤ. အဝဲသ့ၣ်တဖၣ်မ့ၢ်တမၤဂ့ၤဒီးပဝဲလၢပလဲၤပမဲာ်ကကိၢ်လီၤ. ဘၣ်ဆၣ်ကစၢ်ဘါထုကဖၣ်ဒီးပလုၢ်ထီၣ်သ့ၣ် အဝဲသ့ၣ်တဖၣ်လၢဘီမုၢ်ဒီးသးခုကစီၣ်တၢ်ဖံးတၢ်မၤ ဆှၢအဝဲသ့ၣ်တဖၣ် တၢ်ဆီၣ်လီၤသး တၢ်ဟ့ၣ်လီၤသးဒီးဒိၣ်ကတၢၢ်ဒ်ကစၢ်ဧၢ တၢ်အိၣ်ဖှိၣ်လၢအမူဒုးကဘၣ်မၤတၢ်သးခုကစီၣ်လီၤ. အဃိကစၢ်ဧၢ တနံၤအံၤပှၤလၢအတီကျိၣ်မဲစၢၤ တံၤဒါမၤအါမုၢ်သ့ၣ်တဖၣ် နကဆှၢဝဲသ့ၣ်ကိးဒံနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ယွၤဧၢ ဆှၢဒီးမၤစၢၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီး ဖိလံၤသ့ၣ်တဖၣ်လၢပဆီၣ်ထွဲအီၤ ဒီးခါဆူညါခိၣ်နၢ်သ့ၣ်တဖၣ် သုတလီၤတူာ်တဂ့ၤ. အိၣ်ဒီးဖိလံၤသ့ၣ်တဖၣ်လၢမၤလိကစၢ်ကလုၢ်ကထါသရၣ်ကျိာ် နကဆှၢအီၤ ဒီးပနီၣ်လ့လံာ်သ့လၢဆီၣ်ထွဲအီၤ ပအိၣ်စ့ၢ်ကီးဒီးပတံၤ ဆးဖးဝဲဒၣ်ဘါသကိးတၢ်ဒီးပှၤလီၤ. အဝဲဆီၣ်ထွဲတနံၤအံၤဖိလံၤသ့ၣ်တဖၣ်တဘျုးဂၤ, ဒီးပအိၣ်ဒီးတံၤသးအဖိသ့ၣ်တဖၣ်လၢထီၣ်လံာ်စီဆှံကၠိ, ပအိၣ်ဒီးတံၤစီမဲအဖိလၢထီၣ်လံာ်စီဆှံကၠိတကးဒံးဘၣ် ပအိၣ်စ့ၢ်ကီးဒီး ကစၢ်သးဘိယွၤဧၢ, ပအိၣ်စ့ၢ်ကီးဒီးသရၣ်မုၣ်လၢခုမူ ဒီပုၢ်ဝဲၢ်ခံဂၤ ကစၢ်နကဆှၢဘၣ်လၢတၢ်ထီၣ်လံာ်စီဆှံကၠိဒီး အန့ၣ်နီၢ်လူဆီၣ်ထွဲမၤစၢၤတကးဒံးဘၣ် ပအိၣ်စ့ၢ်ကီးဒီး ကသံၣ်သရၣ်ဒူၣ်ဖိထၢဖိသ့ၣ်တဖၣ်လၢဆီၣ်ထွဲဒၣ်ပှၤလၢထီၣ်လံာ်စီဆှံကၠိသ့ၣ်တဖၣ်စ့ၢ်ကီးအိၣ်, ဒီးတကးဒံးဘၣ် ပအိၣ်စ့ၢ်ကီးဒီးပတံၤကိၣ်ဘြဲးလၢအဝဲဒၣ်ဆီၣ်ထွဲဒၣ်သရၣ်မုၣ်စုဆူ နကဆှၢအီၤတကးဒံးဘၣ် ယွၤပကစၢ်ဧၢ ဘါထုကဖၣ်စ့ၢ်ကီး, ဒီးပအိၣ်ဒီးဖိလံၤသ့ၣ်တဖၣ်လၢထီၣ်ကီၢ်ကၠိတီၤသ့ၣ်တဖၣ်စ့ၢ်ကီး ကစၢ်ဧၢ ပအိၣ်ဒီးပဒီပုၢ်ဝဲၢ်သ့ၣ်တဖၣ်လၢဆီၣ်ထွဲမၤစၢၤ, ဒီးတကးဒံးဘၣ် ဖိလံၤလၢမၤလိလၢဘဲကျိာ်ခံဂၤလံာ်စီဆှံကၠိ သရၣ်အဲၣ်ကလၢသးဒီးသရၣ်မုၣ်စၢကပုာ်ဝါ သရၣ်စူးကွဲၤလၢအိၣ်လၢအမဲရကၤဒၣ်လဲာ် ဃုန့ၢ်ဝဲသ့ၣ်တဖၣ် ပှၤလၢကဆှၢလံာ်စီဆှံကၠိ အဂ့ၢ်ဒ်လဲၣ်ကစၢ်ဧၢ ခါဆူညါခိၣ်နၢ်သ့ၣ်တဖၣ် မ့ၢ်ပှၤသ့ၣ်တဖၣ်လၢကဘၣ်တီခိၣ်ရိၣ်မဲတၢ်အဃိကစၢ်ဧၢ, တၢ်လၢပမၤအီၤသ့ ခါဆူညါခိၣ်နၢ်သ့ၣ်တဖၣ်စ့ၢ်ကီး ကမ့ၢ်တၢ်သ့ၣ်တဖၣ်လၢ ကစၢ်ကတဲာ်ကတီၤန့ၢ်ပှၤဒီးအဝဲသ့ၣ်တဖၣ်စ့ၢ်ကီး ပာ်လုၢ်ပာ်ပှ့ၤလီၤအသးစ့ၢ်ကီးလၢတၢ်မၤဘၣ်ဒီးသးခုကစီၣ်တၢ်ဖံးတၢ်မၤအံၤဒီး ကမ့ၢ်ပှၤလၢပာ်ဖှိၣ်ပာ်တံၢ်တၢ်အါအါ, နကဆှၢဝဲသ့ၣ်တဖၣ်ကိးဒံနီၢ်ဂၤဒဲးန့ၣ်တက့ၢ်. ယွၤပကစၢ်ဧၢ ပအိၣ်စ့ၢ်ကီးဒီးခရံာ်တၢ်အိၣ်ဖှိၣ်တဖုအံၤ, ကစၢ်သးဘိယွၤဧၢ တၢ်ဘၣ်ထွဲဒီးပှၤလၢအမ့ၢ်ပဒီပုၢ်ဝဲၢ်လၢဟဲအိၣ်ကဒုသ့ၣ်တဖၣ်လီၤ. ကစၢ်တမ့ၢ်ထဲခရံာ်တၢ်အိၣ်ဖှိၣ်တဖုဘၣ်, ခရံာ်တၢ်အိၣ်ဖှိၣ်သ့ၣ်တဖၣ်လၢပဒီပုၢ်ဝဲၢ်လၢဟဲအိၣ်ကဒု ကစၢ်လီၤဆီဒၣ်တၢ် ပကူဝ့ၢ်ခရံာ်တၢ်အိၣ်ဖှိၣ် လၢပူဝ့ၢ်ခရံာ်တၢ်အိၣ်ဖှိၣ်တကးဒံးဘၣ် ပအိၣ်စ့ၢ်ကီးဒီး လၢကဲၤဘါလၢဘှဲသ့ၣ်တဖၣ်စ့ၢ်ကီး ဘါထုကဖၣ်အဖိပလံၤသ့ၣ်တဖၣ်ဟဲအိၣ်ဝဲဒၣ်လီၤ. ဒီးတၢ်အိၣ်သးက့ဒ်တဟဲအိၣ်တသ့ဘၣ် အဂ့ၢ်လၢတီအူ တၢ်လီၢ်တဘျုးတီၤဘၣ်တၢ်ကးတံာ်ကးကျဲ ဒီးတၢ်ဒုးတၢ်ယၤသ့ၣ်တဖၣ်အိၣ်ဒၣ်ကိးမုၢ်နံၤလီၤ. ကစၢ်သးဘိဒီပုၢ်ဝဲၢ်လၢပျၢ်စခါသ့ၣ်တဖၣ် လီထိဘိကၠံမ့ၢ် ထိဝါကၠံသ့ၣ်တဖၣ်မ့ၢ်ဂ့ၤဒီးတကးဒံးဘၣ် ပှၤအိၣ်ဒီးလၢကျဲမုၢ်ခိၣ်တပၤစ့ၢ်ကီး ကစၢ်ပတံၤသဝီတဘျုးဖျၢၣ် အဝဲသ့ၣ်တဖၣ်အိၣ်က့ၤဝဲတသ့ဘၣ်. အဃိကစၢ်အဝဲသ့ၣ်ဘၣ်ဟဲအိၣ်ကဒုဒၣ်လီၤလၢ ဝ့ၢ်တဖျၢၣ်အပူၤအဃိ ကစၢ်သးဘိယွၤဧၢ နကဒီတဒၢစ့ၢ်ကီးဝ့ၢ်တဖျၢၣ်အံၤစ့ၢ်ကီးန့ၣ်တက့ၢ်. ကစၢ်ဧၢ ပစံးဘျုးကစၢ်အဒိၣ်မး လၢပဝဲလၢအမ့ၢ်ပှၤလၢကစၢ်ယွၤဒုးနၢ်ပၢၢ်ပှၤလၢအနီၢ်သးသ့ၣ်တဖၣ် ဒ်ထံကီၢ်တဘ့ၣ်တမ့ၢ်မတၤမးအတၢ်ဘၣ် မ့ၢ်ဒၣ်ကစၢ်ယွၤအတၢ်လီၤ. အနီၢ်နီၢ်ဘၣ်အါလၢကစၢ်အစုဒီးကစၢ်မံပၢဒီးဝံၤလီၤ. အခဲအံၤကစၢ်တဂၤဂၤ ထံၣ်ဝဲလၢတၢ်တတီတလိၤတဂၤ ထံၣ်ဝဲလၢတၢ်တဘၣ်ဒီးနတၢ်ဘၣ်ဒီးယတၢ်ဘၣ်ဒီးအံၣ်လီၤတူၢ်လိာ်သးဒီးကစၢ်ဧၢ ပှၤလၢဘၣ်ကီဘၣ်ခဲ ပထံၣ်ဘၣ်ဝဲဒၣ်မ့ၢ်ဒၣ်ထံဖိကီၢ်ဖိသ့ၣ်တဖၣ်လီၤ. ဒီးကစၢ်ဘါထုကဖၣ်လီၤ. ပနာ်လီၤကစၢ်ပာ်လီၤပှၤလၢထံကီၢ်တဘ့ၣ် ကစၢ်တမၤကမၣ်တၢ် လၢပဝဲသ့ၣ်တဖၣ်အဃိ ဒ်စီၤယိၤသးလဲၤတုၤလၢအဲၤကူပတူးဒီးကဲထီၣ်တၢ်ကပီၤအသိးန့ၣ် တနံၤအံၤပဝဲသ့ၣ်တဖၣ်စ့ၢ်ကီး ကစၢ်တၢ်လၢပမၤသ့ ပကပာ်ဖျါဘၣ်ကစၢ်ခရံာ် တၢ်မ့ၢ်တၢ်ကသ့အီၤမၤစၢၤဘၣ်န့ၣ်တက့ၢ်. ပအိၣ်စ့ၢ်ကီးဒီး ဖိလံၤသ့ၣ်တဖၣ် လၢအိၣ်လၢအယံၤလၢဘူၣ်သကိးဘါသကိးတၢ်လၢထံအကီၢ်သ့ၣ်တဖၣ်လီၤ. ဘၣ်အဲၣ်မူထံၣ်ဘၣ်ဘါသကိးတၢ်ဒီးပှၤလီၤ. စံးဆၢကီၢ်ဆၢစးကစၢ်ကမၤဘျါက့ၤတၢ်သးအံၤ ဃုာ်ဒီးစးထီၣ်ဘါထုကဖၣ်စ့ၢ်ကီး လၢပအိၣ်ဒီးဒူၣ်ဖိထၢဖိသ့ၣ်တဖၣ် လၢအိၣ်လၢတၢ်လီၢ်အယံၤဒီးဘူၣ်သကိးဘါသကိးတၢ်ဘါထုကဖၣ်လၢမၤနိ ဟံၣ်ဖိဃီဖိနကစၢ်မၤစၢၤက့ၤဝါဒီးဒူၣ်ဖိထၢဖိနကစၢ်ယွၤတကးမၤနိအပၢ်အိၣ်ဒီးသူၣ်ထီၣ်တၢ်ကစီၣ်စးကစၢ်ကမၤဘျါက့ၤတကးဒံးဘၣ်ယွၤပကစၢ် ဆူမၤစၢၤဘၣ်စ့ၢ်ကီးဒ်ပအိၣ်ဒီးနီၢ်ဆံးဖုတီအူအဝဲဒီးဒူၣ်ဖိထၢဖိထံၣ်ဘါသကိးတၢ်ဒီးပှၤလီၤ. အဝဲစ့ၢ်ကီး ဘၣ်ဆဲးဝဲဒၣ်ကံၢ်မိၢ်ဖးအံၤကညါဘၣ်ဆၣ်ကစၢ်ဘျုးဘျါက့ၤဒ်န့ၣ် ပဒ့မးစမီလၢဖိ စးဝဲအိၣ်ဒီး ခိၣ်နူာ်အစ့ cancer ဒၣ်လဲာ်လီၤ. ဘၣ်ဆၣ်ကစၢ်ဘျုးဖိဝဲဒၣ် ဘျါက့ၤလံ ဟံၣ်ဖိဆိဘၣ်ဟံၣ်ဖိဃီဖိလၢဘၣ်ထွဲဒီးန့ၣ်တက့ၢ်. ပအိၣ်စ့ၢ်ကီးဒီးဖိလံၤသ့ၣ်တဖၣ်လၢပစံးဘျုးကစၢ်ယွၤထူၣ်ဖျဲးထီၣ်လၢတၢ်ဖီၣ်ဃာ်စၢဃာ်အသိးန့ၣ် ပအိၣ်ဒီး ပတံၤသရၣ်ပှဲၤလါဃုာ်ဒီးဘါထုကဖၣ်လၢဖိခွါဝ့လံယၤထိ ဒီးတကးဒံးဖိခွါငွေဖြူ ဒီးတကးဒံးပဒီပုၢ်ဝဲၢ်လၢဘၣ်ဖီၣ်ဃာ်စၢဃာ်သ့ၣ်တဖၣ်လၢပှၤနစၢ်ဖိယ့ၣ်ၡူးကထူၣ်ဖျဲးထီၣ်က့ၤဂ့ၤဘၣ်မၤစၢၤဘၣ်န့ၣ်တက့ၢ်. ကစၢ်သးဘိကွၢ်တၢ်သးညီဆူနၤဒီးဘါထုကဖၣ်စ့ၢ်ကီးလၢပအိၣ်စ့ၢ်ကီးဒီး ပသရၣ်အံစဲဝါ ပဒ့မုၣ်ရစံသ့ လၢအအိၣ်ဒီးသွံလံဘဲနၤ ကစၢ်ကမၤဘျါက့ၤဃုာ်ဒီး ပဒ့မုၣ်နီၢ်ဆါယဲလၢအိၣ်ဒီး အယံာ်ဘျါလံဘဲနၤ ပဒ့မုၣ် ဘါထုကဖၣ်မ့ၢ်ရံဖိ ဃုာ်ဒီးပဒ့မုၣ်လါအီစံ ဒီးဖိလၢတၢ်ခုကယာ်ကၠိတနီၤ ပသ့ၣ်ညါအိၣ်ဒီးလံဘဲနၤ တၢ်ဆူးတၢ်ဆါကစၢ်ကမၤဘျါက့ၤ ဒီးပဝဲလၢဘၣ်ကွၢ်ဆၢၣ်မဲာ်ကံဘါသ့ၣ်တဖၣ်မ့ၢ်ဂ့ၤ ဒီးပဝဲတနီၤလၢဘၣ်ကွၢ်ဆၢၣ်မဲာ်တ့ၢ်တၢ်ဆူးတၢ်ဆါသ့ၣ်တဖၣ်အံၤခဲလၢာ် ကစၢ်ကမၤဘျါက့ၤ ကစၢ်သးဘိဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်ပအိၣ်ဒီးဖိလံၤသ့ၣ်တဖၣ် လၢအိၣ်လၢကစၢ်အခီၣ်ထံးမဲာ်ညါ လၢအိၣ်ဒီးဒူၣ်ဖိထၢဖိလၢဟံၣ်တမုာ် လီၤဆီတနီၤနီၤလၢမိၢ်ပၢ်တဘၣ်လီၢ်ဘၣ်စးအဃိ တနီၤလၢဖိသ့ၣ်တဖၣ် လူၤဘၣ်အသးအဃိဒီးဟံၣ်ဖိဃီဖိတနီၤတမုာ်ဘၣ် ဘါထုကဖၣ်လၢကစၢ်ကတဲာ်ကတီၤတၢ်ဆိၣ်ဂ့ၤ ဒီးဒုၣ်ဒါကစၢ်ကိးထီၣ်က့ၤတၢ်ဆိၣ်ဂ့ၤကျဲစ့ၢ်ကီးန့ၣ်တက့ၢ်. ကစၢ်ဒီပုၢ်ဝဲၢ်လၢဘူၣ်သကိးဘါသကိးတၢ်အိၣ်ဒီး appointment သ့ၣ်တဖၣ်ကိးလီၤ အိၣ်ဒီးတၢ်လဲၤတၢ်က့ၤသ့ၣ်တဖၣ်ကိးအိၣ်စ့ၢ်ကီးလီၤ. အဂ့ၢ်ဒ်လဲၣ်ကစၢ်ဧၢ တနီၤလၢထံ တနီၤလၢခိ တနီၤလၢသိလ့ၣ် တနီၤလၢ cycle တနီၤလၢကဘီယူၤ ဆွ့ၣ်ဝဲသ့ၣ်ကိးဂၤဒဲး ဒီးတကးဒံးဘၣ် ပဒီပုၢ်ဝဲၢ်သ့ၣ်တဖၣ်လၢအိၣ်လၢကစၢ်မဲာ်ညါ ပဒီးတၢ်ဝံတၢ်ယိး ပအိၣ်ဒီးတၢ်ကီတၢ်ခဲသ့ၣ်တဖၣ်လီၤ. တနံၤအံၤဖဲပာ်လၢကစၢ်မဲာ်ညါကစၢ်ဧၢ ကယဲၢ်ပတၢ်ဘၣ်ယိၣ်ဘၣ်ဘီပပာ်လၢကစၢ်မဲာ်ညါခဲလၢာ်လီၤ. ထုကဖၣ်ဒီးလၢကစၢ် သရိာ်စိမိၤအံၤပူၤန့ၣ် ကစၢ်ပခါဒီးကစၢ်ဒီးကစၢ်ကမၤဖှံထီၣ်က့ၤန့ၣ် တၢ်ဝံတၢ်ယိးခဲလၢာ်ခဲဆ့အီၤ မၤစၢၤဘၣ်န့ၣ်တက့ၢ်. ဆၢကတီၢ်ခဲအံၤပသ့ၣ်ညါ COVID တၢ်ဆူးတၢ်ဆါတစှၤလီၤဘၣ်အဃိပသ့ၣ်ညါဘၣ် ဒီးတဒၢ ဖိမုၣ်ဖိခွါ လီၤဆီဒၣ်တၢ်လၢဘၣ်ကွၢ်ဆၢၣ်မဲာ်တၢ်ဆူးတၢ်ဆါတခါအံၤန့ၣ်တက့ၢ်. ယွၤသးအစိကမီၤ တၢ်စိတၢ်ကမီၤဒ်သိး လဲၤခီဖျိတၢ်ဆါတခါအံၤဝံၤ ဒီးပကမ့ၢ်ဖိသ့ၣ်တဖၣ်စံးဘျုးကစၢ်ယွၤအါထီၣ်တၢ်အုၣ်သးအါထီၣ်ကသ့အဂီၢ် ကစၢ်ကနကတဲာ်ကတီၤန့ၢ်ပှၤတၢ်ဒိးစဲးသ့ၣ်တဖၣ်အံၤအဃိတၢ်ဘျုးဒိၣ်မးလီၤ. ကစၢ်သးဘိဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်လီၤဆီဒၣ်တၢ်ပအိၣ်စ့ၢ်ကီးဒီး ဒူၣ်ဖိထၢဖိသ့ၣ်တဖၣ် လီၤဆီဒၣ်တၢ် လၢကစၢ်သးဘိယွၤဆိၣ်ဂ့ၤအိၣ်ဒီးဒူၣ်ဖိထၢဖိ လီၤဆီဒၣ်တၢ်ဟုသးသ့ၣ်တဖၣ် ပပဒ့ခွါန့ၣ်ကျဲၤဆူ မၤနကဆိၣ်ဂ့ၤအီၤတကးဒံးဘၣ်ယွၤပကစၢ်ဧၢ ပအိၣ်စ့ၢ်ကီးဒီး ဒီပုၢ်ဝဲၢ်သ့ၣ်တဖၣ် လၢဟံၣ်ဖိဃီဖိအိၣ်ဒီးဟုသးသ့ၣ်တဖၣ် ဘါထုကဖၣ်နကဆိၣ်ဂ့ၤအီၤန့ၣ်တက့ၢ်. ကစၢ်သးဘိယွၤဃ့သကွံာ်ညါထီၣ်တၢ် ကွၢ်တၢ်သးကညီၤဆူနၤဒီးဘါထုကဖၣ်လီၤဆီဒၣ်တၢ် ကစၢ်ဖိမုၣ်ခွါသ့ၣ်တဖၣ် လၢတနံၤအံၤကတီခိၣ်ရိၣ်မဲပှၤတဆှၢပှၤလၢကစၢ်ခီၣ်ထံးမဲာ်ညါကိးဂၤဒဲး ပသးစီဆှံကဖှူအီၤမျးကယၤပှဲၤပှဲၤ ယွၤအလၤကပီၤကအိၣ်ဖျါထီၣ် ဒီးတကးဒံးဘၣ် ကစၢ်သးဘိဆိၣ်ဂ့ၤဘၣ်စ့ၢ်ကီးဒံး ပအိၣ်စ့ၢ်ကီးဒီး ဖိဆံးသ့ၣ်တဖၣ် လၢကစၢ်သးဘိယွၤတနံၤညါချုးန့ၢ်ဝဲဒၣ်အတၢ်သးခုန့ၣ် အဝဲသ့ၣ်ကိးဆူၣ်ချ့ ဒီးအဒိၣ်ကတၢၢ်ကပျၢၤဘၣ်စ့ၢ်ကီးယွၤတၢ်အဲၣ်ခီဖျိမိၢ်ပၢ်သ့ၣ်တဖၣ် တမ့ၢ်ထဲဖိမုၣ်နံၤတသီဘၣ် ကမ့ၢ်ကိးမုၢ်နံၤကသ့အီၤမၤစၢၤဘၣ်န့ၣ်တက့ၢ်. ဒီးဘါထုကဖၣ်ဆိလီၤ ကစၢ်ပတဲဖိမုၣ်နံၤမ့ၢ်မူခိၣ်ဘီဘီတကဲတကဲဟဲဘါယွၤတီၢ်ကထူၣ်တမၤတနၢၤဃီဘၣ်. အဃိကစၢ်ဧၢ ကအိၣ်ဒီးတၢ်ဒိကနၣ် ဒီးကမ့ၢ်ပှၤသ့ၣ်တဖၣ် လၢဘၣ်ဘျုးဘၣ်ဆိၣ်လၢနၤသပှၢ်ပှၢ်ကသ့န့ၢ်အီၤမၤစၢၤဘၣ်န့ၣ်တက့ၢ်. ဆိၣ်ဘၣ်မိၢ်ပၢ်သ့ၣ်တဖၣ် လၢတၢ်ထူၣ်စုနဲၣ်ကျဲအီၤဟ့ၣ်အီၤတၢ်ကူၣ်သ့ခီဖျိသးလၢနၤ ဒီးသးသရၣ်မုၣ်သ့ၣ်တဖၣ်ကိးဂၤဒဲးစ့ၢ်ကီးန့ၣ်တက့ၢ်. ကစၢ်ဧၢ စံးဘျုးနၤလၢတၢ်ခဲလၢာ်လီၤ. ဘါထုကဖၣ်ပကီၢ်စီဆှံ လၢကျဲကျိၤကွာ်ကအိးထီၣ်က့ၤ ဒီးပစံးဘျုးနၤလၢကစၢ်ကမၤတၢ်လီၤ. ကစၢ်ဧၢ တဘျီပလဲၤမုၢ်လၢ်လၢပှၤကညီအတၢ်ကတိၤလီၤ ပသးလီၤဘှါနီၢ်နီၢ်န့ၣ် ပဝဲသ့ၣ်တဖၣ်ကတၢ်မနုၤအတၢ်ကတိၤဘၣ်တခၢဘၣ် တၢ်လၢအခဲန့ၣ်အိၣ်ဒၣ်ကစၢ်ကလုၢ်ကထါလီၤ. အဃိတနံၤအံၤအိၣ်ဒၣ်ပကစံးဘျုးကစၢ်ယွၤအါထီၣ်အါထီၣ်လီၤ. ဒီပုၢ်ဝဲၢ်လၢကီၢ်ကယၤသ့ၣ်တဖၣ် ပနာ်လၢမုၢ်နံၤဟးထီၣ်က့ၤလီၤက့ၤကန့ၢ် ဃုာ်ဒီးပဒီပုၢ်ဝဲၢ်လၢကီၢ်ဖးပိၣ်တကးဒံးဘၣ်လၢကီၢ်ချၢလုၢ်ထူတကး ကီၢ်ပယီၤထးခီ ပနာ်လီၤကစၢ်မုၢ်တနံၤ လၢတၢ်သးခုကစီၣ်လဲၤထီၣ်က့ၤလီၤ ဒီးကစၢ်ကအိးထီၣ်က့ၤကျဲဒီးမၤဘၣ်တၢ်သးခုကစီၣ်ဒိၣ်ဒိၣ်မုၢ်မုၢ်အါအါဂီၢ်ဂီၢ်ကသ့ ဒီးကစၢ်အိၣ်ဆိးကါစ့ၢ်ကီး ပှၤလၢကစၢ်ယွၤဟ့ၣ်သးတၢ်လၢ်ဖိတဂၤတဂၤလၢကစၢ်ကမၤသးခုကစီၣ် နကဆိၣ်ဂ့ၤအီၤကိးဂၤဒဲးစ့ၢ်ကီးန့ၣ်တက့ၢ်. ကစၢ်ဧၢ တၢ်ဘျုးဒိၣ်မးလၢတနံၤအံၤနဆိၣ်ဂ့ၤပှၤ ပအိၣ်ဒီးဒီပုၢ်ဝဲၢ်သ့ၣ်တဖၣ်လၢမၤသကိးတၢ်အသိးန့ၣ် ပအိၣ်ဒီးမိၢ်ခရံာ်တၢ်အိၣ်ဖှိၣ်လၢမၤသကိးတၢ်စ့ၢ်ကီးလီၤ. ကစၢ်သးဘိဆိၣ်ဂ့ၤဒီးမၤစၢၤဘၣ်တနံၤအံၤ ပဒိးအးလီၤကစၢ်ဖိမုၣ်ခွါသ့ၣ်တဖၣ် ဒီးပဝဲတဂၤဘၣ်တဂၤလၢထိၣ်ကစှၤလီၤပသးလၢကစၢ်ခီၣ်ထံးမဲာ်ညါအံၤ ကယဲၢ်မ့ၢ်ပတၢ်ဃ့တံၢ်ညါ ကမ့ၢ်တၢ်ဘၣ်ကစၢ်သး ဒီးကစၢ်တဘၣ်ကွၢ်ပှၤဒ်ပတၢ်မ့ၢ်တၢ်တဂ့ၤ, ကွၢ်ပှၤဒ်ကစၢ်တၢ်မ့ၢ်တၢ်လၢမ့ၢ်နမဲာ်ပှၤဖိ ဒီးသးကညီၤဒိကနၣ်ပတၢ်ဃ့တံၢ်ညါ ဒီးတၢ်ထုကဖၣ်လၢအလိၣ်ဒ်သိးဘၣ်ဒ်နမ့ၢ်ကစၢ်လၢအိၣ်လၢပၢ်စုထွဲဒီးဃ့န့ၢ်တၢ်အသိးန့ၣ် ဒုးလၢဒုးပှဲၤန့ၢ်ပှၤတမ့ၢ်လၢပတၢ်စီတၢ်ဆှံအဃိဘၣ်. ယကစၢ်ဒီးတၢ်လီၤ. သုမ့ၢ်ဘါထုကဖၣ်လၢယမံၤန့ၣ် ယကဒိကနၣ်အဃိဒီး ထဲဒၣ်လၢပှၤနစၢ်ဖိယ့ၣ်ၡူးခရံာ် ဘါထုကဖၣ်လုၢ်ထီၣ်စံးဘျုးဒိၣ်ပၢတဆၢအးလီၤတၢ်ခဲလၢာ်လၢယွၤအလၤကပီၤ ခီဖျိလၢခရံာ်ကစၢ်သးဘိယ့ၣ်ၡူးအမံၤလီၤ. တၢ်အဲၣ်ပှၤမူစီဆှံကစၢ်ယွၤဧၢ, အၤမ့ၣ်. အိၣ်လၢမူခိၣ်ပၢ်ဧၢ, မ်နမံၤဘၣ်တၢ်ပာ်စီဆှံတက့ၢ်. နမ်နမံၤန့ၣ် မ်ဟဲတက့ၢ် ဒ်လၢမူခိၣ်အသိးန့ၣ်, မ်တၢ်မၤအသးလၢအချၢစ့ၢ်ကီး ဖဲဒၣ်နသးတက့ၢ်. အိၣ်လၢတနံၤဂီၢ်တနံၤဂီၢ်န့ၣ် ဟ့ၣ်လီၤလၢပှၤလၢမုၢ်ဆါနံၤတက့ၢ်. ပျၢ်လၢပကမၤ ဒ်ပျၢ်အံၤပှၤကမၤအိၣ်ဒီးပှၤအသိးတက့ၢ်. တဒုးလဲၤနုာ်ပှၤဆူတၢ်လ့ပစီတဂ့ၤ. မ့မ့ၢ်တၢ်ကလၤပှၤလၢတၢ်အၢတၢ်သီပူၤတက့ၢ်. အဂ့ၢ်ဒ်အံၤ, မ်မုၢ်အိၣ်ဒီးတၢ်စိတၢ်ကမီၤ ဒီးတၢ်လၤတၢ်ကပီၤ မ့ၢ်နတၢ်အစိၤစိၤဃၣ်ဃၣ်လီၤ. အၤမ့ၣ်. စူၢ်နာ်ပသး ခုချ့ထီၣ်မဲာ် လၢတၢ်ပတၢ်မၤစၢၤဟဲဝဲ ပတၢ်အိၣ်ဆိးအလီၢ်လၢပျၢၤ နမ့ၢ်တ့လီၤကစၢ်ယွၤ တၢ်ဒိးစၢ်ဧၢ, ပတၢ်မုၢ်လၢ်, ပလၢပလ့ပတမ့ၢ်နၤ. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီအတၢ်ဆိၣ်ဂ့ၤ, အတၢ်စိတၢ်ကမီၤ အတၢ်တိာ်ပာ်လၢ တိာ်ပာ်ဝဲဒၣ်လၢပဂီၢ် ဒိၣ်ဒိၣ်မုၢ်မုၢ်လၢပအိၣ်လၢမိၢ်ဒၢလီၢ်ပူၤလံၤလံၤအံၤ, ကလၢထီၣ်ပှဲၤထီၣ်ဒ်စီၤပီလူးစံးစီၤတံၤမသ့း, ယပာ်ထီၣ်ယစုလၢနလိၤ, ဒ်တၢ်အိၣ်လၢနပူၤသ့ၣ်တဖၣ် ကလၢထီၣ်ပှဲၤထီၣ် ထိၣ်ဟူးထိၣ်ဂဲၤထီၣ်က့ၤအသိးန့ၣ်, ယွၤနတၢ်စိတၢ်ကမီၤကလီၤကဒုလၢကစၢ်ဖိမုၣ်ဖိခွါကိးဒ်နီၢ်ဂၤဒဲး, ဃုာ်ဒီးဒူၣ်ဖိထၢဖိ စးထီၣ်လၢမိၢ်ပၢ်သူၣ်က့သးပှၢ်, ဃုာ်ဒီးဖိဆံးသ့ၣ်တဖၣ် လၢအချုးန့ၣ် တနံၤညါအံၤ Children's Day, ဃုာ်ဒီးတနံၤညါအံၤ ဟံၣ်ဖိဃီဖိ လၢအိၣ်လၢကစၢ်အမဲာ်ညါလၢသရိာ်စိမိၤ Zoom meeting, Facebook Live Stream, YouTube, ဃုာ်ဒီးပဒီပုၢ်ဝဲၢ်လၢဘၣ်ဆူးဘၣ်ဆါလၢဟံၣ်လၢဃီလၢတၢ်ဆါဟံၣ်ဆါဒၢးကိးဂၤဒဲး, ဒီးထံကီၢ်လၢဘၣ်ကွၢ်ဆၢၣ်မဲာ်ဒီးတၢ်ခံးအံၤ ကစၢ်ကဲက့ၤတၢ်ကပီၤ အဒိၣ်ကတၢၢ် ယွၤအတၢ်ဆိၣ်ဂ့ၤကလီၤဘၣ်လၢဒူၣ်ဖိထၢဖိလၢအချုးန့ၣ် နံၤအိၣ်ဖျဲၣ်ဆၢက့ၤ, ဒီးန့ၢ်စံးဘျုးကိးဒ်နီၢ်ဂၤဒဲး လိၣ်ဒီးပဝဲတဂၤဘၣ်တဂၤ လိၣ်ဒီးတနံၤညါအံၤ ပှၤလၢကဟ့ၣ်ခီဟ့ၣ်နီၤတၢ် ပှၤလၢကစၢ်ယွၤကသူအီၤဒိၣ်ဒိၣ်မုၢ်ကိးဒ်နီၢ်ဂၤဒဲးအလိၤ, တၢ်အိၣ်မူလၢအပၢၢ်ဒံးထံကလ့ၢ်ဒ်မဲာ်အသိး မၤဒိၣ်အီၣ်ဘၣ်ဒိၣ် မၤဆံးအီၣ်ဘၣ်ဒိၣ်တုၤလၢတၢ်လၢတၢ်ပှဲၤ, ခဲအံၤန့ၣ်ဒီးဆူညါအစိၤစိၤအဃၣ်ဃၣ်န့ၣ်တက့ၢ်. အၤမ့ၣ်, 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 အၤမ့ၣ်. ကစၢ်ဟ့ၣ်ပှၤမုၢ်နံၤသီတနံၤ, စံးဘျုး Happy New Day to you. Happy New Day to you. Happy New Day to you all. Happy New Day to you. Happy New Day. Happy New Day. May God bless you always. May God bless you always. May God bless you forever. May God bless you always. Happy New Day to you all. တၢ်ဘျုးဒိၣ်မးလီၤ. စံးဘျုးက့ၤဒီပုၢ်ဝဲၢ်ကိးဒ်နီၢ်ဂၤဒဲး ခဲလၢာ်ခဲဆ့တၢ်ဘျုးန့ၣ်လီၤ.